FS Karen History YouTube channel. ကဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်တဲမုာ်နၢ်တဖျၢၣ်နၤနီၤ, တၢ်မၤတနီၤနီၤထံၣ်လၢ ပှၤတနီၤနီၤယထံၣ်လၢပှၤ comment ဒၣ်အဲၣ်ဒိးကနၣ်ဝဲဖိၣ်ဃဲဒီးကစီၤပၤနၤနီၤ. အဃိန့ၣ် တၢ်တဲမုာ်နၢ်သ့ၣ်တဖၣ်န့ၣ် ဟဲဒၣ်လၢပုၢ်ဒ့တဂၤအအိၣ်နၤနီၤ, အဝဲသူၣ်အိၣ်သးအိၣ်ဆၢန့ၢ်ပှၤနၤနီၤ. အဃိန့ၣ် မ့မ့ၢ်တမံၤမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ပှၤကစီၤပၤအိၣ်ဝဲဒၣ်တဝ့ၢ်နီၤ, ပှၤကစီၤပၤတဝ့ၢ်န့ၣ် တၢ်တဲပှၤအိၣ်ဒီးနုာ်ထီပြးသးဒ်လီၤဘီလီၤမုၢ်နၤဧၢ, ပှဲၤဒီးအခံဒီးပှၤဒီဒူၣ်ဒီထၢနၤ. ဘၣ်ဆၣ်သနာ်က့န့ၣ် အိၣ်ဒီးဖိမုၣ်တဂၤနၤဧၢ, ဖိမုၣ်တဂၤဒိၣ်ပိာ်မုၣ်ဂၤတဂၤ ပှၤညၣ်ဝါဘျ့ဝါကဖီလီၤဖိ ကပလၢကကုာ်ဖိနၤ, မဲာ်တဆူၣ်အီၤဒီးသူသူပျုၤဂီၤဂီၤဖိနီၤ, ဒ့ခံကၠိကၠိဖိ မဲာ်ချံကျိကျိဖိ, ပှၤဒိၣ်ပိာ်မုၣ်ဂ့ၤမး, ပှၤမ့ၢ်ထံၣ်ဒီးန့ၣ် အါတက့ၢ်လၢပှၤစဲးလီၤနၤ. အဃိန့ၣ် တၢ်တဲဝဲဒၣ်လၢကစီၤပၤနုာ်ဝဲဒၣ်ဝ့ၢ်ချၢန့ၣ် အိၣ်ဒီးလၢသဝီဖိတဖျၢၣ်, သဝီတဖိတဖျၢၣ်န့ၣ် နၢ်ပၢၢ်ထံးန့ၣ် အိၣ်ကဒီးဝဲဒီးပှၤဒီဖံလံၤခံဂၤနၤနီၤ. မ့မ့ၢ်ဖံသးပှၢ်န့ၣ် တၢ်တဲကွၢ်လုၢ်ဒီးဝဲအလံၤခွါန့ၣ် လၢအနီၢ်ဆံးခါလံၤလံၤလၢအဂီၤဘ့လ့ခါလံၤလံၤလံ, အလံၤဖိၣ်ဃဲတဂၤန့ၣ်နၤ. ပှၤအလံၤခွါန့ၣ် တၢ်ဒိၣ်ထီၣ်ဘျီကဲ ဘျီကဲ ဘျီကဲ ပှၤပမ့ၢ်တဲလၢလိၣ်ဘီဘူးဒီးဖိသၣ်ခွါတဘျီဒီး ပှၤဖိၣ်ဃဲတဂၤဒီး ပှၤလၢအအၢတလၢအအၢန့ၣ် အမဲာ်န့ၣ် ပှၤပီၤလီၤကၠီမဲာ်ညါတကျိၤန့ၣ်နၤ. လၢအအၢတကးလံဘၣ်န့ၣ်ဒီး အမဲာ်ပီၤပၠး, မဲာ်ပီၤပၠးတကးလံဒီး အညၣ်သူပၠးနၤဧၢ. ဘၣ်ဆၣ်သနာ်က့န့ၣ် ဖိၣ်ဃဲတဂၤအံၤ ကဲဒၣ်ပှၤကညီလၢပှၤခုဖံးခုမၤနၤဧၢ. တဘျီတခီၣ်န့ၣ် အဝဲလဲၤကဝဲၤအီၣ်ညၣ် လဲၤပတဲမးလဲၤဟုးအီၣ်ပှၤလီၤ မၤအီၣ်ဒီးဃု မၤအီၣ်ဒီးသံၣ် မၤအီၣ်ဒီးစ့ မၤအီၣ်ဒီးပှဲၤ, ပှၤခုဖံးခုမၤဂ့ၤမးနၤဧၢ တၢ်တဲဝဲဒၣ်. မ့မ့ၢ်လၢဖံဒီးအိၣ်လၢဟံၣ်လၢဃီန့ၣ် တဘျီတခီၣ်ဒီးအဝဲအိၣ်တၢ်မ့ၢ်ကၢၣ်မ့ၢ်ကျိသးဒီး လဲၤပၠးဝဲအလံၤခံန့ၣ်တဘျီ တဘျီတဘျီနၤ. ပှၤဖိၣ်ဃဲန့ၣ် တၢ်တဲဝဲလုၢ်အီၣ်က့ၤဝဲဒၣ်အလံၤန့ၣ် လုၢ်အီၣ်က့ၤဝဲဒၣ်အဖံန့ၣ် တနံၤဘၣ်တနံၤ တသီဘၣ်တသီနၤ. ပှၤတၢ်တနံၤန့ၣ် ဘၣ်ဒီးလၢမူခိၣ်လီၤလဲၣ်ညါ တၢ်ကိၢ်လီၤယဲနၤ. ပှၤတၢ်တဲဝဲဒၣ်အိၣ်ဒၣ်တဘိတယံၤတၢ်ဒဲးန့ၣ် အိၣ်ဒီးထံကျိဖဲန့ၣ်တဘိယံၤ တဒိဘၣ်တဆံးမးနၤတဲဝဲဒၣ်. ထံကျိတဘိနီၤဒ်န့ၣ် တၢ်တဲဝဲဒၣ်ဖိၣ်ဃဲတဂၤန့ၣ် လဲၤကဝဲၤ လဲၤဟုးအီၣ်ပှၤမးမးလီၤ. တဘျီဒီးတၢ်တနံၤန့ၣ် အဝဲကွၢ်ဃီဖံမဲာ်န့ၣ် အၢဖံ, အၢဖံဧၢ, ဘၣ်လီၤတၢ်လံ. တမ့ၢ်ဘၣ်ဖံဧၢ, တၢ်နံၤယအိၣ်ဒီးတၢ်ကိၢ်တၢ်ကျိသးဒီး ယဆိကမိၣ်သး ယကလဲၤဟုးအီၣ်ပှၤနီတပဲာ်ဖိနီၤ. အဖံကွၢ်ဃီမဲာ်ဒီး တၢ်လံ, ဝဲဖံနီၢ်ကသ့ၣ်အိၣ်တၢ်ကိၢ်တၢ်ကျိသး ဖံကလဲၤပၠးနခ့နီတဂၤယဲမးနၤ, ဒီးဖံကဝၢ်လီၤချံကဘၢကဘၢမး, ဒီးသ့ၣ်ညါ နလဲၤမုာ်အီၤဖံ, အလဲၤမုာ်လဲၤမုာ်ဖံတဲ လဲၤလဲၤလဲၤမုာ်လဲၤမုာ်, ပှၤဝဲယဲၢ်တဘျုးဃဲ ဃဲဃဲဖံန့ၣ် ဖိၣ်ဃဲတဲအီၤမ့ၢ် လဲၤမ့ၢ်မုာ်ဒ်န့ၣ် ကတဲာ်ကတီၤထီၣ်ပှၤသး, အဃိန့ၣ် ဝံၤဒီးကု, ပှၤတဘျီန့ၣ် အဖံန့ၣ်ဝံၤထီၣ်ဝဲလၢကုဖဲန့ၣ်တဒုနၤ, ပှၤကုတဒုန့ၣ် ဖးဒိၣ်ညါက့ၤ, မ့ၢ်ဖိၣ်ဃဲကတဲာ်ကတီၤဘၣ်လၢအပှၤဘှံးမဲာ်ဖိန့ၣ်တက့ၢ်နၤဧၢ, ပှၤတဘျီကတဲာ်ကတီၤတၢ်ဖိတၢ်လံၤ ကဲဖံဖျိးတခီတဝဲ, တဘျီဝဲသ့ၣ်သ့ၣ်ဒီဖံလံၤဂၤန့ၣ် ကွဲသးဒီးလဲၤလီၤဖဲထံကျိနၢ်ပၢၢ်ထံးန့ၣ်, ထံကျိနၢ်ပၢၢ်ထံးန့ၣ် တၢ်တဲဝဲဒၣ် ဖိၣ်ဃဲန့ၣ်မၤပာ်တၢ်ချံဝၢ်ဖဲန့ၣ်တဘ့ၣ်, ဘၣ်မနုၤမ့ၢ်ဟုးအီၣ်ပှၤဘျီဃီန့ၣ် ဝဲလၢထံခၢၣ်သးသ့ၣ်မတၤမၤဝဲဒၣ်ယဲန့ၣ်, ဝါ တဘျီဒ်န့ၣ် အဝဲဒၢးတဝဲချံ ကဲဖံ, ဝဲဒၣ်ချံလီၤနီၤတဝဲ, တဘျီန့ၣ် ဖိၣ်ဃဲတဲ မ့မ့ၢ်သးကဝၢ်ထီၣ်ဝဲဖံတဝဲ နဂံၢ်နဘါတအိၣ်ဘၣ်, ဖိၣ်ဃဲန့ၣ်ဝၢ်ဃီချံန့ၣ် အဝဲဝၢ်ဃီ ဝၢ်ဃီဝၢ်ဃီတုၤဖဲထံခၢၣ်သးဘျီဒီး ကဲဖံဧၢ အဃိဒိနီၤ သးကဟုးပှၤအီၤ ဖိၣ်ဃဲတယါထီၣ်ပှၤဘၣ်ဘၣ်န့ၣ် ဖိၣ်ဃဲကွံာ်လီၤဖြါ, ဝါ တၢ်တလၢဂ့ၤမးနၤဧၢ, ဘျီန့ၣ် အဝဲထုးထီၣ်ဝဲကယီကယီ တၢ်ဘျးဒုးဘျးယံၤမးတဘ့ၣ်အခံဘ့ၣ်အတၢ်ဘျးတအါယံၤမးနၤ, ဝါ ဖိၣ်ဃဲန့ၣ်ဟုးဒီးဟုး, ဟုးဒီးဝဲမၤလၢန့ၣ် ထီၣ်လၢဖီခိၣ်တတီၤတီၤ လၢဖီလာ်တဘျီဘျီ, ဝါ မၤတၢ်ဘျးတဘျီတဘ့ၣ်ခံဘ့ၣ် တဘျီတဘ့ၣ် ဘၣ်တပဲပဲတဘၣ်ယံၤမးနၤ, တဘျီန့ၣ် ပုၢ်နုာ်ဖဲကုပူၤန့ၣ် အဖံတဲအီၤတမ့ၢ်ဘၣ်တၢ်လံ, ပှၤန့ၢ်ညၣ်ဒ်တဘျုးဘ့ၣ်ညါယံၤမး, တၢ်တဟါညါဒ်အီၣ်ဘၣ်ကသူလံနၤဖံတဲ အီၣ်ဘၣ်ဝဲသ့ဖံတဲဝဲဒၣ်, တၢ်လၢပမ့ၢ်ခုမ့ၢ်စး ပအီၣ်ဘၣ်ထီဘိလီၤ, ပကျိၣ်ပစ့တအိၣ်ဘၣ်ဆၣ်သနာ်က့န့ၣ် ပဃုပဃးထီၣ်မ့ၢ်မုာ်န့ၣ် ကသူဟီၣ်ဘီန့ၣ် အီၣ်ဘၣ်ပိာ်မးလီၤ တၢ်တဲအဖံ န့ၣ် ဖိၣ်ဃဲဟုးဒီးဟုး, ဟုးဒီးဟုးန့ၣ် ပှၤတၢ်တဲအဖံန့ၣ်ကွၢ်တၢ်ကလ့ကလါ, ကလ့ကလါလၢတၢ်နၢ်ထံးလံန့ၣ်တကပၤန့ၣ် တၢ်လံတၢ်လံ, ကွၢ်လၢန့ၣ်ကွၢ်ဒံး ဝံၣ်ညၣ်လဲၤလဲၤနၤ ညၣ်မီၤထီၣ်ဒံး ညၣ်မီၤထီၣ်ဒံးလဲၣ်န့ၣ်ဝဲ, ဖဲလဲၣ်, လၢနပာ်န့ၣ်တဝဲ, ဖိၣ်ဃဲကွၢ်လီၤန့ၣ် မ့ၢ်ညၣ်မီၤထီၣ်ထံနၤ, ဝံၣ်ညၣ်တပှဲၤန့ၣ် ဟဲလီၤဖဲလဲၣ်သ့ၣ်ညါဘၣ်, ပှၤဖိၣ်ဃဲန့ၣ်သူၣ်ခုသးခု, အဝဲကရီကဒါလၢတၢ်သူၣ်ခုသးခုအပူၤန့ၣ် အဝဲယီၢ်ထီၣ်ဝဲဖဲချံခိၣ်ဒူလိၤန့ၣ်, လၢယီၢ်ထီၣ်ဖဲချံခိၣ်ဒူလိၤန့ၣ် တၢ်တဲဒၣ်ပှၤ အဝဲကဟုးလီၤပှၤ, လၢကဟုးလီၤပှၤန့ၣ် တၢ်တဲဝ့ၢ်ချံန့ၣ်လီၤကျၢၢ်ညါပျိ လၢချံလီၤတဖျၢၣ်န့ၣ် အဖံဒံးလူၤကွၢ်ထံဒီး တၢ်လံၤတၢ်လံၤ မၤစၢၤဖံက့ၤ မၤစၢၤဖံက့ၤ လီၤဖံအိၣ်ဖျီၣ်တဝဲ ပှၤဖိၣ်ဃဲန့ၣ်မ့ၢ်ဒီးပှၢ်ထံသ့လၢယဲန့ၣ် ဃုအီၣ်ဃးအီၣ်ဒၣ်ညီနုၢ်ညါန့ၣ် ပှၢ် အကုသ့ၣ်မတၤန့ၣ် အတၢ်လီၤတုၤအီၤန့ၣ်ထံကျိပူၤန့ၣ် တၢ်လံၤမၤစၢၤက့ၤ မၤစၢၤက့ၤနၤ ပှၤဖိၣ်ဃဲန့ၣ် တၢ်တဲလဲၤတွံၢ်ထီၣ်ဖံကံကံန့ၣ် တၢ်တဲဒၣ် လဲၤတွံၢ်ထီၣ်ဝဲဖံကံန့ၣ် အဝဲတွံၢ်ဝဲကယီ ကယီတုၤဖဲချံလီၤတကျၢၢ်မ့ၢ်န့ၣ်ဒီး တဝဲထီၣ်ဖဲချံတဘ့ၣ်ဖီခိၣ်အံၤ တဘျီန့ၣ် အဖံန့ၣ်ထီၣ်ဝဲဖဲချံတဘ့ၣ်န့ၣ် ခိၣ်ဒူန့ၣ် ဖီခိၣ်လီၤဒီး ဖိၣ်ဃဲန့ၣ်ဟံးန့ၢ်ဝဲပျံၤတဘိန့ၣ် ဟဲက့ၤပှၢ်ဝဲထံန့ၣ် ဟဲက့ၤပှၢ် ပှၢ်ပှၢ်ဘူးတုၤဝဲတၢ်ကတီၢ်ထံးလီၤ ဝဲယီၢ်ဃီဃီ ဘှီဘှီ ဘှီဘှီဘှီ ဖီလီၤဖံတဝဲဒၣ် ဘၣ်နီတမံၤဘၣ်မ့ၢ်ဧါ တၢ်လံၤဧၢ ဒီးတဘၣ်နီတမံၤန့ၣ် တဲတဲဂ့ၤ တၢ်လၢယံာ်လၢပကလီၤအုးသံလၢထံယါဒီး နဒၣ်အံၤ ဖံပှၢ်ထံတသ့ဘၣ် ဖံသူၣ်က့သးပှၢ်တလၢၢ်ဒ်ဒီးဂံၢ်ဒီးဘၣ်တအိၣ်ဘၣ် တၢ်ယတဲနၤလံ ဖံ နဟဲမုာ်ဧါမုာ်ဧါ နတဲဟဲမုာ်ဘျီ သ့ၣ်ညါတဝဲဒၣ် တၢ်တနံၤညါအံၤ တဝဲသးတၢ်ကမၣ်လီၤဖံဝဲဒၣ် ဝံသးစူၤလီၤနၤ တဘၣ်တၢ်နံၤဘၣ် တဘၣ်တၢ်နီတမံၤဘၣ်တၢ်လံၤ ဖံမ့ၢ်တသံတထံၣ်ဘၣ်ကဲလီၤ ဖံသးပှၢ်နာ်က့သ့ၣ် ဖံသံတဘူၣ်ဒံးက့ဘၣ်နၤ တဘျီန့ၣ်တၢ်တဲဝဲဒၣ် အဖံန့ၣ်စံၣ်လီၤဖဲကၢၢ်နံၤခိၣ်န့ၣ် စံၣ်လီၤဖဲကၢၢ်နံၤခိၣ်လီၤဒီး ဖိၣ်ဃဲန့ၣ်တၢ်တဲဝဲဒၣ် အဝဲဃၣ်ဘၣ်ထီၣ်က့ၤအချံန့ၣ် မၤတဘၣ်ဝဲချံဝံၤလီၤဒီး အဝဲစၢ်ကွၢ်ထီၣ်ဖဲ ထံကျိကၢၢ်နံၤခိၣ်န့ၣ် ဝဲယါဟီ ယါအပှၤ တဘျီလဲၤထံၣ်ဖဲတၢ်လီၢ်တကွဲးန့ၣ် အိၣ်ဒီးကွံာ်ဖိတခွ့န့ၣ်တကွံာ်နၤ ကွၢ်လီၤထံၣ်ဝဲလၢညၣ်မၤထီၣ်ထံန့ၣ် အိၣ်ပူၤထံပူၤထံန့ၣ် အပှၤဘၣ်ပိာ်နၤ ဂုၤန့ၣ်တၢ်တဲဝဲဒၣ် အပှၤနာ်က့သ့ၣ်ဖီၣ်ဃးဃဲၤဃဲၤလီၤ ဖိၣ်ဃဲန့ၣ် တၢ်မုာ်လၢအကုတဒုန့ၣ် အတၢ်လီၤထွံ အဖံတဲအီၤတၢ်လံၤ ညၣ်သ့ၣ်တဖၣ်န့ၣ် လီၤမၢ်လၢာ်လံဒီး ဒီးကုတဒုန့ၣ် အတၢ်လီၤထွံ တဘၣ်နီတမံၤဟးဖံတဝဲဒၣ် ဒီးကုတဒုလီၤမၤမနုၤလဲၣ် ပထ့က့ၤလၢသီသ့လီၤဒီး တၢ်မတၤအံၤစပြဲလီၤဖံတဝဲ ကိၢ်ရ့ကိၢ်ရ့ ပှၤတၢ်တဲဝဲဒၣ် ဖိၣ်ဃဲနာ်က့သ့ၣ်အဲၣ်ဖံက့ၤမနုၤ အဖံတနံၤမ့ၢ်လံ မဲာ်သူပံ အမဲာ်တအိၣ်လၢမုၢ်နုာ်တဘ့ၣ် မုၢ်ထီၣ်တဘ့ၣ် လၢလံၤခွါတဂၤနာ်က့သ့ၣ်လီၤဆီဘၣ် မဲာ်ညါန့ၣ် မ့ၢ်လီၤမၢ်တကျိၤ မဲာ်ပိာ်ဖျါ ပိာ်လၢမုၢ်နုာ်ဃိလၢတဲတဘၣ်ယဲၢ်ဘၣ်နၤ ဝါ တဘျီန့ၣ် ဖိၣ်ဃဲလဲၤကစီၤဝဲဖဲထံကျိကၢၢ်နံၤန့ၣ် ယဲၢ်ဟီ ယဲၢ်ဟီ ပှၢ်ကိးဝဲလီၤဝဲညၣ်တဘ့ၣ်န့ၣ် တၢ်ဖးဒိၣ်ယဲၢ်နၤ အိၣ်တဘ့ၣ်လီၤနၤတၢ်န့ၣ် အဝဲဟးလူၤတၢ်ဖဲတၢ်ကတီၢ်ထံးဘှၢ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 န့ၣ် တဘျီန့ၣ် ဖိၣ်ဃဲဃုာ်လၢပှၤညါပြီ ဖိၣ်ဃဲထၢဒ်န့ၣ် ဘၣ်လၢညၣ်ဖးဒိၣ်တဘ့ၣ်နၤ ဖံ ညၣ်ဖးဒိၣ် ညၣ်ဖးဒိၣ်တဲဝဲဒၣ် ကဘၣ်ညၣ်င့က့ညၣ်မနုၤလဲၣ်သ့ၣ်ညါဘၣ် တၢ်န့ၣ်ကဘၣ်ညၣ်တဘျုးကံလိယဲၢ်နၤ ဖးပျဲထုးလီၤဒီးအိၣ်တဘ့ၣ် ဖံအိၣ်တဘ့ၣ်လီၤဒၣ် ဆ့ၣ်နီၤအိၣ်ဘျုးဘ့ၣ်ညါဒီး တဘ့ၣ်န့ၣ်ကဲလံတၢ်လံ ဘၣ်သးလၢတအီၣ်ဘၣ်ကသူဘၣ်ဟီ တၢ်တနံၤညါအံၤ ပှၤ မၤလီၤထွံက့ၤဒ်စိကၠီဒီး ကိးရ့ မ့ၢ်န့ၣ်အီၣ်ဘၣ်တဘ့ၣ်ကဲလံနၤဖံနီၤ တဘ့ၣ်န့ၣ်ကဲလံ နဖီအီၣ်တနီၤ ဒီးနကၣ်အီၣ်နၢ်တလိၣ်ခံလိၣ် ဘၣ်ပိာ်လီၤဖံက့ၤ တဲက့ၤတၢ်လၢဖိၣ်ဃဲန့ၣ် မ့ၢ်န့ၣ်မံၤမ့ၢ်နီၤဖံ မူထူမူဃ့ၢ်လံ ပက့ၤလီၤယၤနၤ က့ၤဒီးက့ၤ ဘၣ်န့ၣ်ဖိၣ်ဃဲဒီဖံလံၤဃ့ၢ်န့ၣ် ဟဲက့ၤဝဲနၤ ဟဲက့ၤ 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 တုၤဖဲဟံၣ်ခီၣ်ထံးလီၤ ဖိၣ်ဃဲန့ၣ် ဘျးလီၤက့ၤဝဲအကၢအထၢၣ်ဖိမီၤဖိဝံၤလီၤဒီး က့ၤထီၣ်လၢဟံၣ်ပူၤန့ၣ် တၢ်ဟံၣ်ပူၤဒုးတၢ်ဖိၣ်ဃဲယွၤလံ ဒီးမၤတသ့အီၣ်တသ့ဘၣ် ဘၣ်ဆၣ်သနာ်က့ဒၣ်ပှၤခုနၤဧၢ ဟံၣ်ပူၤဃီပူၤန့ၣ် မၤပျီမုၢ်မုၢ်နီၢ်နီၢ်ယဲၢ်လီၤ. တဘျီန့ၣ်က့ၤဒီၣ်လီၤဝဲညၣ်န့ၣ် တလိၣ်တလိၣ်တလိၣ်ဖီအီၣ်ဖဲတနီၤ ကၣ်ဃ့အီၣ်ဖဲန့ၣ် တလိၣ်ခံလိၣ်နၤဧၢ တၢ်ညၣ်တဘ့ၣ်ညၣ်ဖးဒိၣ်ညါယဲၢ် အီၣ်ဝဲဒီးအဖံအံၤန့ၣ် ပှဲၤဒီးတၢ်သူၣ်ဖှံသးညီ အီၣ်ပှၤနံၤပှၤဃဲ ဃဲတဲပၠးဖဲမုၢ်ဆါခီတၢ်ဂ့ၢ်တၢ်ကျိၤဖံ အထံၣ်ဝဲဒၣ်အချံလီၤတကျၢၤန့ၣ်နၤဧၢ အဖံနံၤညါကကကက အလံၤန့ၣ်နံၤညါပလၢပလၢ်န့ၣ် ပှဲၤဒီးတၢ်သူၣ်ဖှံသးဖှံနၤ ဝဲပမ့ၢ်တဲလၢဖုၣ်န့ၣ် မၤကဒံမၤကဒါမုၢ်ဟါကဒီးန့ၣ်တဟါနၤ မုၢ်ဟါကဒီးန့ၣ်တဟါလီၤ မုၢ်ဆ့ၣ်ထီၣ်ကဒီးတဂီၤလံနၤဧၢ မုၢ်ဆ့ၣ်ထီၣ်ကဒီးတဂီၤလီၤဒီး ပှၢ်ဖိၣ်ဃဲန့ၣ် ကတဲာ်ကတီၤထီၣ်ပီတူလံနၤဧၢ ဒီးဃဲၤဖိကွၢ်ဖိဒီးမ့ၤဘိၣ်ထံဘိၣ်ဖဲန့ၣ်တဘိၣ် တဘျီန့ၣ် ဖိၣ်ဃဲတဲဝဲဖံန့ၣ် ကဲဖံဧၢ, တၢ်တနံၤညါ ယကလဲၤလၢယစ့တဘျးဖိနီၤ, ယကလဲၤဖျါခီဘိ ယကလဲၤကွၢ်ဘၣ်က့ၤဝဲဒၣ်ယစ့သ့ၣ်တဖၣ်န့ၣ်ဒံးဧါ. တၢ်လံၤ လဲၤဒီးလဲၤဒီး, ဒီးဖံတနံၤညါ နကလဲၤပၠးယခံဒံးဧါ. လဲၤညါဘၣ်ဖံ, ဖံတဲ, ဖံလဲၤညါမုာ်ဘၣ်, လဲၤလၢခံဘျီနီၤ. တဝဲ, တဘျီန့ၣ် ဖိၣ်ဃဲဝံထီၣ်ထၢၣ်ဖိမီၤဖိမ့ၤဘိၣ်ထံဘိၣ်ဘျီဒီး ဖိၣ်ဃဲလဲၤ, ပှၤဖိၣ်ဃဲန့ၣ်လဲၤဒီးလဲၤ, လဲၤဒီးလဲၤကဘၣ်လဲၤလၢဆံးန့ၣ် တၢ်ဒ့ၣ်စဲးန့ၣ်အိၣ်တစဲးဝံၤနၤ. တဘျီဝဲလဲၤ, လဲၤ, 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 ပှၢ်လဲၤတုၤလီၤဖဲအစ့ပူၤန့ၣ် တဝဲပာ်လီၤဝဲထၢၣ်ဖိမီၤဖိလၢအဒဲပူၤန့ၣ်ဃဲနၤ. ဖိၣ်ဃဲန့ၣ်ကွၢ်ထီၣ်ယၢ်ဟီ, ယၢ်ဟီယၢ်ဟီနၤ အစ့န့ၣ် တၢ်တဝဲအိၣ်ဒုးဖးလဲၢ်ဒုးဖးလဲၢ်ဖိညါက့, တၢ်မၤခီဘ့ၣ်ဒုးပှဲၤဘ့ၣ်လံတတဲဝဲယံၤဘၣ်နၤဧၢ. ဝံၤတဘျီန့ၣ် ဖိၣ်ဃဲန့ၣ် စးထီၣ်ဖျးဝဲတၢ်လံ, ဖျးဝဲအစ့ ဖျးခီဘိ ဖျးမနုၤလဲၣ် ဖျးမနုၤမၤလဲၣ် တၢ်ဖံးတၢ်မၤမၤဘၣ်တဂၤန့ၣ်, ပှၢ်ဖးပျဲၢ်ဖျးတဖျး, ဖျးတဖျး, ဖျးဖျးဖျးတၢ်န့ၣ် ပှၢ်ဘူးလၢမုၢ်ကထူၣ်နၤဧၢ. တချုးအီၣ်မ့ၤဘၣ်န့ၣ် တကၠိဖိန့ၣ် အဝဲလဲၤဖျးတၢ်သီၣ်ညါကျၢၤ ဖျးဘၣ်ဒီးမနုၤဒုးခါလဲၣ်. အဝဲကွၢ်ဒီး ကၠီဘီဧၢ, ဖိၣ်ဃဲမဲာ်သၣ်ချံကျိဒီးမုၢ်နၤဧၢ, ဃ့ဝဲလၢထူကတ့ၤတကတံၤန့ၣ်, ထူလဲလဲက့တပၣ်ဘၣ်စ့နၤ, ထူကတ့ၤတကတံၤန့ၣ် ပှဲၤတပြံပြံနီၤဘၣ်နၤဧၢ, ကတံၤတဂၤန့ၣ် မ့ၢ်ဘၣ်ဖီဃုဒီး ဘၣ်တဖီဃုအသ့နၤ. တဘျီတဘျီန့ၣ် ဖိၣ်ဃဲန့ၣ် ကွၢ်ဒၣ်တၢ်ခိၣ်တၢ်ဃၢၤယၢ်ဟီ, ယၢ်ဟီယၢ်ဟီ အပှၤတထံၣ်ပှၤညီနီတဂၤဘၣ်နၤဧၢ, အပှၤဘၣ်ပိာ်ဒၣ်. တဘျီန့ၣ် ဖိၣ်ဃဲကၠီၤထီၣ်ဝဲထူသ့ၣ်တဖၣ်န့ၣ် အတၢ်အိၣ်ညါတကျီ တကျီ တကျီ တကျီနၤဧၢ, ဖိၣ်ဃဲလဲၤခူၣ်လီၤလၢအစ့ခိၣ်စ့ဃၢၤ လ့ၣ်န့ၣ်တကွဲး လ့ၣ်တကွဲး လ့ၣ်န့ၣ်တကွဲး လ့ၣ်တကွဲး ပှၤပာ်ဝဲဒၣ်ဒီဒီနံၤနၤ, ပာ်ဝဲဒၣ်ဒီဒီနံၤလီၤန့ၣ် ပှၤ ပကတဲမၤမၤကဒံမၤဒါ ပှၤသးပ့ၤနီၣ်အီၣ်မ့ၤလၢမုၢ်ထူၣ်ခါကၠီဒီး ပမုၢ်ဘၣ်လီၤဖဲန့ၣ် 3 နၣ်ရံၣ်န့ၣ် ပှၤဟးလူၤခူၣ်လီၤဖဲအစ့ပူၤလီၢ်ပူၤကွဲၤပူၤသ့ၣ်တဖၣ်န့ၣ်ဝံၤလၢာ်, ဝံၤလီၤလၢကတံၤန့ၣ် ပာ်ဖဲအဒဲခီၣ်ထံးန့ၣ် ပာ်ဖဲန့ၣ်သ့သ့ဘၣ်ဘၣ်လၢနၤ, ပှၤတဘျီန့ၣ် ဖိၣ်ဃဲဟဲက့ၤဆိမး အီၣ်မ့ၤအီထံလီၤဟဲက့ၤလံနၤဧၢ, ဟဲက့ၤ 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 တုၤဒၣ်ဖဲဒဲလီၤန့ၣ် ကိး အၢဖံ အၢဖံ ဒီးဖျီၣ်တၢ်လံ, တၢ်ညါနလဲၤစ့နဟဲက့ၤဆှၢလီၤနၤဖံတဲ, ကိးနံၤကိးနံၤဒီး နလဲၤလၢနစ့တဘျီတခီၣ်ဒီး နဟဲက့ၤလၢမုၢ်ဘၣ်လီၤမုၢ်ကလီၤနုာ်ဒီး တၢ်နံၤညါနဟဲက့ၤ မုၢ်ဒံးဖးထီဒံးမး, ဘၣ်လီၤဘၣ်မံမံအီၤ, တဒံးဘၣ်ဂၤဘၣ်ဖံဧၢ တဲဝဲဒၣ်, ဆိကမိၣ်သးဒီးအံၤ ယကလဲၤအိၣ်သကိးကစၢ်စီၤပၤနီတဘျီဖိဖံ, ဟါ, နလဲၤမၤပျုၤဧါတၢ်လံ, တၢ်လၢကစီၤပၤန့ၣ် ပှၤဒိၣ်ပှၤထီနီၤ လဲၤမၤကြီနါကၠီၤတဂ့ၤ, နတဲတၢ်ကမူၤကမၣ်ခုခုဒီး ပှၤကစံၣ်ညီၣ်နၤ ပှၤကမၤဒုးမၤဒၢၣ်နၤဖံတဲ, အတလိၣ်ဘၣ်ဖံ, ယကလဲၤတဲသကိးတၢ်တကဲတမှဲၤလီၤတၢ်တဲအီၤ, နမ့ၢ်လဲၤန့ၣ်လဲၤ, နမ့ၢ်လဲၤဒီးဟးတဲကြီနါကၠီၤတဂ့ၤအီၤဖံတဲ, တလိၣ်ဘၣ်ဖံတဲဝဲ သးကလဲၤတၢ်တၢ်သးဟဲက့ၤလီၤနၤ, တဘျီန့ၣ် ဖိၣ်ဃဲန့ၣ် တၢ်တဲဒၣ်ပှၤ ထွဲထီၣ်ခီၣ်ဒီးလဲၤဝဲဖဲကစီၤပၤနုၢ်န့ၣ် အဝဲလဲၤဒီးလဲၤ, လဲၤဒီးလဲၤ, လဲၤလဲၤလဲၤ တုၤထီၣ်ဖဲကစီၤပၤနုၢ်ခိၣ်ထီၣ်န့ၣ် ပှၤ အပျဲၢ်အိၣ်ခိးတၢ်ဖဲန့ၣ်ခံဂၤနၤဧၢ, ဟဲ, ဖိဒိၣ်ဖိၣ်ဃဲ, ဟးပိာ်မ့ၢ်, နကလဲၤကက့ၤလဲၣ်, တမ့ၢ်ဘၣ်ဖါတံၢ်ဧၢ, ဆိကမိၣ်သးယကလဲၤအိၣ်သကိးဝဲဒၣ်ကစီၤပၤနီၤ, တစဲးဝဲ, နကလဲၤမၤနီၤကစီၤပၤဝဲန့ၣ်, နတၢ်လိၣ်တၢ်လဲၤမနုၤအိၣ်လီၤ, နကဲဒီးဖိၣ်ဃဲဒီး နမၤတသ့အီၣ်တသ့ နကလဲၤမၤနၤလဲၣ်, ပှၤလဲၤခဲန့ၣ်ပှၤဒိၣ်ပှၤထီလီၤ. ဖိၣ်ဃဲတဲအီၤဒီးပှၤလဲၤလၢကစီၤပၤအိၣ်ဒီး ဘၣ်ဆဲးဃာ်ဘၣ်လဲၤလၢပှၤဒိၣ်ပှၤထီအိၣ်ဧါ, ပှၤဒိၣ်ပှၤထီလဲၤခီၣ်ခံခီဝဲ ပလဲၤခီၣ်သၢခီဒီး, ခီၣ်သၢခီဖဲလဲၣ်တဲဝဲ, ဝဲနဲၣ်လီၤတက့ၢ်ဒ်, ပှၤလဲၤခံခီသးလဲၤခံခီလီၤတဲဝဲဒၣ်, တမံၤမံၤန့ၣ် တၢ်ဂ့ၢ်တၢ်ကျိၤအရ့ဒိၣ်အိၣ်နီၤ, ဂုာ်ကစီၤပၤမ့ၢ်စံၣ်ညီၣ်နသုဒီး အဝဲဖျဲဘၣ်ယဲနၤ, တၢ်ဘှံးမ့ၢ်လဲၤလီၤ, ပှၤ, နတဲသ့ရၣ်မးနၤ လဲၤလီၤ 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 လဲၤတၢ်တၢ်ဟဲက့ၤ ပှၤတဲကတၢၢ်လၢဖိၣ်ဃဲနုာ်လီၤ, ဖိၣ်ဃဲလဲၤလီၤဖဲကစီၤပၤနုၢ်ထီဘြၤသးပူၤန့ၣ် တၢ်ပတဲမးဝ့ၢ်ဒိၣ်ကျိၤသွါဧဲ, ဝဲ ပှၤဟံၣ်တဖျၢၣ်ဖျၢၣ်ဒုးလီၤဘီလီၤမုၢ် ပှၤမၤသ့အီၣ်သ့ ပှၤဒိၣ်ကျိၣ်ဒိၣ်စ့လဲၤလဲၤ, ဖိၣ်ဃဲန့ၣ်ဟးလူၤကွၢ်တၢ်ယၢ်ဟီ, ယၢ်ဟီယၢ်ဟီ ဟးလူၤဃုဝဲကစီၤပၤဟံၣ်မ့ၢ်ကဘၣ်လဲၤတၢ်ကျဲဖဲလဲၣ်ဘိလဲၣ်, ကလဲၤတၢ်န့ၣ်အဘိအါကဒီးယဲနၤ, ဟးလူၤကွၢ်တၢ်အီပီအီပီအီရီၤအီရီၤလဲၤဘိထီၣ် ဘိထီၣ်ဘိထီၣ်ဘိကတုၤဖဲကစီၤပၤဟံၣ်ခီၣ်ထံးမးတသ့ၣ်ညါန့ၣ်ဘၣ်, တၢ်စးလၢနၤဧၢ ဖဲန့ၣ်တၢ်ခိၣ်ထီၣ်န့ၣ်အိၣ်ဒီးပျဲၢ်ခံဂၤနၤ, ဖိဒိၣ်ဖိၣ်ဃဲ, မ့ၢ်ဒီးတၢ်န့ၣ်ပှၤကသ့ၣ်ညါယဲနၤ, တၢ်ကွၢ်ဆ့ကူဆ့ကၤညါပြံညါပြဲ ဒီးမ့ၢ်ပိာ်မနၤပိာ်လီၤဒီး ပှၤကိးလိာ်ဖိဒိၣ်ဖိၣ်ဃဲန့ၣ်, ကိးလီၤဖိဒိၣ်ဖိၣ်ဃဲဖးပိာ်မ့ၢ်, နဲကျဲဘျီဒ်တဲ ဆိကမိၣ်သးယကလဲၤအိၣ်သကိးကစီၤပၤနၢ်တဘျးဖိဝဲနၤဖါတံၢ်, ဒီးကစီၤပၤအိၣ်လီၤမ့ၢ်ဧါ, ဒီးကစီၤပၤအိၣ်လီၤမ့ၢ်, ဒီးနကလဲၤလၢကစၢ်စီၤပၤန့ၣ် မတၤဒုးတၢ်ဂ့ၢ်တၢ်ကျိၤလဲၣ်ဒ်တဲ, တၢ်ဂ့ၢ်တၢ်ကျိၤဒီးအရ့ဒိၣ်တခါမးတဲဝဲဒၣ်, ဒီးကစီၤပၤပျဲၢ်ခံဂၤန့ၣ် တတဲအါတဲယဲၢ်ဝဲတၢ်သးဂ့ၤနၤ, မ့ၢ်လဲၤဒီးလဲၤဒ်အံၤ လဲၤထီၣ်ကျဲတဘိအံၤ တကၠိဖိန့ၣ်တုၤလၢကစၢ်စီၤပၤအိၣ်လီၤ. တဲကတၢၢ်န့ၣ် ပှၤဖိၣ်ဃဲလဲၤထီၣ်လံ, ပှၤဖိၣ်ဃဲလဲၤထီၣ်န့ၣ် ဝ့ၢ်ကွၢ်တၢ်ပှၤနုၢ်ထီၣ်ဝဲဒၣ်ပှၤဟံၣ်ထူၣ်ဃီထူသ့ၣ်တဖၣ်န့ၣ်ဒုး ပှၤတထိထိဒီးဘၣ်ဖီၣ်ဃု ခံဖီၣ်ဃုနၤဧၢ, ပှၤတမ့ၢ်ဖိသၣ်ဟံၣ်ထူၣ်ဘၣ်နၤ, ဖိၣ်ဃဲဟးလူၤကွၢ်တၢ်အီပီအီပီ, အီရီၤအီရီၤဝဲလဲၤ, လၢလၢကစီၤပၤန့ၣ်ကွၢ်ကၠိဝဲဒၣ်လၢ အံၤန့ၣ်ပှၤ, အ့ဟ့, မတၤတဂၤဘှံးမဲာ်တဂၤလဲၣ်န့ၣ် ဟဲလၢသးအိၣ်ဒီးဆ့ကူဆ့ကၤညါပြံညါပြဲ, ဒီးခိၣ်သၣ်ဃ့ဆူၣ်ဖုရူနါဖုရူလိၤဒီး မ့ၢ်တအီလုၢ်ထံအီလုၢ်နိဘၣ်ဟါ, ဟဲဘူးထီၣ်ဘူးထီၣ်ဘၣ်လၢဖိၣ်ဃဲန့ၣ် တထံၣ်ကစီၤပၤဘၣ်, ဝဲဟးလူၤကွၢ်ပှၤဟံၣ်ပှၤဃီအစ့ၢ်ထီၣ်နၤဧၢ, ဖိဒိၣ်, နဟးလူၤကွၢ်ဃုာ်ဒီးမနုၤလဲၣ်ဒၣ်န့ၣ်ဟါ, ကစၢ်စီၤပၤ, နကဲကစၢ်စီၤပၤလၢတဝဲ, နကးတၢ်ဂၤမ့ၢ်နကး နဒ်လဲၣ်ဖိဒိၣ်, နအိၣ်ထီၣ်ပရၤသးပူၤဒီး ပှၤလၢကတ့ခိၣ်ဒီးနသိးဝဲဆ့ကူဆ့ကၤတမီၢ်အံၤ တမ့ၢ်ကစီၤပၤကဲထီၣ်မနုၤလီၤ. Okay, okay, sorry, sorry. ဖိၣ်ဃဲလဲၤ ဖိၣ်ဃဲအူဆါလီၤဝဲကစၢ်စီၤပၤမုၢ်မုၢ်နီၢ်နီၢ်နၤဧၢ, ကစၢ်ပှၤတၢ်ကဲဖိဒိၣ်, နၤန့ၣ်ပှၤကိးနမံၤနသၣ်ယဲလဲၣ်ဒ်တဲ သးဒ်ပှၤကိးသးလၢဖိဒိၣ်ဖိၣ်ဃဲ ဖိဒိၣ်ဖိၣ်ဃဲလၢမၤတၢ်သးမံၤသၣ်သၣ်ဒီး သးဖံတယုၢ်န့ၣ် ကိးလၢတၢ်လံၤတၢ်လံၤယဲန့ၣ်လီၤတဲဝဲဒၣ်, တၢ်မၤဒီးသးမိၢ်တအိၣ်သးပၢ်တအိၣ်ဒီး အိၣ်လၢဒူပူၤတဝီပူၤဒီး အါတက့ၢ်လၢပှၤကိးလၢဖိဒိၣ်ဖိၣ်ဃဲလီၤနၤ. အီ, မ့ၢ်ဧါ, ကဲ မ့ၢ်န့ၣ်ဖိဒိၣ်ဖိၣ်ဃဲ, နဟဲလၢဖါတံၢ်အိၣ်ဒုး မ့ၢ်မတၤဒ်တၢ်ဂ့ၢ်တၢ်ကျိၤလဲၣ်ဒ်တဲ, မ့ၢ်ဒီး ဝဲကစီၤပၤန့ၣ် တၢ်ကသးဂ့ၤယဲၢ်ကကဲကဲကဲနၤ, တၢ်တဲအီၤဖါတံၢ် သးဟဲလၢနအိၣ်ဒီးသးကဟဲသံကွၢ်နၤတၢ်တမံၤနၤ, ဒီးနကသံကွၢ်မနုၤလီၤ. အတမ့ၢ်ဘၣ်ဖါတံၢ်, တၢ်လၢပှၤကိးဝဲဒၣ်ထူထူန့ၣ် အယီၢ်မၤသးယလဲၣ်, အကဲကဲလၢမ့ၢ်လီၤဒၣ် နကဲတဲပၠးပိာ်ပာ်ကဘၣ်ယၤ, န့ၣ်န့ၣ် ဖိၣ်ဃဲန့ၣ် အဝဲသ့ၣ်ညါဝဲဒၣ် ထူန့ၣ်အယီၢ်ကဲလဲၣ်, တၢ်မ့ၢ်န့ၣ် အဲၣ်ဒိးဟဲကးဝဲလၢကွဲကစၢ်စီၤပၤယနၤ, တၢ်တဲအီၤဖိဒိၣ် တၢ်လၢထူဒီး ပှၤအဝဲဘီဒီကျီလီၤ, တၢ်လၢထူန့ၣ် အလုၢ်ဒိၣ်ပှ့ၤဒိၣ်မး, အဃိန့ၣ်ဒီး သးပျဲၢ်သးဘီၣ်တဘျီတခီၣ်န့ၣ် ဟးလူၤခူၣ်လၢၢ် ဟးလူၤခူၣ်လ့ ဟးလူၤဃုတၢ်ထူးတၢ်တီၤ, တၢ်လၢထူန့ၣ် တၢ်တဲဝဲဒၣ် နဃုဘၣ်ကီတၢ်မး, နမ့ၢ်တထံၣ်နီၣ်ပာ်အလီၢ်အကျဲဘၣ်န့ၣ် နဃုနာ်က့သ့ၣ် နဃုတဘၣ်ဘၣ်. တဘျီတခီၣ်န့ၣ် သးပှၤန့ၣ် ဟးဃုညါတဖၣ်လၢအလါဖၣ်အလါန့ၣ် ဟးလူၤခူၣ်န့ၣ် တၢ်န့ၢ်တကျီ ခံကျီမးဒီး န့ၢ်လၢအလိၤနီၢ်ဆိလီၤ တၢ်တဲအီၤ, ဒီးနကးဘၣ်လီၤ. တၢ်တဲအီၤဖါတံၢ်, သးဝဲဒၣ်သးအိၣ်ဒီးသးပာ်တူတဘ့ၣ်, သးပာ်တူတဘ့ၣ်န့ၣ် သးမ့ၢ်ဖျးလီၤတၢ်န့ၣ် အထူဟဲထီၣ်လီၤနၤ တၢ်တဲအီၤဖါတံၢ်. နကျးဒးသံယဲန့ၣ်တဂ့ၤ တၢ်တဲအီၤဖိဒိၣ်. ကျးဒးသံဘၣ် တၢ်တဲအီၤဖါတံၢ်ဧၢ, ယတဲနၤတၢ်မ့ၢ်တၢ်တီလီၤ. တဘျီကစီၤပၤတဲ နတဲလံယၤတဂ့ၤနီၤ, ဒီးတဲလုၢ်နၤဒုးတဲလုၢ်နၤဘူၣ်ကၠိလဲၣ်, တၢ်နကဲလၢကၠီၤလိၣ်ကၠီၤပၤဒီး ပမ့ၢ်တဲလုၢ်နၤခုနကမၤသံဘၣ်ဖုးပှၤဒီး ပပျံၤတၢ်က့ၤ အဝဲတဲဝဲ ကစီၤပၤန့ၣ်နာ်အီၤတကဲကဲ တနာ်အီၤတကဲကဲနၤ, ကဲမ့ၢ်န့ၣ်တမံၤမံၤမ့ၢ်မ့ၢ်ဒီး နကလဲၤခူၣ်ဝဲဒၣ်, နကလဲၤဖျးဝဲဒၣ်တၢ်ထူးတၢ်တီၤ ဘၣ်ဃးလၢထူဖိလၢဖိ နကလဲၤခူၣ်ပှဲၤနံၤပှဲၤသီလီၤ, စးထီၣ်သးစ့လီၤ. ဘၣ်ဒီး ခီနၢ်တသီခံသီမးနၤ တၢ်တဲအီၤဖါတံၢ်, သးမ့ၢ်ချုးမးသးကဟဲကိးနၤမး. ဝဲကစီၤပၤန့ၣ်အၢၣ်လီၤကန့ၣ် ကစီၤပၤနာ်အီၤတကဲကဲ တနာ်အီၤကဲနၤ, ဖိၣ်ဃဲတၢ်တဲအီၤမ့ၢ်န့ၣ် ဖါတံၢ်ကၢ်စီၤပၤ ယကက့ၤဆိဒီးတပဲာ်ဒီးနီၤ. တဘျီဝဲတကၢထီၣ်ခံဒီးကဟဲက့ၤဒီး ပှၤမဲာ်ချံလဲၤကျံဝဲတၢ်ကဒီၣ်ထံးနၤ, ပှၤကစီၤပၤဖိမုၣ်န့ၣ် ဖိမုၣ်တဂၤကဒီးက့လီၤ. ဝဲဖိမုၣ်ဒိၣ်ပိာ်မုၣ်စဲတံၢ်နၤဒီးဝဲဒၣ် ပှၤဆ့ၣ်နီၤလၢ ကဒ့ခိၣ်အၢဖဲတၢ်ပတီၢ်ခိၣ်ဖဲန့ၣ်တကုးန့ၣ် အတၢ်ဟံးန့ၢ်န့ၣ် ဖီမနုၤလဲၣ်သ့ၣ်ယၤဘၣ် ဖီဂီၤဖီဘၣ် ဝဲတုၤဒီးယၢ်ဟီ ပှၤလၢပျဲၢ်မုၣ်ဖဲခီၣ်ထံးန့ၣ်ခံဂၤ, ဖိၣ်ဃဲကွၢ်ဒီး Oh my God, so beautiful, oh, oh, sexy က ဝ့ၢ် ဖိၣ်ဃဲတၢ်ကွၢ်ထီၣ်ကိာ်ပူၤအီၣ်ဒီး ပှၤဖိၣ်ဃဲကွၢ်ဒိၣ်ပိာ်မုၣ်စဲတံၢ်နီၤ အံၤမ့ၢ်မၤလၢမၤန့ၣ်ကဲပိာ်နီၤ ဘၣ်ဆၣ်သနာ်က့ဒုးဖိၣ်ပှၤလၢအၢဒ်သိးယၤအံၤဒုး မ့ၢ်ပှၤအဲၣ်ကကဲဒီးယၤ, ဖိၣ်ဃဲဒုးကွၢ်ဃီကၢ်စီၤ ကၢ်စီၤပၤ, ဒီးဖျီၣ်ဖိဒိၣ် နတဲက့ၤဒီးဒ်လဲၣ် ကၢ်စီၤပၤနဟဲလၢကၠိဖိဝဲ, ဒီးကစီၤပၤတၢ်တဲအီၤဒီး နလိၣ်ဘၣ်ယၤနဘၣ်ဟဲလၢယအိၣ်သ့ ကဲကၠီလိၣ်စီၤပၤဒီး, နဟဲလၢတကၠိဖိလီၤ တကဲဖိလီၤတဲဝဲဒၣ်. ကစီၤပၤဒီးကစီၤပၤအံၤလီၤ ဖိၣ်ဃဲကိးဘၣ်တလဲၤယလီၤနၤ, အဝဲလဲၤဃီလဲၤဃီဘၣ်လီၤတၢ်ဒီးဖိဒိၣ်, တမ့ၢ်ဘၣ်ကၢ်စီၤပၤ, ဒ်သိးလၢပှၤကိးဒၣ်နၤသမံမုၣ်န့ၣ် မ့ၢ်နထံၣ်ဘၣ်တဘျီဘျီယၤ မ့ၢ်အပိာ်အပၢ်မၤသးယလဲၣ် ကစီၤပၤတဲဝဲဒၣ်နၤသမံမုၣ်န့ၣ် ထံၣ်ဘၣ်ဒုးတထံၣ်ဘၣ်နီတဘျီဘျီဘၣ်နၤ, နၢ်ဟူဒ်သိးပှၤတဲဒီး ပှၤတၢ်ဒိၣ်ပိာ်မုၣ်ဂ့ၤမး, ဖိဒိၣ်နကထိၣ်သတြီၤဘၣ်ဃးလၢပှၤပိာ်မုၣ်လၢဟီၣ်ခိၣ်ချၢဒီး နထိၣ်သတြီၤတသ့ဘၣ် ဒိၣ်ပိာ်မုၣ်ဂ့ၤမး, မ့ၢ်ဧါ, သးထံၣ်နီၣ်ဃာ်တဂၤတဲဝဲဒၣ်, ကစီၤပၤမဲာ်သၣ်ချံကျိၣ်ထီၣ်, လဲၤထံၣ်နီၣ်ဃာ်ဖိလီၤဖိဒိၣ်, အန့ၣ်မးန့ၣ် အဆ့ၣ်နီၤခွဲးဖီဂၤန့ၣ် အတုၤထီၣ်ဖီန့ၣ်မး, ပှ့ၤ, လီၤဃာ်နၤသမံမုၣ်ကျိၣ်ဃီ သးဆိကမိၣ်ဒီး နၤသမံမုၣ်န့ၣ်ကလၤအၢန့ၢ်တၢ်ပိာ်မုၣ်တဂၤဒ်နၤဧၢ ကစီၤပၤကွၢ်လီၤ တၢ်အၢထီၣ်လီၤတိာ်သံ, တၢ်န့ၣ်ယဖိမုၣ်တဲဝဲဒၣ်, ဟါ, နဖိမုၣ်ဧါ, အိၣ်အိၣ်စ့တ့ဒီးတၢ်စီၤပၤ, သးမ့ၢ်သ့ၣ်ညါလၢနဖိမုၣ်ဒိၣ်ပိာ်မုၣ်ဂ့ၤကဲဒုး သးဟဲအိၣ်လၢနၤဖးယံာ်လံ, ကစီၤပၤကွၢ်လီၤ နကဟဲအိၣ်လၢယၤ နဟဲအိၣ်မၤပျုၤဧါ, ဖိၣ်ဃဲညီ, ဝဲနံၤဒ်မဲာ်လီၤမၢ်ဖဲန့ၣ်တကဘျၣ်နၤ, ပှၤတဂၤပှၤလၢအၢလံန့ၣ် တတဲပှၤမဲာ်ပိာ်ခီၣ်ဖျုလၢာ်လံမ့ၢ်ဒၣ်အံၤ, တၢ်စီၤပၤ, နတဲလၢယမဲာ်ပိာ်ယဲန့ၣ်တဂ့ၤဒီး နလိၣ်ဘၣ်ဒ်သိးယၤမးနမၤတန့ၢ်ဘၣ်, လိၣ်ဘၣ်ဒ်သိးနမၤတန့ၢ်ယဲလဲၣ်, ဝဲပမဲာ်ပိာ်ကိးဘ့ၣ်ဒီး ပညၣ်ပှၤနၤဒီး နဒိၣ်ထီၣ်သီနမဲာ်ပိာ် လၢအၢဘၣ်န့ၣ် ညၣ်သူဘၣ်ဖဲန့ၣ် ဘၣ်အၢဘၣ်သီ, လီၢ်ကီမးနီၤလီၤမဲာ်ပိာ် ဖိၣ်ဃဲတဲအီၤ နီၢ်ကီၢ်ကီၢ်န့ၣ် နလီၢ်ကီတၢ်ဟီ, တၢ်အံၤနမ့ၢ်လီၢ်ကီန့ၣ် နဘၣ်တူၢ်ဆါသးယဲလီၤ. အဝဲကွၢ်ထီၣ်ဝဲဖိမုၣ်ဘျးအပှၤ, ဂ့ၤတံၢ်နၤ ပှၤစ့တံၢ်, ကစီၤပၤတဲအီၤ ပှဲၤန့ၣ်ဘၣ်လံ ပှဲၤန့ၣ်ဘၣ် ကွၢ်သးဖိမုၣ်လ့လိၤရ့ အတၢ်တကြၢးလၢနၤဘၣ်, နၤန့ၣ် နကဲဒၣ်ကၠိတခူတဘ့ၣ်လၢသးဖိမုၣ်န့ၣ် နၤသမံမုၣ်လၢမူခိၣ် မၤဘီရ့ မၤဘီရ့ ကဲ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  ဖိၣ်ဃဲကွၢ် ဒၣ်ဝဲ နၤဒ် လၢခံဒ် ဒၣ်ဝဲ ပှၤစဲးတၢ်အံၤ ပှၤယီၢ်ဘၣ်တၢ်အံၤဒ် သးနၢ်ဟူဘၣ်ဂ့ၢ်ကျိၤယဲဒၣ်ဝဲ, မ့ၢ်ကၢ်စီၤပၤ စကက့ၤဒီးကၠိဖိနီၤ, တဘျီန့ၣ် အဝဲကက့ၤလီၤဒီး ကစီၤပၤဖိမုၣ်န့ၣ် ကွၢ်ဃီဘျါ ဘျါဘျါဘျါ အဝဲန့ၣ်ဟံး, မ့ၢ်လီၤမၢ်န့ၣ် ကစီၤဖိမုၣ်ပံၤတန့ၢ်, ကစီၤမုၣ်ပာ်တၢ်ကးဘၢဝဲအစ့လၢတၢ်ဃီန့ၣ် ဟံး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 , နံၤဝဲဒ်သိး ပှၤယ့စ့အိၣ်ယၤသၢ ပှၤဆဲးဃ့ဆဲးလၤသးနၤ တမ့ၢ်ကွၢ်ဖိၣ်ဃဲဒ်ကွၢ်တဂ့ၤဘၣ်, ဖိၣ်ဃဲက့ၤတီၢ်ကဖိသးလံနၤ, ပှၤဟဲက့ၤလီၤဒ် လီၤ ဖိဒိၣ်, ဟဲက့ၤလီၤ တဲကၢ်စီၤပၤဝံၤလံဧါ, ဝံၤလံဝံၤလံ ဖါတံၢ်တဲဝဲ, ပှၤဘၣ်က့ၤကရီဆိဝဲကဲးဝဲ, ပှၤဝဲက့ၤ က့ၤက့ၤ မ့ၢ်တဲလၢဖုန့ၣ် က့ၤတုၤဝဲလၢဟံၣ်အဃိန့ၣ် မုၢ်ဘၣ်လီၤယဲနၤ, အဖံတဲအီၤဖျီၣ်တၢ်လံ နလဲၤလၢကၠီပၤအိၣ်, လဲၤမၤမနုၤလီၤ, လဲၤမၤနီတမံၤဝဲလဲၣ်, ကလဲၤအိၣ်သကိးပှၤဖိမုၣ်တဲဝဲ, လီၤတိၤသံဝဲထွံၣ်တရံးကၢ်ဖိ, ဖံလံ, တၢ်လဲၤကစီၤပၤဖိမုၣ်နီၤဖံတဲ, တမ့ၢ်ပှၤဒူပူၤတဝီပူၤမး, ပှၤဒူဖိတဝီဖိ ပှၤယၤသးဖိမုၢ်ဆ့ၣ်မုၢ်ဂီၤမး ပှၤတဲချ့ဘိနၤ လဲၤမၤကၠီပၤ, မၤမၤမၤ, မၤ ပှၤကကျီတိၤနကိာ်ဘိ, ဝဲပပြဲးဘူၣ်ဘၣ်ဝဲ ဖံသံပီၤနခံဘူၣ်ဘၣ်တၢ်လံဧၢ, ဖံဒုးကွၢ်ဒိၣ်တၢ်နၤတၢၢ်လံ, နကစၢ်ကျဲကစၢ်မၤဝဲ, မၤဆဲးဃါဒီးဖံရ့အီၤနၤ, အါလၢနၤဖံ, နအဲၣ်လံၤဒိၣ်တၢ်လၢနၤဒၣ်ဟဲ, ဆၢသံဆၢပှၢ်ဒီးပှၤဒီး, ဆၢသံဆၢပှၢ်ဝဲလဲၣ်, အဃိန့ၣ် ဖံဒုးသူၣ်ကိၢ်သးဂီၤထီၣ်နဂီၢ်ယံၤ, မ့ၢ်န့ၣ် ဖိၣ်ဃဲတဲအီၤတမံၤမံၤတမံၤမံၤဒီးဖံဧၢ, အဝဲဒၣ် သးကလဲၤ, ခဲမုၢ်ဆ့ၣ်န့ၣ် သးကလဲၤဒိးတၢ်ဒဲးအီၤတစဲးဖိမး, တဲကတၢၢ်မုၢ်ဟါလီၤဒီး အဝဲမံဝဲန့ၣ် မံ, မံမံမုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလၢ ဖိၣ်ဃဲန့ၣ်ဝံထီၣ်ဒီးကုတဒု ဒီးပိာ်တူၢ်တဘ့ၣ် ကဘၣ်လဲၤမၤကဒီးလၢအစဲးပူၤကွဲပူၤလီၤ, တဘျီဝဲလဲၤဒီးလၢအစဲးပူၤနၤ, လဲၤလဲၤလဲၤတုၤဒီးဘၣ်စဲးပူၤန့ၣ် ပှၤဟၢဖၢထီၣ်ဒီးဃဲးဃဲးနၤ, ဟၢဖၢတဖျၢၣ်ဟၢဖၢ ခ့ပူၤကၠိခ့ပူၤယဲလဲၣ်နၤ, ဟဲတုၤဒီးဘၣ်သးထီၣ်ကဒီးတၢ်အလီၢ်ဃဲးဃဲးဒံး အါလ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 ါ ပှၤတဘျီန့ၣ် ပာ်လီၤဝဲထၢၣ်ဖိမးဘျီ လဲၤစံၣ်ထီၣ်ဝဲလၢတၢ်ကတီၢ်ထံးနၤဧၢ, အိၣ်ဖဲဒီးကၢၢ်နံၤထံးဝဲန့ၣ်ခါ, လဲၤပျၢ်ဖဲကၢၢ်ခီၣ်ထံးန့ၣ်ဃဲး, အိၣ်ဝဲညါပြးတၢ်တၢ်အၢ လီၤဆီဒီးပဲကၠီၣ်ဝဲနၤဧၢ, ပျဲပျၢ်န့ၣ်ပြး တၢ်လီၤလးဒီးဒုးဟဲကဘၣ်အၢဒီးခီၣ်မး အဝဲညိလၢန့ၣ်ဆဲး, ညိလီၤဆဲးလီၤဒ်ဝဲပျၢ်လီၤဒ်နၤ, ပျၢ်ပျၢ်ပျၢ်လီၤ ညိလီၤလၢန့ၣ်ဆဲး, ပှၤဟးအ့ၣ်ဆူၣ်အ့ၣ်ဆါသ့ၣ် အပျၢ်လီၤန့ၣ်တကွဲးလၢန့ၣ်တကွဲး လၢနကိးဒ်န့ၣ်, တဘျီတခီၣ်န့ၣ် ဖိၣ်ဃဲန့ၣ် မ့ၢ်ဘၣ်သးထီၣ်တၢ်ဟးလီၢ်န့ၣ် အမ့ၢ်အိၣ်ဘၣ်လၢအစဲးပူၤကွၢ်မး ဟးပျၢ်လီၤဝဲတကုာ်တၢ်နၢ်ပၤ တလီၤဆီဒီး India ကီၢ်လၤကီၢ်ယံၤဘၣ်, ကီၢ်လၤကီၢ်နာ်က့သ့ၣ် ပှၤတဲဝဲဒၣ်လၢဟီၣ်ခိၣ်ချၢန့ၣ် ကီၢ်လၤကီၢ်န့ၣ် တၢ်ဟးလီၢ်ဒိၣ်လီၤကတၢၢ်လီၤ ဘၣ်ဒီးတၢ်ဝဲန့ၣ်နၤ, ဖိၣ်ဃဲနာ်က့သ့ၣ် တၢ်ဟးလီၢ်အါယံၤလီၤ ပှၤထူးပှၤတီၤဝဲ မၤဘၣ် ပျၢ်လီၤဒီးပိာ်ကျါလၢနပဲ လၢနပဲ လၢလိၣ်လၢလိၣ် အအ့ၣ်ကိၣ်လိၣ်ဃ့လၢညါန့ၣ် တၢ်အိၣ်ပာ်န့ၣ် အိၣ်ဒံးဘျၢလိၣ်ညါ, အဘိန့ၣ် ဟးဆဲးလီၤဝဲဒၣ်, ဝါ တုၤလၢတၢ်ဟးထီၣ်တၢ်ဟးလီၢ်ဝံၤလီၤဒီး ကွံာ်ခံကွံာ်ခါ ကၠီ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 သ့ၣ်ညါဘၣ်, sorry လီၤ ဒီပုၢ်ဒီဝဲၢ်သ့ၣ် မ့ၢ်ဘၣ်လၢပှၤအီၣ်မ့ၤအီထံန့ၣ် ဝံသးစူၤနၤ ဖိၣ်ဃဲန့ၣ် ကူးထီၣ်ကဒီးဖျီၣ်ခံစ့ကၤဝံၤလီၤဒီး ပှၤဖိၣ်ဃဲဆၢထၢၣ်ဃဲ ဃဲအါ, တၢ်တနံၤညါဘၣ်လဲၤဒဲးအီၣ်တၢ်ဒိးတၢ်လၢစဲးအသး, မုၢ်မ့ၢ်ဘၣ်လီၤကုကုန့ၣ်, တဘျီက့ၤဒီးဖဲစ့ပူၤန့ၣ် က့ၤမၤဝဲဒၣ်တၢ်ဖံးတၢ်မၤန့ၣ် အဝဲမၤ မၤမၤမူထူ မူထူလီၤ အီၣ်မ့ၤအီထံ အီၣ်မ့ၤအီထံလီၤ အိၣ်ဘှံးအိၣ်သါဝံၤလီၤဒီး မုၢ်ဘၣ်လီၤဒီးတပျဲလီၤ ဝဲဝၢ်လီၤဒီးလံနၤ, ပှၤဖံးတၢ်မၤတၢ်ခုမးဧၢ, မ့ၢ်ဘၣ်ဃးလၢအထူအလီၢ်ဖဲအခိၣ်လီၤပာ်ဝဲသ့ၣ်တရၢန့ၣ် ကွၢ်နီၣ်ပာ်ဃာ်ဝဲဖးဘၣ်ညါပှၤတဂၤန့ၣ်နၤ, မ့ၢ်တၢ်လၢတကျၢလံၤကျၢလဲၣ်လၢတကျၢတငါနာ်က့သ့ၣ်ဂ့ၤ, ခိၣ်နူာ်ဒုးဖျဲၣ်တမံၤယဲနၤဧၢ, ဘၣ်ဃးလၢကွၢ်နီၣ်ကွၢ်ဃာ်တၢ်တကပၤဒီး ပှၤဘၢၣ်တထံၣ်ဆူယလီၤ, တလီၤဆီဒီးအိၣ်ဒီးဝဲဒၣ် GPS ကဲဘၣ်နၤတၢ်န့ၣ် အိၣ်တုၤလၢမုၢ်ဘၣ်လီၤန့ၣ် 3 နၣ်ရံၣ်ဘျဲၣ်ဘျဲၣ်လံ, အါ ဖိၣ်ဃဲကွၢ် တၢ်တနံၤညါန့ၣ် မုၢ်ဘၣ်လီၤလံမးနၤ, တမၤကဘၣ်လဲၤဃုအီၣ်ဆိတၢ်ဒိးတၢ်လၢ်တဖျၢၣ်ဖိဝဲနၤ, တဘျီန့ၣ် ဖိၣ်ဃဲန့ၣ် အဝဲဝးထီၣ်ဒၣ်ဖဲပှၢ်ကျါန့ၣ်, ဝးထီၣ်ဖဲပှၢ်ကျါန့ၣ် တၢ်တဲဝးထီၣ်ဖဲပှၢ်ကျါန့ၣ် လဲၤဒီးဖဲန့ၣ်တဘူးတယံၤန့ၣ်, နၢ်ဟူဝဲလၢကျဲနၤဧၢ, တၢ်သီၣ်တၢ်နံၤနုၤနံၤနုၤဟဲ, မ့ၢ်မတၤတဂၤတဲခူသူၣ်ခူလံာ်ဒီးတၢ်ယဲလဲၣ်နၤ, လၢပှၢ်ပူၤပှၢ်တဲ တဘျီန့ၣ် ဖိၣ်ဃဲန့ၣ် လဲၤကစီၤကွၢ်တၢ်ကိညီကိညီ, အဝဲလဲၤဘူးထီၣ် ဘူးထီၣ်ဘူးထီၣ်န့ၣ် တကၢၢ်လီၤဒီး, ဝဲ, ထံၣ်လၢတမျၢ်တဖုနၤ, တမျၢ်တဖုန့ၣ်အိၣ်ဘျီဂၤညါက့, ပှဲၤဂၤပှဲၤဂၤတနီၣ်နၤဝဲက့ဘၣ်နၤဧၢ, ဝ့ၢ်ကၠီကျီဘီ, အတၢ်အိၣ်ဒီးဃဲၤတဘီဒီးနးတချံတပျၢ်ကလါနၤဧၢ, တၢ်ခံးန့ၣ်ခါခံး, ခံးန့ၣ်ခါကျိဒိၣ်ဝဲ တမျၢ်သ့ၣ်ရဲၣ်တၢ်တဲသကိးတၢ်ဖဲန့ၣ်နံၤနုၤ အါ ပ့ၤဘၣ်ပ့ၤဘၣ်ပ့ၤဘၣ်ဝဲဒုး, အဝဲသ့ၣ်ကဟးတမျၢ်တၢ်မုၢ်, ဖိၣ်ဃဲန့ၣ်ဂုၤလီၢ်ခံကယီ, ကယီ, ကယီကယီတပျၢ်ဖိန့ၣ် ဝံၣ်က့ၢ်လီၢ်ခံန့ၣ် သ့ဒ်ပျီၢ်သီၣ်ညါ ပြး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 နၤ, ဟဲ မတၤတဂၤလဲၣ်, လူၤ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 , တရ့တရ့, ဖီမ့ၢ်ချုးလံ ဖိၣ်ဃဲဒ်သူၣ်တအိၣ်လၢသးတအိၣ်လၢလိၤဘၣ်, ဖိၣ်ဃဲဟဲက့ၤတ့လီၤဖဲန့ၣ် ဖဲကၢၢ်နံၤထံးန့ၣ် ဝံၣ်လီၤတဖိးညါရိလီၤအီၣ်ကါညါပာ်ဟူး ကၠီကျီဘီ, လီၤတၢ်န့ၣ် မဲာ်သၣ်န့ၣ် လိၤလိၤဒၣ်ဖဲအ့ၣ်ပြိမနၤကီး မုၢ်ဟါလီၤ, တဟါန့ၣ် ဖဲမဟါကီးန့ၣ် ပှၤဘိကကျးလီၤမဲာ်သၣ်လိၣ်စဲးလီၤ ဝဲကွၢ်ကၠီကျီဘီ, လိၣ်စဲးဝံၤလီၤမး, ဘိဘၣ်တပဲကၠီမးဒၣ်, ဝံၣ်ဖးပျၢၢ်ဂဲၤဆၢထၢၣ်ခးချ့ဒီး ကိးပသူလံတမျၢ်, တမျၢ်တမျၢ်တမျၢ်, ပှၤကိးပသူနီၤလံ ကဲက့ၤလီၤလၢအစ့ပူၤနၤဧၢ, ပှၤတမျၢ်သ့ၣ်ရဲၣ်ကွၢ်အါ, လိၤညါလီၤဟဲ, ဆိခံဆိခံဆိခံ, ဘူးထီၣ်လၢဝဲစ့နီၣ်ဝဲတ့ၢ် ပှၤလီၤတိၤသံတၢ်နီၣ်ပလ့ကံ သးဒီကိးသီၣ်ဒိၣ်တၢ်လဲၣ် ကဲ, ဂုၤခံဂုၤခံ, ပှၤဂုၤခံကၠိနၤ, ပှၤဖိၣ်ဃဲကဲတုၤလၢဒဲန့ၣ် ကွၢ်ကၠိထီၣ်လၢ ယန့ၣ်ယီၤကိးခါနၤဧၢ, အါ, တလူၤဃုဘၣ်တၢ်ဒိးတၢ်လၢ်ဒီးဒ့ဘၣ်ဒ့ခံဒ့ဒီး, မၤကဒံမၤဒီးအါ, ဘၣ်က့ၤလီၤဘၣ်က့ၤလီၤ, ဖိၣ်ဃဲတကၢထီၣ်ခံဒီးဖိၣ်ဃဲန့ၣ်ဟဲက့ၤနၤ, ဖိၣ်ဃဲဟဲက့ၤလီၤန့ၣ် ဟဲက့ၤတုၤဖဲတီၤဒ့လီၤဒီး, ဒီးဖံတဲအီၤဖျီ, နဃုအီၣ်တၢ်ဒိးတၢ်လၢ်ဒီးဖျီ, န့ၢ်မ့ၢ်ဒ့ခံဒ့ဒွဲဒၣ် လဲၤတိၢ်နီၣ်တမျးတဖုဒီး, ဟါ, တမျး, တမျးဖျီၣ်, တမျးအိၣ်လၢပှၢ်ပူၤန့ၣ် ဖံတဝဲ တမျးတကဲဟဲလီၤနၤ ကဟးလံလါနၤလၢဒူပူၤတဝီပူၤဝဲလဲၣ်, ကနၣ်ဃုာ်တ မ့ၢ်မၤဝဲတၢ်နီတမံၤဘၣ် အိၣ်လၢအယံၤညါ အိၣ်ဃဲမၤကဒံမၤဒါန့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလၢပှၤပှၢ်ပိာ်နၤ, တၢ်တနံၤညါဒ်န့ၣ် ကလဲၤကိးကၠၢ်ကၠီၤပၤထံၣ် ဟဲခိၣ်ထူဟဲခိၣ်လွဲဝဲဒၣ်, အၢဖံ, အၢဖံဧၢ, တမ့ၢ်အဖံယဲ ကလဲၤလၢဖါတံၢ်ကၠၢ်ကၠီၤပၤအိၣ်ဘျးနီၤ န့ၣ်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 , မၤဒီးလံ မၤဒီးလံ တၢ်တိၢ်နီၣ်ထီၣ်ဘၣ်နီၤဖံတဲ, အဘျီတအါဘၣ် ဒၣ်န့ၣ်ဒုး တၢ်ဟိအ့ၣ်ဆၣ်တဘၣ်လီၢ်လီၢ်ဘၣ်, ဒီးဖိၣ်ဃဲတဲအီၤ တၢ်ဟိန့ၣ် တၢ်ဟိတၢ်ဝဲလဲၤကျဲ ဝဲဒၣ်ပကလဲၤလၢပှၤကညီကျဲနီၤ, ကိးရ့ဖံ, အိၣ်ခိး, အဖံအၢၣ်လီၤတအၢၣ်လီၤ ဖိၣ်ဃဲထွဲထီၣ်ခီၣ်ဖျိလီၤ, ဖိၣ်ဃဲလွဲ, လွဲလွဲတအုးဒီးဖဲကီၢ်ကၠီၤပၤ နူၢ်ကပၤထံးအိၣ်ဒီးကြၢးက့ၤန့ၣ်တဘ့ၣ်လီၤဒီး ပှၤခံဂၤညါကးဒီးလံနီၤ ဖဲလဲၣ်ဖိဒိၣ်, နဟဲပၢၢ်ဒီးလံနီၤဒၣ်, ဟဲပၢၢ်ဝဲသ့ ကီၢ်ကၠီၤပၤမၢလီၤဘၣ်ဒီး အဝဲသ့ၣ်မုၢ်နံၤဖးမုၢ်သီမ့ၢ်ပဟဲလၢအအိၣ်ဒီး ကဲလဲၣ်လဲၣ် အုၣ်ထီၣ်ကျဲ အုၣ်ထီၣ်ကျဲ, တၢ်ခဲန့ၣ်အုၣ်ထီၣ်ကျဲ ဝၤခိၣ်ဝၤနၢ်နၤ, လီၤဖိၣ်ဃဲလၢ, ဖိၣ်ဃဲလၢလီၤ လၢတုၤဝဲကီၢ်ကၠီၤပၤခီၣ်ထံးဘျီဒီး ပှၤဝဲဘါလီၤကီၢ်ကၠီၤပၤန့ၣ်, ဘါလီၤကီၢ်ကၠီၤပၤနာ်က့သ့ၣ် မဲာ်သၣ်တအိၣ်လၢကီၢ်ကၠီၤပၤအိၣ်ဘၣ်, အမဲာ်သၣ်န့ၣ် ဟးအိၣ်လၢတၢ်ကတီၢ်ထံး ဟးလူၤကွၢ်ဖိမုၣ်ဃဲ, ဃဲဃဲဃဲနၤ တဘျီကီၢ်ကၠီၤပၤတဲအီၤဒီး ဖဲလဲၣ်ဖိဒိၣ်ဖိၣ်ဃဲ တၢ်ပိာ်မ့ၢ်, နလူၤဃုကွၢ်ဒီးမနုၤလဲၣ်, နမ့ၢ်ဟဲဖဲယဟံၣ်န့ၣ် နဟးလူၤဃုကွၢ်ဒီး, လၢန့ၣ် လူၤကွၢ်ခူသူၣ်ခူလံာ် လူၤကွၢ်ဒီးမနုၤလီၤ, လူၤကွၢ်နၤသမံမုၣ်ဧဲ, တဲဝဲဒၣ် ပှၤသးက့ၤမံထံၣ်န့ၣ် မံမီၢ်တၢ်မုာ်တၢ်ဖးညါအီၣ်မ့ၤဒီးဝ့ၢ်နၤ ပှၤသူၣ်ဖှံသးခွံမးနၤ လီၤတိၢ်သံ, တဘၣ်လိၣ်ကီၣ်ကးယဖိမုၣ်ဂ့ၢ်လၢယနၢ်ကွံာ်ပူၤယန့ၣ်တဂ့ၤနီၤ, ယဖိမုၣ်န့ၣ်, နဘၣ်တဲယအဲၣ်အီၤဒိၣ်တဒိၣ်န့ၣ် ယတမၢလၢပိာ်တံၢ်ပိာ်ကွၢ်ဟဲမၤဘူးနီတစဲးဘၣ်, ပှၤဒိၣ်ပှၤထီဟဲမးန့ၣ် ကစးအဲၣ်ယဖိမုၣ်န့ၣ် ယတတူၢ်လိာ်နီတဂၤဘၣ်, ထီၣ်ထီလၢနၤဆိကမိၣ်သးကဲမတၤလီၤ, ဟါ, နအံၤကွံာ်ခံမးန့ၣ် အလုၢ်အပှ့ၤအိၣ်ဒိၣ်န့ၢ်နၤဒံး အကစကံဒံးတဲဝဲဒၣ်, တၢ်စီၤပၤကွၢ် ကစကံဒံးတဲဝဲဒၣ်, ဖိၣ်ဃဲတဲလိာ်ကွဲနၤလဲၣ် ပှၤတံၢ် ပှၤ နတဲလိာ်ကွဲနၤန့ၣ် နကသံၣ်ထီၣ်ဒၣ်ရဲၣ်ဖဲလဲၣ်နၤ, ကဲကၠီၤပၤတဲအီၤဘၣ်လီၤ ဟဲဒီးလံမၤဒၣ်, အဟဲဝဲသ့ဒီး တဲနီၣ်တဲပာ်နၤအိၣ်တနံၤတနီၣ်ဘၣ်ယၤ, ပကလဲၤခူၣ်ဝဲတၢ်ထူန့ၣ်, သးထံၣ်နီၤပာ်လီၢ်က့ၤ သးပိာ်တူၢ်န့ၣ်အဂ့ၤဒီးယဲနၤ, တမံၤမံၤန့ၣ် လဲၤပျးယၤခံနီၤ တၢ်နံၤညါအံၤ ကီၢ်ကၠီၤပၤကနၣ်ထဲ ကလဲၤပျးနခံဒံး, ဒီးနမ့ၢ်လဲၤလဲၤနၤတဂၤဘၣ် နပျဲနဘီၣ်လိၣ်လဲၤဘၣ်, ဝဲကွၢ်ကွၢ်ဖိၣ်ဃဲမဲာ်, လဲၤပျးနခံလဲၤခံအပှၤ ခုနမၤသံဝဲလၢကျဲဒီး, ဖိၣ်ဃဲတဲဒီးမၤသံဒီးနၤယဲလဲၣ်နၤ တၢ်စီၤပၤ မ့ၢ်နခိၣ်နူာ်တပံဘၣ်ဟါ, နကသံၣ်ကမၣ်ဟါ, ကီၢ်ကၠီၤပၤန့ၣ် အိၣ်ဝဲမၤသးအ့လံအ့လံ တဲလိာ်ကွဲနၤလဲၣ်ဖိဒိၣ်ကဲ ကဲ, နကဖျီစ့လီၤ, ဖျီဃါအံၤ ဖျီဃါအံၤတဲဝဲဒၣ်, တမ့ၢ်ကၠီၤပၤတဲအီၤမ့ၢ်န့ၣ် နအီၣ်မ့ၤအီထံဝံၤလံဧါ, အီၣ်ဘၣ်မ့ၤဒ်ဝဲလဲၣ်ဒီး တၢ်အံၤပကဟဲကွဲကရီနၤဒီး လၢနကန့ၢ်ဘၣ်တၢ်ထူးတၢ်တီၤအဂီၢ်မး, ကီၢ်ကၠီၤပၤကနၣ်ဒီး န့ၢ်ဘၣ်တၢ်ထူးတၢ်တီၤဧါ, ကဲမ့ၢ်န့ၣ် ဖိၣ်ဃဲနမ့ၢ်တအီၣ်မ့ၤအီၣ်မ့ၤဒီးဖါတံၢ်နီၤ, အီၣ်မ့ၤဒီးဖါတံၢ်လီၤဒီး, ပှၤဟဲမိၢ်ယိမးယၤ, ပာ်လီၤမ့ၤဖိထံဖိကသူဟီၣ်ဘီၣ်ထံး, ပှၤပာ်လီၤမ့ၤဖိထံဖိ ထံဖိလၢကသူဟီၣ်ဘီၣ်လံန့ၣ်, အပာ်လီၤန့ၣ်ခိၣ်ခံခိၣ်နၤ ပှၤပာ်လီၤခိၣ်ခံခိၣ်န့ၣ် ဖိၣ်ဃဲတခိၣ် ကၠီၤပၤတခိၣ်နၤဧၢ, ပှၤဖိၣ်ဃဲတခိၣ်န့ၣ် ပှ့ၤမ့ၤကသူဟီၣ်ဘီၣ်မ့ၤမနုၤလဲၣ်မနုၤသ့ၣ်ညါဘၣ်, ပှၤဖိၣ်ဃဲန့ၣ်သ့စုဒီးအီၣ်လံနၤ, ကရံဒီးကရံ, ကရံအ့ၣ်ထုးလၢဆါန့ၣ် တၢ်မဲာ်ပီၤန့ၣ် အ့ၣ်ထုးမးအ့ၣ်ထုး, အ့ၣ်ထုးဒီးယဲၢ်ဖဲန့ၣ်ဒီးယုၢ်န့ၣ်, ပှၤကီၢ်ကၠီၤပၤကွၢ်ဒီး ဘၣ်သးနံၤယဲနၤ အ့ၣ်ဒီးဝဲတၢ်ခိၣ်န့ၣ် လဲၤဘံၣ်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 အဝဲယဲၢ်ဝဲဒၣ်ထံၣ်န့ၣ်, ကီၢ်ကၠီၤပၤပ့ၤနံၤတန့ၢ်နၤ နံၤမုၢ်လံမုၢ်လံန့ၣ် တုၤလၢအီၣ်မ့ၤအီထံဝံၤလီၤဒီး အိၣ်ဘူးအီၣ်သးအီၣ်မီၤဖဲန့ၣ် အီၣ်မီၤအီၣ်ခွးဖဲန့ၣ်တဖျၢၣ် ဖိနၤကၠီၤပၤ ကဲဖိဒိၣ်ဖျီတခီတဝဲ, ပျးတဝဲ ဖိၣ်ဃဲအခံန့ၣ်, ပျးလီၤဖိၣ်ဃဲအခံလီၤ က့ၤထီၣ်ဖဲနုာ်ချၢနၤ, ဝ့ၢ်အခံအပှၤကွၢ်ဒီးဖဲလဲၣ်နၤ, ကီၢ်ကၠီၤပၤပျးတၢ်လၢဖိၣ်ဃဲအခံအီၤ, အိၣ်လီၤကၠီၤပၤ လဲၤဖျီ, အကတဂ့ၤ တမ့ၢ်သုတၢ်ဂ့ၢ်တၢ်ကျိၤဘၣ်, ကကလဲၤထီၣ်ဝဲဒ့ကျိၤဒ့ကျါ ယကစၢ်ခီၣ်အိၣ်ဒီး, မ့ၢ်သုကလဲၤပုၢ်ယၤဧါ အဖျၢၣ်တတဲအါလၢယဲဘၣ်နၤနၤ, တဘျီဝဲလဲၤ, လဲၤလဲၤလဲၤတၢ်ထုးကဲကၠီၤပၤ, တမံၤမံၤတမံၤမံၤလဲၣ်န့ၣ် သးဒဲးအိၣ်လဲၣ်န့ၣ်တဲဝဲဒၣ်, ဘျီဝဲလဲၤတုၤဖဲဒဲးန့ၣ် အပိာ်တူမနၤတူန့ၣ် မၤပာ်ဝဲဃဲန့ၣ်လဲၤကၠီနၤ, တဘျီဘျီဒီး, ဝဲနၤတၢ်တဲဝဲဒၣ်, ဖိၣ်ဃဲန့ၣ်တဲဝဲကဲနီၤ ကွၢ်နီၤတၢ်ကၠီၤပၤ, သးကဟးဖျါပျးနၤ, ဖျါပျးတဖျၢၣ်ဖိန့ၣ် တယဲၢ်ဘၣ်န့ၣ် ပနံာ်တဆံဘျဲၣ်ဘျဲၣ်န့ၣ် ကဘၣ်န့ၢ်တၢ်တကျီ အိၣ်ပနံာ်ဘိတနၢ်ဒုးကဘၣ်န့ၢ်တၢ်တကျီမးတၢ်တဲအီၤ, တဘၢဘၢန့ၣ်ညါအီၤနၤ, ဒ်သိးတၢ်ထူးတၢ်တီၤထူဖိလွဲဖိသ့ၣ်တဖၣ်န့ၣ်မးဒီး သးပျဲၢ်န့ၣ်ဟးဒီဒီလါမးဒီးကျီခံကျီန့ၣ် ဘၣ်တန့ၢ်နီတဆိဒီး မ့မ့ၢ်ဒီးယၤဖိဒိၣ်, မ့တမ့ၢ်န့ၣ် ယကကုၢ်နခိၣ်သးဃံဘ့ၣ်ဒုနီၤ, ယကကျိၤလၢလၢဒၢလဲၣ်, တလိၣ်ဘၣ်တၢ်တဲအီၤဖါတံၢ်, ပှၤတုၤလၢပမ့ၢ်လဲၤကိးနီတဘျီဒီး ကဘၣ်မ့ၢ်တၢ်နီၢ်ကီၢ်လီၤသု, သုကဲလၢတၢ်မိၢ်တၢ်ပၢ်လၢသရၣ်သမါလၢကၠီၤလိၣ်ကၠီၤပၤဒီး ပကလဲၤလံအီၣ်လီအီၣ်နသုပလံဘူးယၤ ပပျံၤတၢ်ယဲဒီး, မ့ၢ်နမၤဒ်ကွၢ်ဆၢဘျး, မ့ၢ်ပျးသးခံ, ပှၤဖိၣ်ဃဲန့ၣ် ကွၢ်လူၤဖျးတၢ်န့ၣ်န့ၣ် ကဲလ့န့ၣ်ကဲ မၤဃုာ်လၢတၢ်မၤန့ၣ်နၤတၢ်န့ၣ် မ့ၢ်ဝဲကစီၤပၤပျးခံန့ၣ် ပှၤဖိၣ်ဃဲန့ၣ် ဟးလူၤဖျးလ့န့ၣ်ထံၣ် လ့န့ၣ်ထံၣ် လ့န့ၣ်ထံၣ် လ့န့ၣ်ထံၣ်လီၤတပျၢ်ဝဲန့ၣ် လဲၤဖျးဝဲဒၣ်လၢအပာ်ခိၣ်သူၣ်ဝဲဒၣ် ထူန့ၣ် တၢ်သီၣ်ညါကျဲ န့ၣ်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  နၢ်ဟူဧါ နၢ်ဟူဧါ ကစီၤပၤကွၢ်ဒီး အိၣ်ဟူ အဲထူမးဖိဒိၣ် ထူဝဲ တၢ်ဃဲထူတမ့ၢ်ဧါတၢ်န့ၣ် ဖီၣ်ဃာ် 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 ပှၤကစီၤပၤန့ၣ်ဖီၣ်ဃာ်ဃဲ ပှၤအိၣ်ဒံး အိၣ်ဒံး ဖိဒိၣ် အိၣ်ဒံး မ့ၢ်အိၣ်န့ၣ် မၤမ့ၢ်နီၤ တံၤတဲ အိၣ်ဝဲသု ဖိၣ်ဃဲန့ၣ် ဟးလူၤဖျးန့ၣ် ဟးလူၤဖျးလ့န့ၣ်ထံၣ် လ့ထံၣ် လ့ထံၣ် ဘိးမုၢ်ထံၣ်န့ၣ် န့ၢ်ဒီးဖဲန့ၣ် ခံကျီ သၢကျီနၤဧၢ အိၣ်ဝဲကစီၤပၤကွၢ်ဒီး အိၣ် အိၣ်ထံဆးနၤမ့ၢ်ပှၤ ဖိဒိၣ် ကွၢ်နၤကလီကလီ ထမနၤအံၤစဖျဲလီၤ နတၢ်သ့တၢ်ဘၣ်အိၣ်အံၤမးလၢဟးကွၢ်တၢ်လီၢ်တၢ်ကျဲလၢထူလီၢ်ကံလီၢ် တၢ် ပတဲမၤဘၣ်ခူၣ်လၢာ်ခူၣ်လ့ၤလီၤန့ၣ် ဒ်သိးဝဲဒၣ် ပမ့ၢ်တကျၢၤဝဲဒီး ပလဲၤကိးနၤကဘူၣ်ဝဲလဲၣ် ကစီၤပၤ ဒ်သိးသးအံၤ တမ့ၢ်လၢယတဲဂ့ၤယဲၢ်ဘၣ် ဒ်သိးယလံနီၢ်ဆံးခါလၢယတၢ်လဲၤခီဖျိန့ၣ် ပှၤတၢ်သ့တၢ်ဘၣ်ဒ်သိးယၤန့ၣ် နဃုတဘၣ်ဘၣ် ပှၤလၢအအၢဒ်သိးယၤနာ်က့သ့ၣ်န့ၣ် ပကတဲမးလၢ နကတဲလၢကၠိတခူနာ်က့သ့ၣ် တၢ်ထွါခီၣ်နာ်က့သ့ၣ် ကဲဒၣ်တၢ်ထွါခီၣ်တဘ့ၣ်လၢအဝဲအိၣ်ဘၢဝဲဒၣ်ထူလီၤမး ပၢ် နဆိကမိၣ်ဆံး နဆိကမိၣ်ဆံးတသ့ဘၣ်နီၤ နကျၢၤ နကျၢၤ ပှၤ အဝဲခူၣ်ဒီးလၢၢ်ခူၣ်ဒီးလ့လံ ခူၣ်ဒီးလၢၢ်ခူၣ်ဒီးလ့ဖဲန့ၣ် တဖျၢၣ်ဖဲန့ၣ် မုၢ်ဘၣ်လၢခံန့ၣ် 2 နၣ်ရံၣ်ဘျဲၣ် 3 နၣ်ရံၣ်လီၤ ပှၤခဲလၢာ်ခဲဆ့န့ၣ် ကစီၤပၤန့ၣ်ယဲၢ်ယဲၢ်ကျီဃုကျီနၤဧၢ ပှၤကစီၤပၤမဲာ်ကျီနါကျီနၤဧၢ ဝဲ နဖိၣ်ဃဲကွၢ်ကဲ ဖါတံၢ်ဧၢ ပှဲၤဒုးဘၣ်လံအသၢနၤ ဘၣ်ဒၣ်ဝဲလဲၣ်နၤဖိဒိၣ် ဒီး မ့မ့ၢ်မ့ၢ်ခူၣ်ဒီးမီၤနၤ ခီၣ်ကၠီတဘျဲၣ်ဒ်လဲၣ်နၤ ဃၢဒုးဃၢနၤ တၢ်မၤန့ၣ်ကၠီတဘျဲၣ်ဒံးဘၣ် မၤဒီးလၢခံဘျီ မၤဒီးလၢခံဘျီ အံၤဒီးယဖံမၢလီၤယၤ တချုးမုၢ်ဘၣ်လီၤဘၣ်န့ၣ် ယကဘၣ်လဲၤဒ့နီၢ်တၢ်ဒိးတၢ်လၣ်န့ၣ် ယမ့ၢ်တဒ့နီၢ်တၢ်ဒိးတၢ်လၣ်ဘၣ် ယမ့ၢ်က့ၤဒုး ယၤဒုးပှၤက့ၤန့ၢ်ယၤဒီးလီၤ မ့ၢ်ယဖံဒုးဟီတရါဒုး ကနၣ်တကဲဘၣ်တလီၤဆီဒီး ပှၤကွံာ်ပဲနမဲာ်သၣ်ဒီးတၢ်ကပီၤဘၣ် မၤတဂ့ၤ ကွံာ်ပဲနမဲာ်သၣ်တၢ်ကပီၤန့ၣ် အကိၣ်လိာ်ကိၣ်လီၤန့ၣ် နကိးကဲဒံး လၢပှၤတၢ်န့ၣ်မ့ၢ်အ့န့ၢ်န့ၣ် ယဲန့ၣ်ကစၢၢ်သံလီၤကီးကါ ကစီၤပၤကနၣ်အ့ဟ့ နဖံဒီးတဂၤန့ၣ် အ့န့ၢ်အ့ကၠိဒီးဘၣ်ဘၣ်န့ၣ်ညါ တဲရ့ တၢ်ဒီးကစီၤပၤ တၢ်လၢပှၤသူၣ်က့သးပှၢ်န့ၣ် မၤရ့မၤရ့ လုၢ်ဒိၣ်ထီၣ်ပှၤဒီး ပဘၣ်သ့ၣ်ညါပှၤလုၢ်ပှၤပှ့ၤပှၤဘျၢပှၤဖိယံၤလီၤ ဘၣ်မနုၤဃိလဲၣ် ပှၤအီၣ်ဘၣ် ပအီၣ်ဘၣ်ပှၤကပထံကန့ၢ်ယွၤဒီး ပကဘၣ်ဒိသူၣ်ဒိသးယံၤ ဒ်သိးနၤအံၤန့ၣ် ယခိၣ်ယွၤနၤတၢ်ထူးတၢ်တီၤန့ၣ် နကဘၣ်ဒိသူၣ်ဒိသးယံၤမး နကဲလၢကၠီၤလိၣ်ကၠီၤပၤဒီး တမ့ၢ်နသးလီၤထွံၣ်တမ့ၢ်ဒီး ပှၤကစီၤပၤကနၣ်ဃီ အလၢနဖိဒိၣ် တၢ်ခါအံၤနဟ့ၣ်အဒိမ့ၢ် နပတြဲၤမ့ၢ် နဆိတံၢ်ယၤဟီလဲၣ်နၤ ဆိတံၢ်ဝဲလဲၣ် ပဟ့ၣ်အဒိ ပဟ့ၣ်အဒိ အဒိလီၤမး တမ့ၢ်လၢပဆိနၤဘၣ်ဖါတံၢ် ယဲတၢ်ထူးတၢ်တီၤဟါန့ၣ် ကဲလီၤမ့ၢ်ဧါ အကဲဝဲသု မ့ၢ်နကဲမံၤမ့ၢ်ပျါသးခံ ကျဲၤဒဲးအီၣ်တၢ်ဒိးတၢ်လၣ်ကဲဝဲ ကစီၤပၤဒုး ဝံၤဒီးလၢထၢၣ်လၢန့ၣ် အဝဲပူၤန့ၣ်ဒုး ပှၤထူတဘျုးကျိာ်နၤ ဖိၣ်ဃဲန့ၣ် လဲၤဒီးဖဲန့ၣ် လဲၤဃုအီၣ်ဒံးအီၣ်တၢ်လီၢ်တၢ်တၢ်လၢဖဲ ကနံၤခိၣ်န့ၣ် ဖဲအအ့ၣ်ဆါလီၢ်ဖဲန့ၣ်တခွ့တခွါန့ၣ်နၤ အဝဲလဲၤဒဲးအီၣ်တၢ်ကျိးကျါ ကျိးကျါကျိးကျါန့ၣ် ပှၤ မ့ၢ်ဘၣ်ဃးလၢတမျးသ့ၣ်တဖၣ်န့ၣ် အိၣ်ခိးဘၣ်အခိၣ်ဧဲ ဟဲ ဟဲလံ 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 ပှၤတၢ်အံၤအိၣ်ခိးအခိၣ် ပှၤ ဖးယံာ်လံဒီး ပီပၢၢ်တဂၤလၢ ဝ့ၢ်ဖိၣ်ဃဲတဲ ကၠီပၤ ကံၣ်အီၤ ကံၣ်အီၤ ဒီးကံၣ်ဘၣ်လီၤ တမျး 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 ဟါ တမျး ဝ့ၢ် ကစီၤပၤကံၣ်ညါသီညါ ချၢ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  လီၤတဖိ လီၤတလ့ၣ်ဖဲကျိမူကျိမူဖဲကၢခီၣ်ထံးန့ၣ် ဘၣ် ကစီၤပၤလီၤအီၣ်ကြၢးမ့ၢ်န့ၣ်ဒ် ဖိၣ်ဃဲသ့ၣ်ညါပာ်န့ၣ်လံ တၢ်လီၢ်တတီၤတၢ်အဝဲဆဲးဘၣ်ဝဲဘိချံးလံလဲၣ်ဒီး ကစီၤပၤလီၤအီၣ်ကြၢးဒ် လိၣ်တၢ်ကဲ နၤဒ့ခံန့ၣ် ဘိကထီၣ်လီၤဖဲ ဖိၣ်ဃဲ အအ့ၣ်ဃ့အမ့ၢ်အ့ၣ်ကိၣ်လိၣ်အ့ၣ်ပြီဖဲန့ၣ် လီၢ်တတီၤန့ၣ်နၤ အ့ၣ်ကၢ်ကျီဘီ ဝ့ၢ် ဖီလီၤဖိဒိၣ်နတၢ်ဒီးအံၤဘိလဲၣ်လဲၣ်မတၤဧါ ဘိဝဲဖါတံၢ် ယဟဲဆဲးလီၤဘၣ်တဲဝဲဒၣ် ကရ့ကရ့တဲဝဲ တမျးန့ၣ်ကလုၢ်သီၣ်လၢတၢ်ဖီခိၣ်န့ၣ် ပလုၢ်ပလၢ်ပလီၢ် ဟ့ၣ် အတၢ်လဲၤကျဲဖဲလဲၣ်ပာ်လီၤ ဝ့ၢ် ကစီၤပၤဒီးပျံၤလံနၤ တၢ်ဟဲဒၣ်ခံပှၤတပၣ်ဒီး ခံပှၤပျဲၢ်ပီမ့ၢ်ဘၣ်ဒီး တမျးမၤတဘိယံၤဘၣ်နၤ ဝဲနၤ ဖိၣ်ဃဲန့ၣ်တၢ် သဲသဲဒီး ပျဲတိၢ်နီၣ်ကစီၤပၤဒီး ယန့ၣ်လီၤ ဘၣ်မနုၤကစီၤပၤတဲဆါလၢညါ ဖိၣ်ဃဲတိၢ်နီၣ်ဃာ်ဝဲတဲဒီး ကစီၤပၤကွၢ်ဝဲဖိၣ်ဃဲမ့ၢ်လဲၣ် ကဲဖိဒိၣ် မၤကလီၤဒ်တဲ ပှၤကထံၣ်ဘၣ်ပှၤ လဲၤကျဲကျဲဖိလီၤ အံၤ ပက့ၤကျဲတၢ်ဘှဲ တဘၣ်လိၣ်ဆၢထၢၣ်ဘၣ် ပကြၤလီၤဒီး ပထံၣ်လီၤထံဆ့ၣ်နီၣ်ခံ ပလဲၤတကုာ်ကုာ် ပသုးသးတကုာ်ကုာ်ဝံၤလီၤ အံၤအိၣ်နၤဖဲက့ၢ် အံၤအိၣ်လၢထွဲ နၢ်ဟူဧါ ဝဲ လီၤဆီဒီးဝဲထီၣ်ခီမံၤဒိးယိနၤ အဝဲက့ၤကစီဒီကူညီ ကူညီန့ၣ် မ့မ့ၢ်လၢတမျးသ့ၣ်တဖၣ်န့ၣ် အကလုၢ်သီၣ်လၢတၢ်ဖီခိၣ်န့ၣ် ပလုၢ်ပလၢ် ပလုၢ်ပလၢ်နၤ လဲၤကစီကူညီ ကူညီ ကူညီ ပှၤဖိၣ်ဃဲဒီးဖိၣ်ဃဲ အဝဲလဲၤဒၣ်တကွဲးန့ၣ် ဘၣ်ဒီးဖဲအဝဲဆဲးလီၤဘိလီၢ်န့ၣ်နၤ အဝဲဆီလီၤဝဲစုန့ၣ်ပျး ပၢ်တၢ်အအ့ၣ်ဃ့အမ့ၢ် ပၢ်တၢ်အ့ၣ်လီၢ်လံၤအ့ၣ်သီတဲဘၣ်ဘၣ် ကစီၤပၤဒ် လၢနံၤအန့ၣ် ပှၤဖိၣ်ဃဲဒီးစုဘၣ်အၢဒီးပှၤအ့ၣ် ကဝီၤထီၣ်အ့ၣ်ဖဲန့ၣ်ကၠီန့ၣ် ပၢ်ပျဲၢ်ပအုၣ်နၤဖဲ ကစီၤပၤကိးပူၤန့ၣ် သဲရ့ သဲရ့ ခွါယခွါယခွါယ သဲတဂ့ၤ သဲတဂ့ၤတဲနၤ ပှၤအ့ၣ်လၢကိးပူၤဖဲလဲၣ် သဲရ့တဝဲ အကစီၤပၤကိၢ်လီၤလံနၤ ဝါ တဘျီတဖၠၣ်ဝဲန့ၣ် မ့ၢ်ဘၣ်ဃးလၢတမျၢ်န့ၣ် အကလုၢ်လီၤမးနၤ, ကလုၢ်လီၤမးနၤ အဝဲသ့ၣ်န့ၣ်က့ၤ က့ၤက့ၤက့ၤပှၤ ပမ့ၢ်တၢ်န့ၣ်က့ၤပှၤ တီထံဖိကျိမ့ၢ်တဘိန့ၣ် ဘူဘူ ကီၢ်စီၤပၤဘိတအိၣ်လံနၤ, ကီၢ်စီၤပၤဘိတအိၣ်လီၤ တၢ်မုၢ်တၢ် ဖိၣ်ဃဲန့ၣ် ကးပ့ၤပၠးကိာ်ပူၤ ဖိၣ်ဃဲတဲအီၤ ဆူသဲရ့သဲရ့ ပှၤကနၢ်ဟူဒီး ဝဲကီၢ်စီၤပၤန့ၣ် အီၣ်ဘၣ်ဖိၣ်ဃဲအ့ၣ်ပှ့ၤဒီးနၤ, အ့ဟ့ၣ်လီၤတိၢ်သံဖိ သုတရံးဆါ, အ့ နဖီၣ်ထီၣ်ပှၤအ့ၣ်ဂၤနဂီၢ်နသးကိာ်ပူၤဖဲလဲၣ်နၤ န တၢ်စီၤပၤဧၢ ဒီးတမ့ၢ်လၢသးအဲၣ်ဒိးပျဲအီၣ်နၤယအ့ၣ်ယ့ၢ်ဘၣ်, ဒီးတၢ်တၢ်အံၤဒီး နကိာ်ပူၤသုနမ့ၢ်နံၤဘၣ်သီၣ်မ့ၢ်ဒိၣ်ဒီး ပှၤမ့ၢ်ဟဲထံၣ်ဝဲမ့ၢ်မၤသံဝဲကမၤယဲလဲၣ်, နအီၣ်ဘၣ်ယအ့ၣ်န့ၣ်ဂ့ၤဒိၣ်န့ၢ်နသံဒံး, ကီၢ်စီၤပၤကနၣ်ဒံး တဲအါတဲကါရဲၣ်, မ့ၢ်တၢ်ထူးတၢ်တီၤဖဲနခိၣ်တၢ်န့ၣ်တနံၤညါဒီး ယကဟံးနၤလီၤဟံးနၤနီတကျီဘၣ် ဒီးနဟ့ၣ်ဘၣ်နမၤဘၣ် တၢ်စီၤပၤတဲဝဲ ကွၢ်နသးဘၣ်ထွံၣ်အ့ၣ်န့ၣ် နမ့ၢ်ဟ့ၣ်သ့ပဟံး နမ့ၢ်တဟ့ၣ်အီၤဒီးပတဟံးဘၣ်, ယတဟ့ၣ်နၤယဟ့ၣ်နၤဘၣ်, အ့ ဒီးတၢ်ကဲလၢစီၤလိၣ်စီၤပၤဒီး မ့ၢ်သ့ၣ်ညါလၢအီၣ်ဖိၣ်ဃဲအ့ၣ်ဒီး မၤထီၣ်ဝဲ ဖိၣ်ဃဲကသးဟ့ၣ်နၤတဲာ်ဒၣ်ဝဲ ယကက့ၤလီၤ မၤဘိယၤယၤတက့ၢ်. ကီၢ်စီၤပၤန့ၣ်က့ၤဝဲလၢကစၢ်ဟံၣ်ကစၢ်ဃီနၤ ပှၤက့ၤတုၤန့ၣ် ဝံၤန့ၣ်ဒီးတၢ်ထူးတၢ်တီၤသူၣ်ခုသးခုဒုးသူၣ်ခုသးခုက့ၤ, ပှ့ၤဒီးတၢ်န့ၣ် ပှ့ၤဒီးတၢ်ယဲနၤ ပှၤက့ၤတုၤဝဲအဟံၣ်အဃီန့ၣ် ပှၤကစၢ်န့ၣ်အီၣ်မ့ၤတလီၤအီၣ်ထံလီၤနၤ, ကိးအံၤပူၤခါတီၢ်မးယဲလီၤနၤ တၢ်တဲဝဲဒၣ်, ဖိၣ်ဃဲန့ၣ်သ့ၣ်တၢ်ဟးအီၣ်ကြီနါကၠီၤတၢ်ဒီးတၢ်လၢ်ဟးအီၣ်မနုၤလဲၣ်န့ၣ် အ့ၣ်နၢအုၣ်ယလီၤ ဝဲတဘျီန့ၣ် ပှၤကီၢ်စီၤပၤန့ၣ် ဆိကမိၣ်တၢ်ယါဟီ, တၢ်ဟီနၤ တနံၤဘၣ်တနံၤ တသီဘၣ်တသီနၤ ထဲသးတန့ၢ်လၢၤဘၣ်နၤဧၢ, ဒ့ယံာ်ဒ့ပှံၢ်ဒီး မ့ၢ်ဆိကမိၣ်တၢ်လၢဃၣ်ဃၢၤန့ၣ် သးခုလီၤကဲး, မ့ၢ်နီၣ်ဘၣ်လၢအီၣ်ဘၣ်ဖိၣ်ဃဲအ့ၣ်တခါန့ၣ် ပှ့ၤဒီးတၢ်တဲဒၣ် ဟဲမိၢ်ကံမါယၤ, မၢလီၤကစၢ်စီၤပၤ, ကဲ, လဲၤကိးန့ၢ်အဖိဒိၣ်ဖိၣ်ဃဲဒံး, မၢဟဲလၢသးအိၣ်တဘျီ ယကဖီၣ်တထံၣ်နၤ, ဃးဃ့ညါ ပှၤမိၢ်ကံမါယၤလဲၤလံနၤ, လဲၤလီၤမၢ်ဖးယံၤနၤ, အိၣ်နၣ်ရံၣ်ဆံ မိၢ်ကံမါယၤဟဲက့ၤကွဲးဖိၣ်ဃဲလံနၤ, ဟဲက့ၤဆီလီၤဝဲဖိၣ်ဃဲဝဲ ကဲ, ချ့လီၤဃီ, ဒီးဖိၣ်ဃဲတဲအီၤဖျိးတၢ်စီၤပၤ, ဒီးနကိးသးဒီးဒၣ်အံၤ နမ့ၢ်နပျဲၢ်ဘီၣ်မး ဆ့ဖဲလဲၣ် ထုးဆ့ဆိဝဲသးဆ့ဆ့ကူဆ့ကၤ ညၣ်ပြံညၣ်ပြဲလၢန့ၣ်, ဆ့ကူညါကၤညၣ်ပြံညၣ်ပြဲ, ယနီၣ်ဘၣ်လၢအိၣ်တနံၤန့ၣ် ပျဲအီၤပသ့ထံးလၢနအ့ၣ်ထံး, ကဲစီၤလိၣ်စီၤပၤဒီး, နမံၤမံၤန့ၣ်ဘၣ်မၤသံနီၤလီၤနၤ ဟါ ဒီးတၢ်စီၤပၤမၤသံလီၤပသးတဂ့ၤဒုး, ဒီးပဒီပုၢ်ဒိၣ်ဘၣ်တံၢ်အီၣ်ခံဂၤ ဒီးနကွၢ်အံၤနသးကညီၤယၤယၤ နကွၢ်အံၤ ယမ့ၢ်ပီပၠးအဲ, အဃိန့ၣ်ဒီး, ပဟ့ၣ်မးနၤလၢတၢ်ထူးတၢ်တီၤလၢထူဖိလွဲဖိဒီး, ပှဲၤန့ၣ်ဘၣ်လံဒီး, ပဘၣ်တဘၣ်ဘၣ်န့ၣ်, မၤသံနၤမ့ၢ်ဒၣ်ဝဲ ယကပာ်နၤလၢဃိာ်ပူၤဒံးတဲဝဲ, ကဲမိၢ်ယမါယၤ လဲၤပှ့ၤနၤလၢထီပူၤန့ၣ်, ပှၤလဲၤပျိးနုာ်ဝဲဖိၣ်ဃဲဖဲထီပူၤန့ၣ် ဖဲဃိာ်ပူၤန့ၣ်ဃဲ, ဖိၣ်ဃဲအိၣ်ဝဲဒၣ်တနံၤဘၣ်နံၤ, တသီဘၣ်တသီနၤ, ဖိၣ်ဃဲတကးတကးဝဲအဃူအဃဲယဲၢ်ဘၣ် သူၣ်တဘၣ်ဖှီၣ်သးတဘၣ်ဖှီၣ်ထဲန့ၣ်တဘၣ်နၤ ဒွးလၢမ့ၢ်သံဒီးဝံၤလဲၣ် နီတဂၤပှ့ၤတဘိဒီး မၤဘၣ် ဝဲကစီၤပၤန့ၣ်အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ မ့ၢ်နီၣ်ဘၣ်ဒီးအီၣ်ဒီးဖိၣ်ဃဲအ့ၣ်ဒီးခါန့ၣ် ဝဲပှ့ၤအ့ၣ်ဒီးတၢ်တၢ်လံနၤ, ဝဲလဲၤလၢဃိာ်ပူၤနၤ, ဖိဒိၣ်ဖိၣ်ဃဲ, နၤဒုး, နအဲၣ်ဒိးပူၤဖျဲးထီၣ်က့ၤလၢထီပူၤယၤ, အဖိၣ်ဃဲတဲအီၤဒီးတၢ်တဲအီၤဖါတံၢ်, ပအဲၣ်ဒိးပူၤဖျဲးထီၣ်သ့ နမ့ၢ်ပျၢ်ဝဲဒုးပသးခုဝဲဒီး ပကစံးဘျုးစံးဖှိၣ်နၤ ပကဘၣ်လီၤနၤဒုး, အဝဲတကယၤယဲ ဟဲ, တဘၣ်လၢစံးဘျုးစံးဖှိၣ်ယၤဒ်တဂ့ၤ, တချုးလၢယကပျၢ်လီၤမးန့ၣ် နကဘၣ်ပြၢတၢ်တဘျုးမံၤညါ နကဘၣ်မၤတၢ်လၢယလိၣ်ဘၣ်န့ၣ်, နမၤမ့ၢ်နၢၤခဲလၢာ်ဒီး ယကပျၢ်နၤ, နမၤမ့ၢ်တနၢၤဒီး ယကမၤသံနၤ. ဖိၣ်ဃဲကနၣ်တံၢ်တၢ်, ကွၢ်လၢနမၤဘၣ်န့ၣ် ဘၣ်တံၢ်ဧၢ, ပှၤကိးထီၣ်ဖိၣ်ဃဲလံ, နကိးထီၣ်ဖိၣ်ဃဲန့ၣ် တၢ်တဲလဲၤလီၤဖဲ တၢ်ပြၢပလီတပူၤန့ၣ်ဒီး, ဝံၤတဘျီန့ၣ် ပှၤဒူဖိထီဘိခိးကွၢ်တၢ်ကလၢ်နၤ, ကစီၤပၤန့ၣ်မၢတၢ်, တချုးလၢဟဲလၢဖိၣ်ဃဲအီၤန့ၣ် အဝဲရၤလီၤဘၣ်တၢ်ကစီၣ်ဝံၤလံဒီး တုၤလၢကစီၤပၤလဲၤလီၤတုၤဘၣ်န့ၣ် တဲဝဲဖိဒိၣ်ဖိၣ်ဃဲန့ၣ် ကဲ ဖိဒိၣ်ဖိၣ်ဃဲဧၢ, အအံၤဒ်သးပျဲၢ်အိၣ်ဒၣ်ဖဲသၢဂၤနီၤ, န့ၣ်ဒၣ်နၤတဂၤ, တမံၤမံၤတမံၤမံၤန့ၣ်, နကဘၣ်ခးပြၢချံ, ခးပြၢချံမ့ၢ်တနၢၤဘၣ်န့ၣ် အအံၤဒ်နကဘၣ်တီဝဲခိၣ်လိၤဒီး ဃိးသၣ်တဂၤတဖျၢၣ်, တီချံန့ၣ်, ခးတၢ်မ့ၢ်ဘျၢနခးမ့ၢ်ဘၣ်ဖျၢၣ်မ့ၢ်အါဒ်နနၢၤလီၤ, နပူၤဖျဲးတၢ်လီၤ, ဘၣ်ဆၣ်သနာ်က့ဂ့ၤန့ၣ်, နခးမ့ၢ်တနၢၤဘၣ်ဒီး, နတၢ်ဟဲဝံၤနကစၢ်လီၤနၤ ဖိၣ်ဃဲတဲအီၤဒီးမ့ၢ်ဘၣ်, တၢ်စီၤပၤခးချံခးပျၢ်န့ၣ်မ့ၢ်, ဝဲပတဖီၣ်ဘၣ်ချံ ပတဖီၣ်ဘၣ်ပျၢ်နီတဘျီဘျီ ပခးကျၢဝဲလဲၣ် မၤလၢတၢ်ဖံးအီၣ်မၤတၢ် အဝဲဒၣ်ဖျးခိးဘိသ့ၣ်မတၤဒီး, ဖျးခးဘံၣ်ဖျးခိးဘိရ့, ယမ့ၢ်တဲနၤလၢ ခးချံန့ၣ်ခးချံ, ကဖိၣ်ဃဲတၢ်ဃုထၢလီၤ, မၤဘၣ်လီၤဝဲမ့ၢ်န့ၣ် တၢ်တဘျီညါသံညီလီၤဒီးနၤတၢ်အံၤ, ကဲ, ကစီၤပၤဒီး ဝါ အူထီၣ်ကွၢ်လံ, ဝါ ကီကီကီ ကဲ, ဖိၣ်ဃဲန့ၣ် တီထီၣ်ချံ တီထီၣ်ဝဲဒၣ်ဃိးသၣ်လၢ ခိၣ်သၣ်ဃုာ်လီၤ, ဝါ ကစီၤပၤပျဲၢ်သ့ၣ်န့ၣ် ယိၤထီၣ်လၢစုဘျၢယလီၤ, အပျဲၢ်လၢညါဆွံ, ဘၣ်တီတီဃိးသၣ်ဒီးဃိးသၣ်န့ၣ် ဃိးသၣ်လီၤတၢ်ညါပူၤန့ၣ် ဝံၤ ဝဲကြၢးညါဧၢ, ပှၤဟ့ၣ်ဂံၢ်ဟ့ၣ်ဘါကစီၤပၤပျဲၢ်နၤဧၢ, ကဲ ဖိဒိၣ်ဖိၣ်ဃဲ ဘၣ်န့ၣ်ကလဲၤလီၤ ဝါ ဖိၣ်ဃဲဖီၣ်ဒီးတၢ်န့ၣ် တုၤတနီၤခီတနီၤ တၢ်တခးဘၣ်ချံတခးဘၣ်ပျၢ်နီတဘျီဘျီဒီး, အ့ဟ့ၣ် သံမူအံၤခးညါဒ်ဧါ, ပှၤပျဲၢ်ခးညါဆွံတၢ်ဧၢ, ဘၣ်တီတီဘၣ်ခိၣ်သၣ်ဃံဒီးခိၣ်သၣ်ဃံန့ၣ် ဖျိတဂၢၢ်ဘၣ်တၢ်န့ၣ်သံလိာ်နၤ, ကစီၤပၤမဲာ်သၣ်ချံကျီ ဟ့ၣ်, နဟးခးကြီမနုၤလဲၣ်ဟါ, ယမၢနခးလၢဃီသၣ်လဲၣ် ခးဃီသၣ်ဃံ, ပျဲၢ်သံလံမနၤန့ၣ်, ဒီးသ့ၣ်ညါကၠီဘၣ်, ပတဲနၤပခးချံတဘၣ်ဘၣ် နမၢပခးချံ, တဲအရ့ တဲအရ့, ခးနီၤလၢသီတဂၤဒီးတဲဝဲ, ကွၢ်ဆီဘျးထံၣ် မ့ၢ်ကဘၣ်န့ၣ်ခိၣ်သၣ်ဃံဒံးဧါ, မ့ၢ်ဘျၢၣ်မၤဘၢၣ်ဘၢၣ်န့ၣ် ပမၢခးဃီသၣ်ခးခိၣ်သၣ်ဃံဖျီ ကစီၤပၤပျဲၢ်ခံဂၤတဂၤန့ၣ် ခးလံ, လၢခးဆူန့ၣ် ဘၣ်ဝဲဖိၣ်ဃဲအဃီသၣ်န့ၣ်, မၤဒီးလၢဖိၣ်ဃဲကလဲာ်ဒီး ဖိၣ်ဃဲလၢ်ဒီးဖဲ ကစီၤပၤပျဲၢ် ဃီသၣ်ဃံဒီးခိၣ်သၣ်ဃံန့ၣ် အရ့လီၤခံဒုနၤဧၢ, ကစီၤပၤကိၢ်လိာ်ထီၣ်လံနၤ, အ့ဟ့, လီၤတိာ်သံဖိတဂၤအံၤ, လၢဘၣ် တၢ်ကလဲၤန့ၣ်ကသံလီၤ, အိၣ်ဒီးက့ၤလီၢ်ခံကတၢၢ်တၢ်ဒဲး, ခးဃီသၣ်မ့ၢ်ဘၣ်နီၤ ကစီၤပၤပျဲၢ်မ့ၢ်တဂၤ ဖးပျဲၢ်ခးန့ၣ် ဖးဘျီညါ ခးတီတီဖိၣ်ဃဲဃီသၣ်ဒီးဖိၣ်ဃဲဃီသၣ်နၤ, ပှၤ ဘၣ်ဒီးလၢဖိၣ်ဃဲဃီခးလီၤန့ၣ် ဖိၣ်ဃဲပညိၣ်လံနၤဧၢ, ပှၤဖါတံၢ်ဂၤန့ၣ် ဆ့ၣ်လီၤလၢန့ၢ်မးနၤဝဲနၤ, တၢ်မူကွၢ်ဒၣ်လၢန့ၣ်ခံဂၤရ့လီၤဒုး လၢသးဒ်ဘၣ်ဒီးပူၤယၤလဲၣ်နၤ, ပှၤစုတနီၤခီၣ်တနီၤ ဖါတံၢ်ဂၤန့ၣ်, ဟ့ ဖိၣ်ဃဲတဲအိၣ်ဃိဒိၣ်ဃဲဒီး, ဒီးယခးချံဖျါတဘျီဘၣ်ယံၤ, အဃိနဂဲၤနီၤ ဘၣ်ဃီဒၣ်ဃံအီၤ, ဘၣ်ဘျီန့ၣ်ဖးပျဲၢ်အိၣ်ဂၢၢ်တ့ၢ်နၤ, အိၣ်ဂၢၢ်တ့ၢ်န့ၣ် ဖိၣ်ဃဲလၢနၤဆွံ, တၢ်, ဘၣ်ဒီးမ့ၢ်ခိၣ်သၣ်ဃံန့ၣ်, ကိးပသူတချုးနီၤထံဒီး ရ့ဒီးပြူၤ ပှၤကစီၤပၤပှ့ၤဒီးကစီၤပၤဟဲလီၤနၤ, အ့, ဖိဒိၣ်ဖိၣ်ဃဲ, နခးပျုၢ်နခးကၠီယဲန့ၣ်ဧါ, ပှၤမၢနခးဃီသၣ်ခးလၢခိၣ်တၢ်ဃံမးမးဖျီ, သံမုာ်သၢဂၤလံမနၤအံၤ, ပှၤသုးဖိသၢဂၤပှၤဖးဖျဲးညါဒီး ခးချံခးဖျါ ဒီးဖိၣ်ဃဲတဲမၤဘၣ်, ကစီၤပၤ တၢ်ပတဲနၤလံဒီး ပခးချံတသ့ဘၣ် ပခးတသ့ဘၣ်, နမၢပခး, ပမၤဘၣ်ယဲ, တၢ်ပခးတသ့ဒီး မ့ၢ်န့ၢ်ဆူၣ်လဲၤလိာ်, မ့ၢ်န့ၣ်ပျဲၢ်တၢ်ဝဲသံထီၣ်ဝဲ အိၣ်ဒံးဒီဒူၣ်ဒီးပျဲၢ်ဖိန့ၣ်, တမံၤမံၤတမံၤမံၤဒီး, ကဲ, ယကမၤလၢနကျီသးလၢဃဲၤလၢဒီလၢကိးအါဒ်, ဒီးဖိၣ်ဃဲတဲဒီး, ဒီးတကျီဘၣ်လိာ်သးနီတဘျီ ပတဒုးဘၣ်တၢ်ဒီး, မ့ၢ်ကျီလၢနီၣ်သ့ၣ်မတၤပကျီဘၣ်ဝဲ ကျီနံၣ်ကျီနီၣ်ရဲၣ်တၢ်တမ့ၢ်လၢပှၤဟဲကျီနီၣ်လီၤဘၣ်, ကဲ ကတဲာ်ကတီၤမၤသးအံၤ, ဝဲဟ့ၣ်လီၤဖိၣ်ဃဲဒီးဒီဖးထီတဘ့ၣ်နၤ, ကိးထီၣ်ဒီးအပျဲၢ်မနုၤသၢဂၤနၤ, ကဲမိၢ်ယုၢ်မးယၤ, ကိးထီၣ်ဖဲတၢကတၢၢ်တၢ်န့ၣ် ကဲ, ကျီသးဖိၣ်ဃဲဒံး, ကျီတုၤလၢခိၣ်သၣ်ဃံဖျီ မ့ၢ်သံန့ၣ်ဝံၤလီၤ, ပှၤတဲအါတၢ်ဘူၣ်နီတဂၤဘၣ် ဖိၣ်ဃဲခီၣ်တနီၤတကဲလံဒီး, တၢ်တပှၢ်ပှၤအူထီၣ်ကွဲးန့ၣ် ကီကီ, တမ့ၢ်လၢကးပှၤဒိၣ်ဟဲဘၣ်နီၤ, ပှၤအူထီၣ်ကွဲးန့ၣ် အူန့ၣ် ကစီၤပၤပျဲၢ်န့ၣ် ဟဲစ့ၣ်လူၤဖိၣ်ဃဲနၤ ဝ့ၢ်ဖိၣ်ဃဲစ့ၣ်တစ့ၣ် စ့ၣ်တစ့ၣ် စ့ၣ်စ့ၣ် ပှၤစ့ၣ်ဖျဲၣ်ယဲနၤ, ဒီးဃဲးပဲဃဲးပဲခီၣ်ဖးထီဖးထီန့ၣ် စ့ၣ်ညါဆဲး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 , ကစီၤပၤပျဲၢ်လူၤညါ ပှၤသးခိၣ်သးဃဲဒီး, ပှၤကွၢ်န့ၣ်စ့ၣ်အူရ့ဝဲဒၣ်ဖဲတၢ်ပျီတဘ့ၣ်န့ၣ်မူန့ၣ် စ့ၣ်ဒီးစ့ၣ် စ့ၣ်ဒီးစ့ၣ် စ့ၣ်စ့ၣ် ပှၤစ့ၣ်လံၤစ့ၣ်လီၤညါနၤဖိၣ်ဃဲန့ၣ် ပှၤဘၣ်ဃးလၢစ့ၣ်တဖၣ်ဖးဖျဲၣ်နၤ, ကစီၤပၤပျဲၢ်လူၤလဲၤလိၤနၤ အိၣ်တဖျၢၣ်ဖိမနုၤဆံဘျဲၣ်ဘိအခံဆံ, ကစီၤပၤတဲ ဟဲ ဟိ ပတုာ်ပတုာ်ဆိ ပတုာ်ဆိ, ဖိဒိၣ်ဖိၣ်ဃဲ, နစံၣ်မၤမနုၤလီၤ နစံၣ်ပြၢဟါဒၣ်န့ၣ်, ပှၤမၢနကျီသးနလဲၤစံၣ်ပြၢတဖျီ, စံၣ်ပြၢလဲၣ် ပကျီတၢ်တဘူၣ်ယဘၣ်ဒီး ပပျ့ၤဘုကသံဒီးဘၣ်စံၣ်ဝဲ ပှၤလူၤကျီဝဲဒီး ယမ့ၢ်လူၤကျီနၤနစံၣ်ယၤတဲဝဲ, ဟဲနၤတဲအါရ့, ယၤတဲဝဲစံၣ်တန့ၢ်ဘၣ် မ့ၢ်စံၣ်ဘၣ်ခးနၤတဘျါလီၤ, ပှၤဖိၣ်ဃဲတၢ်ဃုထၢဒိၣ်ဒီး ပှၤဖိၣ်ဃဲဆၢထၢၣ်လံနၤ, မ့ၢ်သံဘၣ်ဒီးကသံတဘျီနၤ ဟဲဃီ ဟဲဃီ ဟဲဃီ, မၤသံကယၤတတးအံၤတဲဝဲ, ပှၤဖိၣ်ဃဲဆၢထၢၣ်လံ ပှၤကစီၤပၤပျဲၢ်န့ၣ် ဟဲစံၣ်ဒီးဟဲစံၣ် ဟဲစံၣ်န့ၣ် ပှၤဖိၣ်ဃဲန့ၣ်သုးခံတကု တကုမၤတသ့မၤတဘၣ်လၢၤဘၣ်, ကစီၤပၤန့ၣ်ဟဲစံၣ်န့ၣ် ပှၤကစီၤပၤလဲၣ်, ကစီၤပၤပျဲၢ်န့ၣ်ဟဲစံၣ်န့ၣ် ပူၤနံၤလၢမုၢ်လံ မုၢ်လၢကမၤသံဝဲဖိၣ်ဃဲလီၤ, အဝဲဟဲစံၣ်ဟဲစံၣ်ဘူးကတုၤန့ၣ် ဘၣ်ဒီးဖိၣ်ဃဲန့ၣ်ဂ့ၤသ့ၣ်ဒီး ဘၣ်ဒီးတၢ်ထံတၢ်တီကွၢ်ယဲနၤ အဘူၣ်အတီၢ်န့ၣ် တၢ်တဲဝဲဒၣ် အမုၢ်နံၤတထီၣ်ဘၣ်ဘၣ်, လၢန့ၣ်တဂၤန့ၣ် ဟဲစံၣ်ဒီးဟဲစံၣ် မ့ၢ်ဟဲစံၣ်ဒီးစံၣ်ပအိၣ်စၢ်ယဲလဲၣ် မ့ၢ်အခီၣ်ဘၣ်တိၤဧါ အခီၣ်က့ၤဘၣ်ကွၢ်တၢ်ကစၢ်ခီၣ်ဧါ, လၢဟဲဘူးကဒံးတယၢ်ဒၣ်ဒီးန့ၣ် အဝဲကလီၤအီၣ်ကြၤဒီး ခီၣ်ဘၣ်တိၤခီၣ်ဘၣ်ကွၢ်တၢ်လၢကစၢ်ခီၣ်န့ၣ် လၢကလီၤအီၣ်ကြၤန့ၣ် အဝဲဟဲဒိးသးတီတီဖဲဖိၣ်ဃဲဒိးန့ၣ် ဖိၣ်ဃဲတၢ်ကၠီတီတီမဲာ်ညါန့ၣ် တၢ်သီၣ်ညါဖြီ, ဖိၣ်ဃဲကွၢ်လီၤတၢ်ဂၤ အတၢ်သံလီၤ ဝါ, ဖိၣ်ဃဲသးခုလံ, ကစီၤပၤကွၢ်လီၤ, ဒီးပှၤတဂၤပှၤကၠီလီၤ, လဲၤစံၣ်ကျီညါဒီး လဲၤဒိးလီၤကစၢ်သး, ဖိဒိၣ်ဖိၣ်ဃဲ, နနၢၤလံနၢၤလံဒ်ဒဲး အိၣ်ဒံးခံဂၤဒံးနီၤ တၢ်ခံဂၤယကမၢဝဲတဘျီဃီခံဂၤဒဲးလီၤ, ဒီးဖါတံၢ်မၤဆိဘၣ်စၢၤဘျီဂၤဒီး, တဘျီတဂၤတၢ်ဆၢကတီၢ်ဒိၣ်ဘၣ်လံ နကွၢ်ဒ်အံၤ, မုၢ်နုာ်လီၤနုာ်ထီၣ်ဖးထီလံ, နဟါ ဝံတၢ်လံနၤ, မၤဝံၤကတၢၢ်တၢ်ဒဝဲ သးမ့ၢ်သံဒီးသးကသံက့ၤဒၣ်ဝဲ ဆိကမိၣ်ဝဲ, ဖိၣ်ဃဲန့ၣ်ပာ်သူၣ်ပာ်သးသ့ယ မ့ၢ်သံဒီးသံဒၣ်ဝဲ ဆိကမိၣ်ဝဲ မုၢ်နံၤမ့ၢ်တထီၣ်ဘးဒီး မၤဒ်လဲၣ်ဒ်တမံၤန့ၣ်ကသံဘၣ်, မုၢ်နံၤမ့ၢ်ထီၣ်ဘးဒီး နကမၤတမံၤတမံၤ နမံမးနသံအိၣ်ဒံးဒီး, မၤဘၣ်ဘၣ်ဒဝဲ ဟဲဃီ, ခံဂၤတဂၤစ့ၢ်ကီးပှဲၤ, ဝါ ဖိၣ်ဃဲန့ၣ်အိၣ်တီတီတၢ်ခၢၣ်သးနၤဧၢနၤ, ဖိၣ်ဃဲန့ၣ်အိၣ်တီတီတၢ်ခၢၣ်သးလီၤန့ၣ် ပှၢ်လီၤခဲန့ၣ်အိၣ်လၢ စ့ၣ်တဂၤထွဲတဂၤနၤဧၢ, ဖိၣ်ဃဲအိၣ်တီတီတၢ်ခၢၣ်သးန့ၣ် ပှၢ်အိၣ်ဒၣ်ဝဲဃိ တၢ်ခံန့ၣ်ဟဲစံၣ်လံ ဟဲစံၣ်ဒီးဟဲစံၣ် ဟဲစံၣ်ဒီးဟဲစံၣ်နၤ, ဝါ, ဖိၣ်ဃဲန့ၣ် ဝါဆိကမိၣ်ဒ်သံလီၤဒီး, ဖိၣ်ဃဲကွၢ်လီၤကီၢ်ထံးန့ၣ် အထံၣ်လၢတၢ်ခဲန့ၣ် ပျးသးခံမ့ၢ်တဘ့ၣ်ခံဘ့ၣ် ယမ့ၢ်သံသံဒၣ်ဝဲ တၢ်တခါဒီးပှၤကယီၢ်တံၢ်ဘၣ်ဒီး ဖိၣ်ဃဲန့ၣ်အဝဲစိလိာ်သး တၢ်ခဲန့ၣ်ဟဲစံၣ်ကတုၤလဲၣ် အဝဲတယၢ်ဒီးကကျီဖိၣ်ဃဲဒီး လၢဖိၣ်ဃဲစိသးန့ၣ် အဝဲသ့ၣ်ခဲန့ၣ်ကျီလိာ်သးကိာ်ဘိ, ခိၣ်တၢ်ခံပျီဝဲခံဂၤဒဲးလဲၣ်န့ၣ်, ဖိၣ်ဃဲဝဲနၢၤဒ်ကၠီၣ်ထံသးနၢၤလၢတၢ်တတိၢ်သူၣ်ပာ်သးပူၤဖျီ, ကစီၤပၤကွၢ်ဒ်အါ ဝံၣ်အါလံ ယပျဲၢ်ပှၤသုးဖိသ့ၣ်ရၢဒီး မၤလိသးမူးမူးနီၢ်နီၢ်ဒီး တအိၣ်ဒီးဖိၣ်ဃဲဘှံးမဲာ်ရၤမၤသ့န့ၣ်လဲၣ်ဟါ သးပျဲၢ်တၢ်နံၤညါသံဃုာ်အီၤလံမး ဝါ ပှၤဒူဖိထီဖိကြးလံနၤ ဖိၣ်ဃဲနၢၤလံ ဖိၣ်ဃဲနၢၤလံနၤ ပှၤကစီၤပၤဒ်သူၣ်မံသးမံမးနၤ ဖိၣ်ဃဲ နနၢၤလံနီၤအံၤ အနၢၤဝဲဒီး အန့ၣ်မးဒီးတထုးထီၣ်ကွဲးဒံးဘၣ် ယမ့ၢ်ထုးထီၣ်ကွဲးဒီး ကၢ်ဒိၣ်န့ၣ်ဒဲးတဲဝဲ ပှၤဝဲ အကွဲးလီၤတကဲးဝဲ ဝဲတဲထံၣ်ဖးထီပျီနၤ ကစီၤပၤကိၣ်လီၤတကဲး မ့ၢ်န့ၣ်တမံၤမံၤမ့ၢ်မ့ၢ်န့ၣ် က့ၤဝဲနုာ်ဆိဝဲလၢဃိာ်ပူၤန့ၣ် ခဲမုၢ်ဆ့ၣ်ဒီးတဂီၤမး ယကပြီလၢနၤ ဖိၣ်ဃဲန့ၣ်တဲအါတဲစှၤဘၣ်နၤဧၢ, ဝဲနဖိၣ်ဃဲန့ၣ်က့ၤဝဲန့ၣ်ဖဲဃိာ်ပူၤန့ၣ်, ဖိၣ်ဃဲက့ၤတုၤဖဲဃိာ်ပူၤန့ၣ် ဖိၣ်ဃဲမဲာ်ထံမိၢ်ပှၢ်လီၤန့ၢ်မး, ဆိကမိၣ်သးလၢသံလံဧါဒီးတၢ်အံၤ, မၤကဒံမးတၢ်ထံတၢ်တီကစၢ်ဧၢ, တၢ်ဘျုးတၢ်ဖှိၣ်လီၤန့ၣ်အံၤ ထွဲကွၢ်ထွဲယၤန့ၣ် မ့တမ့ၢ်အကသံ, တၢ်အံၤမ့ၢ်ယဖံအိၣ်တီၤလၢလီၢ်ခံတၢ်ကမၤဒီးဝဲအိၣ်ဒီးကလဲၣ် ပှၤလဲၤလၢပှၤမဲာ်ညါဘၣ်တီၢ်သးခါတံၢ်တံၢ်လီၤ. ပှၤ ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂၤနၤ, မုၢ်ဝါထီၣ်ကဒီးတဂၤလၢန့ၣ် ကစီၤပၤကိးထီၣ်ကဒီးဖိၣ်ဃဲလံ. ဝါ ဖိၣ်ဃဲတုၤလၢပှၤမဲာ်ညါန့ၣ် ဘၣ်ပာ်သးခါတံၢ်တံၢ်နၤ ဘၣ်သးဃီန့ၣ်သ့ဃီတဘူၣ်ဘၣ်. ဖိၣ်ဃဲကွၢ်လီၤကစီၤပၤမဲာ် ကဲကစီၤပၤ, နကပြၢမနုၤဒ်လဲၣ်တၢ်နံၤညါ ကဲ, နကလုၢ်ဆၢဘၣ်ကၠီ, နကသံဘၣ်တၢ်တၢ်လီၤဒီး ကဲတမံၤမံၤန့ၣ် သးဆိကမိၣ်ပာ်ဝဲလံ. လၢသးနူၢ်ကပၤထံး, သးနူၢ်ပူၤန့ၣ် အိၣ်လၢထံကျိဖိဖဲန့ၣ်တဘိ, ပကလဲၤ ဆိလီၤပကိးထံကျါန့ၣ် ကိးကသးမၤန့ၢ်ကယဲၢ်တၢ်, ကိးသးန့ၢ်မ့ၢ်ယဲၢ်တၢ်န့ၣ်နၢၤလီၤ, နၢ်ဟူဧါ. မၢနီတမံၤဘၣ်. ဝဲလဲၤတုၤဝဲထံကျိဖိတဘိန့ၣ်ဝံၤလီၤ ကဲ အိၣ်နီတဖၣ်ခိၣ်န့ၣ် ယအိၣ်တၢ်ဆၢလၢတက့ၢ် ကိးကသးနီၤ, ကဲမိၢ်ကၠံမး ယသ့ကွၢ်နီၤ, မုၢ်ဂၤမီၤနီၢ်ခိၣ်ဆိလဲၣ်. ပှၤဖိၣ်ဃဲတၢ်ဖီခိၣ်တက့ၢ်, ကစီၤပၤတၢ်ဖးလၢတၢ်ဆၢလၢတက့ၢ်နီၤ, တၢ ခံ သၢ, ဝါ ကိးကသးလံ, ကိးကသးဒီးကိးကသး, ကိးကသးဒီးကိးကသးနီၤ, ပှၤဖိၣ်ဃဲန့ၣ် ကိးကသးဒ်န့ၣ်တယံာ်မးနီၤ, တၢ်တဲဝဲဒၣ် ပှၤလၢထံလာ်န့ၣ် မဲာ်ဂီၤနၢ်ဂီၤယုၢ်ဘၣ်ထံတဘျုးကွံာ်နီၤ, အပှၤမ့ၢ်မီၤနီၢ်ခိၣ်ခါဒ်သံနၤ, ဘၣ်မၤယဲလဲၣ်နၤ, ဝဲဆိကမိၣ်နၤန့ၣ် ပှၤခိၣ်နူာ်ပာ်အဘျီဃီနီၤ, ထံကျိဖိတဘိအိၣ်ဒီးလၢၢ်ဒီးမဲာ်အိၣ်ဒီးကပ့ၤမၢ, မ့ၢ်မၤဒုးအီၤဒ်ဘၣ်ပိာ်နၤ, အဝဲဝၤလီၤဖဲဆၢလၢတက့ၢ်ဖဲသးနၢ်ပှၢ်န့ၣ် တမၤလၢဖီခိၣ်ဘၣ်, မ့ၢ်မၤဖီခိၣ်ဘၣ်ဒီးမဲာ်သၣ်ဒီး ဝဲဝၤထီၣ်ဖှိၣ်အဖဲအသးနၢ်ပှၢ်တၢ်န့ၣ် ဝၤဒီးဝဲန့ၣ်တပျၢၤန့ၣ် ဝ့ၢ် မဲာ်ဒ်လီၤ မ့ၢ်ဟီၣ်ခိၣ်ဒ်လီၤ မ့ၢ်ကပ့ၤခုၣ်လီၤသ့ၣ်ညါဘၣ်, ဝဲကစီၤပၤန့ၣ် ဝ့ၢ်နၢဘၣ်ဒီးမဲာ်ဟဲဘၣ်ဒီးမဲာ်သၣ်အါကိးတဃဲ အဝဲမီၤထီၣ်ခိၣ်နၤဧၢ, မီၤထီၣ်ခိၣ်တဖျၢၣ်ဖိန့ၣ် ဖိၣ်ဃဲမီၤထီၣ်ခိၣ်လံ, အပှၤ တၢ်ကစီၤပၤ နသံအလဲၣ်နကိးကသး, နဂဲၤထီၣ်ဆိလၢမဲာ်မဲာ်ညါဒီး လၢဒီးဆိကမိၣ်သးဒီးကမၤဒီးနီၢ်တနၣ်ရံၣ်ဖိဧါ, နမၤကဒံမး နမီၤထီၣ်ဆိလီၤန့ၣ် သးဘၣ်မီၤထီၣ် သးသ့ၣ်ညါလၢသးနၢၤလံမး, နတဲကျၢၤဒၣ်န့ၣ် နဝၤလီၤ တၢ်ကမံၤမံၤဝဲ, ဒီးဝၤလီၤမတၤဒ်လဲၣ်, လၢပကိးကသးတၢ်ဒဲးကျိၤဒဲးကျါ မ့ၢ်နၤဘၣ်န့ၣ် ကးနပျဲၢ်သ့ၣ်ရၢမး, အပျဲၢ်သ့ၣ်ရၢန့ၣ် ကျဲကျါခိၣ်ကျဲကျဲ မ့ၢ်ထံယဲဘၣ် အပျဲၢ်သ့ၣ်န့ၣ်ပျဲၢ်ယဲလီၤ မ့ၢ်ကွၢ်တၢ်ကဲလဲၤပိၢ်လၢတယာ်တဘၣ်ယဲဘၣ်, ကစီၤပၤတဲအီၤနနၢၤလံ, ကဲ, တမံၤတမံၤဒီး က့ၤထီၣ်ဒီးလၢတၢ်ပြၢလီၢ်ဒီး ကွၢ်က့ၤထီၣ်ဒီးလၢတၢ်ပြၢလီၢ်န့ၣ် ဒီးကစီၤပၤဖိၣ်ဃဲတဲအီၤဒီးနတၢ်အံၤ ပြၢလဲၤလိာ်ပြၢတဝံၤနီတဘျီဒံးဧါ, အိၣ်ဒီးတမံၤခံမံၤဒီး တမံၤမံၤတမံၤမံၤန့ၣ် တၢ်နံၤညါပကပြၢလၢအီၣ်တၢ်တကပၤ, သးကအီၣ်တၢ်န့ၣ် နတၢ်ခိၣ်ထံနမ့ၢ်ယုၢ်လီၤနထူၣ်ဘျဲးထံန့ၣ် သးကမၤသံနၤလီၤ နမ့ၢ်တယုၢ်လီၤဘၣ်ဒီး ဂ့ၤလၢနဂီၢ်လီၤ. အဃိန့ၣ် ယအီၣ်မ့ၢ်ဝံၤ နမ့ၢ်တယုၢ်လီၤနထူၣ်ဘျဲးထံဘၣ်ဒီး ဘၣ်က့ၤလၢနကလဲၤနအီၣ်လီၤ. နမ့ၢ်အီၣ်ဟီဒီး ယမ့ၢ်ယုၢ်လီၤထူၣ်ဘျဲးထံယဆိလီၤ. ဒီးဖိၣ်ဃဲတဲဘၣ်ဆၢနီတမံၤအံၤ, ဝါ ကစီၤပၤန့ၣ် ပှၢ်မၢဝဲမိၢ်ကၠံမးယၤန့ၣ် ဟဲပာ်လီၤန့ၢ်အမံၤ မ့ၢ်တလဲၤညၣ်ကျီၢ်ညၣ် တၢ်ဟိညၣ် တၢ်ဃီညၣ် မ့ၢ်ထီညၣ် မ့ၢ်ဆီညၣ် ဝဲမ့ၢ်ကသူဟီၣ်ဘီၣ် မ့ၢ်တၢ်ဝံတၢ်ဆၢနီၢ်မုၢ်စဲစီနၤဧၢ, ဖိၣ်ဃဲကွၢ်လီၤဃဲ, ဖိၣ်ဃဲန့ၣ်အိၣ်လၢသးပူၤဃဲနၤ တမီၤန့ၣ် ကစီၤပၤဒၣ်ကဲစးထီၣ်လံနီၤ, တၢ ခံ သၢ ပှၤအိၣ်နီၢ်ကွဲးအူ, ကစီၤပၤအီၣ်ညါ, ဝံၣ်စူး, အ့ၣ်ထုးဘၣ်ခီဆံဒ်န့ၣ်, ဖိၣ်ဃဲကွၢ်လီၤမဲာ်သၣ်လံတက့ၢ်, ဖိၣ်ဃဲန့ၣ် တယုၢ်လီၤထူၣ်ဘျဲးထံဘၣ်နီၤ, ယုၢ်လီၤဘူၣ် ယုၢ်လီၤသံဝဲဒီး, ပှၤကစီၤပၤအီၣ်ဒီး အီၣ်ဒီး ဖိၣ်ဃဲအံၤခီလံ, အဝဲလံအီၣ်ဘၣ်ဝဲနၤဧၢ, ဖိၣ်ဃဲကွၢ်လံတက့ၢ်နၤဧၢ, ပှၤအီၣ်တဖျၢၣ်ဖိအီၣ်ဝဲဘျဲၣ်နၤ, အတုၤလၢအီၣ်ဝဲဘျဲၣ်ဝံၤ, ဝဲကွၢ်ဒီးဖဲလဲၣ်ဖိၣ်ဃဲ ဒီးပအီၣ်တၢ်ဘၣ်မနုၤထူၣ်ဘျဲးထံတထီၣ်နၤ, တၢ်သ့ၣ်တရၢလီၤဒီး ထူၣ်ဘျဲးထံထီၣ်ကန့ၢ်ဧါ, တၢ်အီၣ်တၢ်အီသ့ၣ်တရၢန့ၣ်, နတဲတၢ်အီၣ်တၢ်အီသ့ၣ်တရၢမး ကဲလၢကၠီၤလၢကၠီၤပၤတၢ်အီၣ်ပတီၢ်ထီ နဲနတၢ်အီၣ်မတၤဒုအိၣ်လဲၣ် ဖိၣ်ဃဲတဲမ့ၢ်နအိၣ်ခိးသးကၠိဖိနီၤ သးကက့ၤဆိဝဲ ဟ့ၣ်သးတၢ်ဆၢကတီၢ်နၣ်ရံၣ်ခံနၣ်ရံၣ်, ဟဲ ပျၢ်က့ၤနၤဘှါက့ၤစံၣ်ဖျိးနီၤ, ဒီးမ့မ့ၢ်ဘၣ်သးလၢစံၣ်ဖျိးဒီး, မ့ၢ်နပျဲၢ်ခံဂၤသၢဂၤလဲၤပျးပခံဒီး, သးကက့ၤဆိဝဲသးဒဲတဖျၢၣ်ဖိသးက့ၤန့ၢ်တၢ်အီၣ်တၢ်အီ, က့ၤတၢ်မၢလီၤမိၢ်ကၠံမၢယၤဖဲန့ၣ် ခံဂၤသၢဂၤန့ၣ် လဲၤပျးဖိၣ်ဃဲခံန့ၣ် ဖိၣ်ဃဲက့ၤ က့ၤက့ၤတုၤဝဲဖံလီၤ, ဖံတဲလီၤလီၤတၢ်လံ ဟဲက့ၤလံအီၤဖံတဲ, ချုးလၢၤဘၣ် ချုးလၢၤဘၣ်ဖံတဝဲဒၣ်, အီၣ်ခိးအီၣ်ခိးတဝဲ ချုးလၢၤဘၣ် ဘၣ်ပြၢဒံးတဝဲ ပှၤလၢန့ၣ် ပှၤတူၢ်လိာ်ခီၣ်ဆၢယၤမုာ်မးတဝဲ, ဟ့ၣ်ဂံၢ်ဟ့ၣ်ဘါဝဲဖံန့ၣ် ဒ်သိးဖံတၢ်ဆိကမိၣ်ဆိကမးတအိၣ်မး, အီၣ်မ့ၢ်အတၢ်လံ, မ့မ့ၢ်ယဲန့ၣ် ပလံၤဒီးကကဲထီၣ်ပှၤဒိၣ်ပှၤထီဒီးကိးညါဝဲတစဲးဖိ, ဖီလီၤလၢန့ၣ်ခံဂၤသၢဂၤမၤလီၤ, သးက့ၤသးပှၤသးပျဲၢ်သးဘီၣ်လဲၣ်, အိၣ်ဒီးနပျဲၢ်နဘီၣ်ဧါ, အဘျုးန့ၣ်ဆၢဒီးတတဲအါယဲၢ်ဘၣ်နီၤ, သ့ၣ်ညါဒီးဖိၣ်ဃဲကသံလီၤမး, အဃိန့ၣ် ဖိၣ်ဃဲဒီးတဲမုာ်ဖံသးယဲန့ၣ် ဖိၣ်ဃဲက့ၤဘူၣ်ထီၣ်မ့ၤမတၤလဲၣ်မတၤလဲၣ်သ့ၣ်ညါဘၣ်, က့ၤဘူၣ်ထီၣ်မ့ၤဝဲဒၣ်တခိးသၣ်, မ့ၤမီကျီၢ်ဆံၣ်သၣ်, မ့ၤဒီးပတဲမးပနီၣ်ကျဲသၣ်, ဝဲတီအိၣ်လီၤဝဲမ့ၤသၣ်အံသၣ်လၢပတဲမးတၢ်အီၣ်ထီန့ၣ်, ဝဲဖိၣ်ဃဲဘူၣ်ထီၣ်တဘိပုၢ်န့ၣ် ထီၣ်ပူၤဃဲ, လၢဟဲက့ၤလီၤဝဲဟံၣ်ခီၣ်ထံးလီၤ ဖံလဲၤဆိဒီးစၢၤပျဲဒီးနီၤ တၢ်တဲအီၤ, ဝဲဟဲက့ၤနီၤ ဟဲက့ၤလၢကျဲန့ၣ် ကစီၤပၤပျဲၢ်စံးအီၤ ဖဲလဲၣ်ဖိဒိၣ်ဖိၣ်ဃဲ, တဲတၢ်န့ၣ်ဟဲဘူၣ်နီၤလီၤ, အိၣ်လၢထီၣ်ပူၤလၢစးဘၣ် လဲၤမ့ၢ်တုၤနသ့ၣ်ညါတၢ်တၢ်လီၤ, အဝဲလဲၤတုၤဖဲကစီၤပၤနူၢ်ပူၤလီၤဒီး ကစီၤပၤ ပှၤကြးဖိၣ်ဃဲဟဲလံ ဖိၣ်ဃဲလံနၤ ကွၢ်ဒီးမ့ၤဖိၣ်ဃဲကဟဲကၠီၤနၤလဲၣ်နၤ, တထံၣ်ဟဲကၠီၤတၢ်နၤမ့ၤဝံၤဝဲထဲဖျၢၣ်န့ၣ်, ဒီးကစီၤပၤတဲအီၤဖျီၣ်ဖိဒိၣ်ဖိၣ်ဃဲ, နမၤမနုၤဒိၣ်က့လီၤဒ်လဲၣ်, နတဟဲကၠီၤတၢ်နီတမံၤ, ဟဲ, အိၣ်လၢထၢၣ်ပူၤ အိၣ်လၢထၢၣ်ပူၤတဝဲ, တမတၤဒိၣ်လၢထၢၣ်ပူၤလီၤ, လိၣ်ကးဘၣ်တဝဲဒၣ် တမ့ၢ်နတၢ်ဂ့ၢ်တၢ်ကျိၤဘၣ် တၢ်ခါအံၤတၢ်အီၣ်တၢ်အီ, တၢ်ကျဲယကစၢ်ယမ့ၢ်ဘၣ်သံဒီးယကသံဒၣ်ဝဲ လိၣ်ကးဘၣ်တဝဲ, ဝဲသ့ၣ်ညါသးကသံလီၤဒီး တဲဆၢကစီၤပၤဖးန့ၣ်လီၤနၤ, ကစီၤပၤလၢနကပၤဒ်ဆိဝဲ, တၢ်ကလဲၤကသံလဲၣ် ပျဲတဲဆၢဘၣ်စၢၤဘၣ်ဆိဘၣ်စၢၤအီၤထံၣ်, ဝါ, ဖိၣ်ဃဲတဲကဲစးထီၣ်လီၤနီၤ ကစီၤပၤကွၢ်ကၠိလၢ ဟဲ ကွၢ်ကၠိန့ၢ်ဘၣ်ဒီး ဟဲလီၤမ့ၣ်ပိၢ်, နကွၢ်ကၠိထီၣ်လၢယံၤပ့ၢ်ဝဲလဲၣ် ဟဲလီၤ ဟဲလီၤ ဟဲလီၤမ့ၣ်ပိၢ်, သးအီၣ်မနုၤလဲၣ်ကုနတထံၣ်ဘၣ်ဒီး, ကစီၤပၤတကၢထီၣ်ခံလံနၤ, ကစီၤပၤတကၢထီၣ်ခံလီၤ ကစီၤပၤလဲၤလီၤဖြီဖြီဆ့ၣ်နီၤဖဲခိၣ်တဘ့ၣ်န့ၣ်မဲာ်ညါဃဲ ကွၢ်သးမဲာ်သၣ်န့ၣ်, ဖိၣ်ဃဲပာ်လီၤဝဲဒၣ်တခိးသၣ် မီကျီၢ်ဆံၣ်သၣ် ဒီးပနီၣ်ကျဲသၣ် ဝံၤဒီးမ့ၤသၣ်အံသၣ် ဆိကမိၣ်ဒ်တအိၣ်ဘၣ်မးနၤ မၤအံသၣ်မၤတၢ်အီၣ်တၢ်အီထီန့ၣ်, ဖိၣ်ဃဲထီၣ်ဝဲဒၣ်တခိးသၣ်တကဲ ထီၣ်လီၤ, အီၣ်ထီၣ်ဝဲ ပပပပ, ဆံၣ်ဒီးဆံၣ်ယဝံဒီးဝံယန့ၣ် အီၣ်ညါပြးပြး, ပှၤဝံဒီးဘၣ်ညါ ဝံဒီးဘၣ်ညါ, ပှၤဝဲအီၣ်ညါ အီၣ်ညါပြးပြးဝံ ကစီၤပၤထူၣ်ပှဲၤထံထီၣ်လံ, နပှၤယူၢ်လီၤတဘူၣ်နၤ ထူၣ်ပှဲၤထံပှဲၤပှဲၤကီၢ်ယူၢ်ဘိပူၤန့ၣ်, ကမၢထီၣ်ဝဲတကမၢ ဖိၣ်ဃဲလီၤတီၤသံမၤလၢတၢ်ဆံၣ်ဂၤ, ဝါ, ဖိၣ်ဃဲအီၣ်တခိးသၣ်လၢမၤတၢ်လၢပနီၣ်ကျဲသၣ်ဘ့ၣ်န့ၣ်, အီၣ်ထီၣ်ဝဲ, ယအပၢ်နဆံၣ်လၢနဝံစံး, ကစီၤပၤလဲၣ်, ကစီၤပၤကိးထီၣ်ဘၣ်တၢ်န့ၣ် ကပၢၤလီၤမဲာ်သၣ်ထီၣ်ဂီၤမနၤဧၢနၤ, ဖိၣ်ဃဲကွၢ်ဒီးဖိၣ်ဃဲနံၤမိၢ်လံ မိၢ်လံ မိၢ်လံ ဖိၣ်ဃဲတအီၣ်ကရီဘၣ်, မ့ၢ်အီၣ်ကရီဘၣ်ဖုးဒီး တၢ်မ့ၢ်လဲၤဆိဒီး ကစီၤပၤကနၢၤဘၣ်ဖုးဒီး, ဖိၣ်ဃဲအီၣ်ထီၣ်ဝဲတက့ၢ်ဝဲ ပပပှၤဆံၣ်လံမးနၤ ဝံမး ဝံမး, ဟဲကၠီၤတၢ်စှၤတစဲးဖိသု တၢ်အီၣ်တဘျဲၣ်ဒီးဖဲလဲၣ်နၤ, ပှၤပဲာ်အါပဲာ်အါ ကစီၤပၤကိးတက့ၢ်ဒီး ကစီၤပၤယူၢ်ဒီးပထံပှဲၤထံဖဲန့ၣ် ကရီ, ဘၣ်ဘၣ်သ့တဘၣ်ဘၣ်, ဖိၣ်ဃဲကွၢ်လၢ ဟ့ ဒ်န့ၣ် ယူၢ်ဒီးထံပှဲၤထံထံၣ်လံထံၣ်လံန့ၣ်, ဝဲတဲဝံ ဖိၣ်ဃဲနၢၤလံ, ကစီၤပၤတၢ်လီၤတီၤသံဖိ နမၤတၢ်ဂၤဖဲလဲၣ်န ပှၤမၤလၢတၢ်အီၣ်တၢ်နမၤသ့ၣ်တၢ်ဆံၣ်ထုးခါဒ်, ဘၣ်ပ့ၤတန့ၢ်ယဘၣ်နၤ, တဂၤလၢတၢ်သ့တၢ်ဘၣ်လီၤ, မတူၢ်ယမတူၢ်န့ၣ်, ချံးတဘၣ်ဒီးချံးကျၢၤတၢ်သံအမ့ၢ်လံ, ကစီၤပၤတတဲအါတ့ကဲဝဲနၤ ဖိၣ်ဃဲတဲအီၤဖဲလီၤ တၢ်ပြၢအိၣ်ဒၣ်မ့ၢ်အိၣ်ထုးအီၤဒ်န့ၣ် ဖဲလဲၣ်, နတၢ်တခါတဲဝံၤနီတဘျီ ဖိၣ်ဃဲကစၢ်စီၤပၤတၢ်တဲအီၤကဲ, မ့ၢ်န့ၣ်တမံၤမံၤမ့ၢ်မ့ၢ်န့ၣ် ခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်န့ၣ် သးကဟ့ၣ်နၤတၢ်ခွဲးတၢ်ယာ်ဧါ, တၢ်တနံၤညါက့ၤအိၣ်ဘှံးအိၣ်သါ ခဲမုၢ်ဆ့ၣ်န့ၣ် ပကဟဲအ့ၣ်ဆါပြၢမုၢ်ဧါ အ့ၣ်နၢမူတၢ်လဲၣ်, ဒီးဖိၣ်ဃဲတဲအီၤဒီး ပှၤအ့ၣ်ပှၤအ့ၣ်နၢမူန့ၢ်ဝဲလဲၣ်, နဘၣ်လိၣ်တဲအါတဲကၢတဂ့ၤ, တမံၤမံၤတမံၤမံၤန့ၣ် ဘၣ်ပြၢဒီးဘၣ်ပြၢလီၤ ဖိၣ်ဃဲန့ၣ်ဟဲက့ၤလံ, ဖိၣ်ဃဲန့ၣ်ဟဲက့ၤလၢကျဲန့ၣ် ဆိကမိၣ်နၤခီခီနၤ, ဆိကမိၣ်ဆိကမိၣ်နၤခိၣ်နူာ်ပီၤနၤ, ဖိၣ်ဃဲက့ၤတုၤဖဲဟံၣ်န့ၣ် ဖိၣ်ဃဲအီၣ်လူသးန့ၣ်နၤ, အီၣ်လူဒီးအီၣ်လူ, ဝဲဖိၣ်ဃဲအ့ၣ်ပြိဆံကးဝဲန့ၣ်ကျါန့ၣ် အီၣ်လူအီၣ်လူပၢ်ဖိၣ်ဃဲလီၤသံလီၤဝါလၢာ်ဒီး, တုၤလၢကွၢ်ဝဲဒၣ်ဟၢဖၢပူၤန့ၣ်, တၢ်ဘၣ်ဘၣ်သ့လီၤလၢာ်လံဧါ, လီၤလၢာ်လံ, ဝဲဖိၣ်ဃဲန့ၣ်လဲၤဟံးနွဲသ့ၣ်ဂံၢ်ဝၣ်စဲလၢအနၢမူသ့ၣ်တဖၣ်န့ၣ်, မ့ၢ်မတၤဒ်တံၢ် မတၤဒ်တံၢ် မတၤဒ်သ့ၣ်ညါဘၣ်, ကယဲၢ်မ့ၢ်တၢ်နၢမူတကပၤန့ၣ်သု တမ့ၢ်လၢတၢ်အီၣ်တၢ်အီတၢ်ဖံးတၢ်ညၣ်ဘၣ်. ပှၤဖိၣ်ဃဲအီၣ်ဒီးအီၣ် အီၣ်ဒီးအီၣ် အီၣ်ဒီးပှၤ မၤဝဲက့လဲၣ်ဖိလၢ တၢ်န့ၣ်ဖုကးပျံၤနၤလၢကျီလၢကျါ, ဖိၣ်ဃဲအံၤနၢၤထီၣ်ဆူအံၤ, နၢၤထီၣ်ဝဲဒၣ်အပၢ်, နၢမူနၤဧၢနၤတၢ်ခါအံၤ, နၢၤဘၣ်ဒ်လီၤတံၢ်လံဧါ မ့ၢ်ကီၢ်စီၤပၤဒီး အါအါ ကဲလၢကၠီလိၣ်စီၤပၤဒီး ယါဝဲကသူဟီၣ်ဘီၣ်လၢကကးဒီး, ဆိကမိၣ်မ့ၢ်အ့ၣ်ဆါလီၤဒါကနၢမူဧါဒီး, အီနၤ ဖိၣ်ဃဲကစီၤပၤသ့ၣ်အီၣ်ကးကးယီၤ, မ့ၢ်တလၢမူဝါထီၣ်ကဒီးတဂီၤလီၤန့ၣ်, ပှၤဟဲလံ, ပှၤ ပှ့ၤတၢ်ခိတၢ်ဃၢၤန့ၣ်ဒ် ဖိၣ်ဃဲကစၢ်စီၤပၤဒီးကဲ, ပှၤဒူဖိတဝီဖိသ့ၣ် မိၢ်ယ့ၢ်မါယၤသ့ၣ်, တၢ်ပြၢတဘျီညါ တၢ်ပြၢဖးဒိၣ်နီၤ, ကဲ, တမံၤမံၤတမံၤမံၤန့ၣ် ပှၤပီၢ်တပုၢ်ဖိ ပှၤအူပံဖိ, အိၣ်မ့ၢ်ဘူးတကဲး ခိးကွၢ်ကၠီဘၣ်ကၠီ, နဝါ တချုးသးပြၢတၢ်သးမ့ၢ်ပြၢတၢ်ပြၢန့ၣ် သုကဘၣ်အူထီၣ်ပံပီၢ်တၢ်တပုၢ်နီၤ, ဝဲနၤ တၢ်တဲဒၣ်န့ၣ်, ကဲ ကစၢ်စီၤပၤကွၢ်ဖိၣ်ဃဲ ကဲဖိၣ်ဃဲ, အ့ၣ်ဆါနၤဆိနဝါ, ဖိၣ်ဃဲတဲဘၣ်နီတမံၤဝဲလဲၣ် ဒီးတၢ်တီတီပှၤမဲာ်ညါ ပတလဲၤထီၣ်ဘူးဧါ ဖါတံၢ်, တဲအါတဲစှၤဒံး, နအဲၣ်ဒိးနမဲာ်ဆှးမ့ၢ်နအဲၣ်ဒိးနသံလဲၣ်ဟါ. ဖိၣ်ဃဲမၤတဘၣ်ဒီး ကဲ ဒါလီၤချီၣ်ဒါလီၤနၢ်သ့ၣ်တၢ်တဲအီၤ, အတလိၣ်ချီၣ်လိၣ်နၢ်ဝဲ အဲၣ်ဆါလီၤဘၣ်ဒီလီၤလီၢ်ဒါယၤ, မၤဝဲသ့ၣ်ဖးခိၣ်န့ၣ်ကဲလံ. အန့ၣ် ပှၤကစီၤပၤမုၣ်ကိးဂၤဒဲးန့ၣ် ဖဲလဲၣ်နၤဒၣ်, ပှၤဖိၣ်ဃဲလၢဘ့ၣ်ဒီးတလဲၤထီၣ်ထၢကူဘၣ်ဘၣ်န့ၣ် ခံကိၢ်ပိာ်ကျါ မ့ၢ်တၢ်သးဃ့ဧါ မ့ၢ်တၢ်ဖိဧါ မ့ၢ်သ့ၣ်ညါပိာ်ကျါကဲတိတဲာ်ယဲဒၣ်န့ၣ်, ဖိၣ်ဃဲပျၢ်လီၤပြး လီၤညါတဘျီ ဒ်သိးဃိစတဲန့ၣ် မၤဝဲဒၣ်အူရ့ဝဲဆ့တံၢ်, ကလံၤဟဲပၠးကသု, ကသု, နမူတံၢ်နၤဝဲနၤ, ဝံၤ ပှၤအူပံပှၤပှၢ်တဖုနၢထီၣ်ဝဲဒၣ် အ့ဟ့ ဆိကမိၣ်သးပှၤအ့ၣ်ကနၢအုၣ်ဒီး မ့ၢ်ပှၤတဂၤအံၤ အ့ၣ်နၢမူဒီးလံ ဖိၣ်ဃဲ, နမၤထီၣ်ကလၢနၤန့ၣ် ဖါတံၢ်တံၢ်တဲ, မုၢ်ဂၤဒဲး, ဒီးအ့ၣ်အ့ၣ်နၢမူဒီးလီၤဒၣ်, ပှၤတဘိကဟဲဒ်သိး နၢဒီးယံာ်မူစတဲဒီး မၤဝဲဘၣ်ယဲဒၣ်န့ၣ် တၢ်တၢ်တဲမုာ်နၤ ဖိၣ်ဃဲန့ၣ် ဖိၣ်ဃဲတီၢ်ဂၤဟးသး, ဝဲကွံာ်ခံတမုာ်ဒီး ထွါက့ၤလၢထၢကူဟဲန့ၣ် ကဲဝံၤနၤ, နၢထီၣ်ပၠးဝဲ, နၢမူနၤဝဲနၤ, ကစီၤပၤတဲ အ့ဟ့ ဖိၣ်ဃဲ, နအ့ၣ်ဆါနၢမူဘၣ်ဘၣ်ဘၣ်န့ၣ်, တတနၢမူနနၢစၢ်ပၠးမး, အဝဲကစီၤပၤနၢလီၤဝဲဒၣ်, မ့ၢ်တၢ်ခါပှၤအ့ၣ်မ့ၢ်နီၤယၤနၤ, ဒီးပှၤအ့ၣ်ဝဲဟဲလီၤဖဲခံပူၤဒီးဖိၣ်ဃဲတဲအီၤ ယတနာ်အီၤဘၣ်, နမ့ၢ်တနာ်နလံၣ်ဝဲတစဲးဖိမး မ့ၢ်နာ်ဝဲန့ၣ်, အဝဲဒွဲၣ်န့ၢ်ဝဲစဲးလံဝဲ, နၢမူလီၤဒီး, ဒီးလၢတနံၤနပျၢၤတၢ်ခါန့ၣ်, နအ့ၣ်တမ့ၢ်ယီၤ တၢ်ခါန့ၣ်အ့ၣ်လီၤ, တၢ်ခါမး တၢ်ခါအ့ၣ်လၢပတီၢ်ထီတဝဲဒၣ်, တၢ်လၢအ့ၣ်န့ၣ်အိၣ်လၢအ level အံၤလီၤ, အ level အိၣ် one two three မးတၢ်န့ၣ်တဲဝဲ, ကစီၤပၤနအ့ၣ်နၢမူ နအ့ၣ်နၢမူ ဘၣ်က့ၤလၢယကလဲၤလီၤ, နကဲလၢဖိၣ်ဃဲနအ့ၣ်နၢမူ နတအီၣ်ဘၣ်တၢ်အီၣ်လၢဝ့ၢ်ဝ့ၢ်ဘဲဘဲ, နအ့ၣ်နၢမူမးတဘၢဘၢ, မ့မ့ၢ်လၢယၤဒီး, အ့ၣ်နၢမူဝဲကဲအီၣ်ဘၣ်ကသူဟီၣ်ဘီၣ်, ကစီၤပၤတလဲၤတဘၣ်ခံပူၤဝဲဖျီ, ကစီၤပၤအ့ၣ်ဆါလီၤဝဲန့ၣ် ပြးတၢ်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 , နၢထီၣ်ဒ်န့ၣ် နကွၢ်ဒီးဂ့ၤယၤ, ဝ့ၢ်ပှၤအူပံ, ပှၤလၢဘီတအိၣ်ယၤဒီး လၢအူယၤန့ၣ် တၢ်လၢအူပံန့ၣ် နဘၣ်ကသါထီၣ်ယဲန့ၣ်ဧါ, လၢပှၢ်တပှဲၤယၤန့ၣ် မၤသးကိးညါကဲကိးကသါ, လၢအူပံယၤန့ၣ် တၢ်တဲဝဲဒၣ်ဘၣ်ကိးသါ အိၣ်က့ၤပံတထီၣ်လၢတၢ်သီၣ်ပံပံဘၣ်ပၢ်ပံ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 ဘိၣ်ပၢ်ပံဘၣ်, ပံသီၣ်က့ၤန့ၣ်ဒီး, ကစီၤပၤအ့ၣ်ဆါလီၤဝံၤလီၤန့ၣ်န့ၣ်, အ့ၣ်နၢမူလၢဒ်န့ၣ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 ်, ပှၤအိၣ်ဖဲတၢ်ချၢသ့ၣ်တရၢန့ၣ် တၢ်တဲဝဲဒၣ်ဒ်န့ၣ် နၢမးလၢကမၢထီၣ်ဝဲဒ်န့ၣ်, ဒီးဖိၣ်ဃဲတဲအီၤ နအ့ၣ်နၢအုၣ်မ့ၢ်နအ့ၣ်နၢမူလီၤ, အ့ၣ်နၢမူဝဲသု, ဒီးနအီၣ်ထီၣ်ဝဲမးနမီမးမ့ၢ်နၤဘၣ်န့ၣ်, ကစီၤပၤဖီထီၣ်ဘၣ်ဘၣ် ကစီၤပၤကျါထီၣ်ညွး ကစီၤပၤဘှီတအိၣ် တၢ်ပာ်ကစၢ်အ့ၣ်မးအီၣ်တဘူၣ်လီၤလၢန့ၣ် ဖိၣ်ဃဲတၢ်ဒီးဒ်န့ၣ်, နအုၣ်လီၤမ့ၢ်ဧါ, တနၢအုၣ်ဒိၣ်ဒိၣ်ဘၣ်, တနၢအုၣ်ဒိၣ်ဒိၣ် နအ့ၣ်နကစၢ်အီၣ်မ့ၢ်လၢာ်ဒီး, အီၣ်တလိၣ်လီၤဒီး, ဝဲတဲဖိၣ်ဃဲနၢလံ, ကစီၤပၤစိ ပှၤကစီၤပၤပှ့ၤဒီးတၢ်လံနၤ, ဖိၣ်ဃဲကိးတမံၤမံၤတန့ၢ် ခံမံၤမံၤတန့ၢ်ဖဲလဲၣ်, ဒၣ်ဝဲဒၣ်ဝဲကဲ, ဖိဒိၣ်, က့ၤကၠိဘၣ်, က့ၤကၠိဘၣ်လၢနဟံၣ်နဃီန့ၣ်, ခဲမုၢ်ဆ့ၣ်ကဒီးတဂီၤမး, ဖါတံၢ်န့ၣ်ကပြၢနၤလၢသီတခါဒီး, ဖိၣ်ဃဲန့ၣ်က့ၤ, ဖိၣ်ဃဲက့ၤတုၤဘျီန့ၣ်န့ၣ် တၢ်ဒီးဖိၣ်ဃဲန့ၣ်လဲၤလၢအစံးပူၤန့ၣ် ဟံးထီၣ်န့ၢ်ဝဲဒၣ်ထူန့ၣ်တကျီၢ်, ဟံးထီၣ်န့ၢ်ထူန့ၣ်တကျီၢ်န့ၣ် က့ၤဝဲလၢအဖံအိၣ်န့ၣ်, အၢဖံ, အၢဖံဧၢ, ဘၣ်လီၤဆံလံခွါ, ဟဲက့ၤလံအဖံ, ဘၣ်လီၤဟဲက့ၤလံဧါ, ဒီးဒၣ်န့ၣ်လဲၤပြၢသးဒၣ်န့ၣ်မနုၤလီၤ ကစီၤပၤအဲၣ်ကွံနၤယၤဒၣ်န့ၣ်တၢ်လံ အဲၣ်ဝဲဝဲသ့ၣ် ကစီၤပၤတူၢ်လိာ်ခီၣ်ဆိဝဲမူမူနီၢ်နၤ အဖိမုၣ်န့ၣ်လၢခံန့ၣ် ဘၣ်သ့ၣ်သ့ၣ်န့ၣ် ကဟ့ၣ်ယၤဒ့ အဝဲစဲးယၤမး, မ့ၢ်လီၤယၤ နမ့ၢ်ပိာ်ခီဖျု, ဒီးနတၢ်ဖှိၣ်လဲလဲ မဲာ်သၣ်လီၤဖျိဖဲလဲၣ်ဒၣ်, အံၤမးအံၤ ခိၣ်ဖး ခိၣ်ဖး, အဝဲထုးထီၣ်ဝဲထူတကျီၢ်, အဖံကွၢ်ဒ်မဲာ်သၣ်ချံကျိ Oh my god မ့ၢ်, လဲၤဃုဝဲတၢ်ဝဲတၢ်လံ, တဃုဘၣ် ယတဲနၤန့ၣ်, မၤသးပှ့ၤဝဲဖံသးယဲနၤဧၢ ပှၢ်နၤတၢ်တဲမ့မ့ၢ်လၢကစီၤပၤန့ၣ် မၢလီၤမိၢ်စုမၢ်ယၤ ကဲမိၢ်ယမၢ်ယၤသ့ၣ် လဲၤခူၣ်လီၤတၢ်ပူၤလၢပှၢ်ပူၤန့ၣ် နီတပူၤနၤ, ခူၣ်လီၤမ့ၢ်ယီၤကဲး မ့ၢ်လဲၢ်တကဲး, အဃိန့ၣ် ဖိၣ်ဃဲမ့ၢ်လီၤတဲာ်ဖဲတၢ်ပူၤန့ၣ် ယကခးသံအီၤလၢပျၢ်လီၤ ခဲမုၢ်ဆ့ၣ်န့ၣ် ယကမၢလူၤဃုအီၣ်တၢ်မံၤလၢ်မး, ပှၢ်အပျဲၢ်သ့ၣ်လဲၤခူၣ်ဝဲနၤ, လဲၤခူၣ်လဲၤတၢ်ဂၤအါလီၤခူၣ်ဝဲဝံၤနၤ ကွၢ်ဒ်အဝဲထံဝဲဒီးဃ့ဝဲန့ၣ် တဘ့ၣ်မၤသ့ၣ်လၢမူမူနီၢ်နီၢ်လီၤနၤ, အိၣ်ဘၢဘၣ်ဃးဝဲဃဲ, ပှၢ်, ဟဲက့ၤတဲပျးကစၢ်စီၤပၤဝံၤလီၤဒီး ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤလံ, မုၢ်ဝါထီၣ်ကဒီးတဂီၤလီၤဒီး မ့ၢ်ကတဲမး, ကၠီလိၣ်စီၤပၤကိးထီၣ်ဒီးအခ့အပှၤန့ၣ် လဲၤဝဲလၢဖိၣ်ဃဲဟံၣ်န့ၣ် လဲၤတုၤဖဲဖိၣ်ဃဲဟံၣ်ကီၢ်ထံးန့ၣ် ပှၢ်ဖံထံၣ်ယဖံကၠီၣ်ထံသးနၤ, ကစီၤပၤဒီသကိးလၢသးလံၤခွါမုၢ်နၤ, ဖိၣ်ဃဲစံၣ်လီၤဒ်ကဲ ဖိဒိၣ်ဖိၣ်ဃဲ, တၢ်တနံၤညါဒ် ပတပြၢတၢ်နီတမံၤဘၣ်နီတဒဲ, တၢ်မၤဒ်န့ၣ် ပကလဲၤဃုအီၣ်ဃာ်တၢ်ထံၣ်နဟါ, နသ့ၣ်ညါ, ကွၢ်လၢနၤဒ်တၢ်တဲအီၤဖါတံၢ် ဝါ, ပှၤန့ၣ်ဖိၣ်ဃဲန့ၣ် ကွၢ်ထီၣ်ဝဲဒၣ် အဖံမဲာ်သးန့ၣ် ဖံဧၢ, ကဖျီဆိဒီးပဲဒီးနီၤ, တၢ်လံ မ့ၢ်လဲၤဒီးလဲၤဖဲဒဲး, ဝါတဲကဒီးဒီးဝဲလဲၤ, ပျးကစီၤပၤဃ့န့ၣ် လဲၤ, လဲၤလဲၤတုၤထီၣ်ဖဲပှၤကတီၢ်တုၤလီၤန့ၣ် ကစီၤပၤန့ၣ်မၢလီၤဝဲအခ့အပှၤန့ၣ် ကဲ, မိၢ်ကၠံမၢ်ယၤသ့ၣ် ခ့သ့ၣ်ပှၤသ့ၣ်သ့ၣ်ဧၢ, သးကလဲၤလၢဖိဒိၣ်ဖိၣ်ဃဲခံဂၤလီၤနီၤ, သုတဘၣ်လိၣ်ပျးသးခ့ဘၣ်, ဆါလီၤလီၤဆါလီၤကျဲ, နသုနအိၣ်ခိးသးဖဲဘၣ်လီၤ, တဲဝဲဒၣ် ပှၤ, ဖိၣ်ဃဲန့ၣ်ကစီၤပၤန့ၣ် ပှၢ်ကၠီထီၣ်ချံတဂၤခိၣ်, ပျၢ်ပီတၢ်တကပီၤဒီး လဲၤထီၣ်ပ့ၤပှၢ်ဝံၤန့ၣ် အဝဲလဲၤဒီးလဲၤတၢ်ကွၢ်နီၣ်ပှၤတၢ်ပူၤဝံၤလံ ကစီၤပၤန့ၣ် အပျဲၢ်တဲပၠးန့ၣ် အဝဲဟဲကွၢ်ဝံၤလံဒီး ပှၢ်န့ၣ် အဝဲလဲၤလဲၤလဲၤလၢကျဲန့ၣ် တဲဝ့ၢ် ပဒဲထီၣ်ညီထီၣ်ဖဲဖိၣ်ဃဲ မဲာ်ညါတဒုန့ၣ် ဖိၣ်ဃဲခးညါစွံကၠိ ဝါ ဘျၢတံၢ်နၤ ဖါတံၢ် ထံယခါပျၢ်ဘျၢလံဒံးဧါ, တီတီပဒဲဒီးပဒဲန့ၣ် ဘျၢတံၢ်ဒံးဧါ, ဘျၢဝဲတၢ်ဟဲထီၣ်စံၣ်ဝံၤနခီၣ်ထံးဒီး လီၤတိာ်သံ တၢ်ဘှါဘၢၣ်ဘၢၣ်န့ၣ် နခးမ့ၢ်တဘၣ်ဘၣ်ဒီး ဝါ တဲနကဖိၣ်ဃဲန့ၣ် တၢ်တဖါတံၢ် မုၢ်ထူလံလဲၣ် တဲဝဲဒၣ်, တမံၤမံၤမညီဒီး ပှၢ်အဝဲကးအီၣ်ပဒဲန့ၣ် ကးအီၣ်ပဒဲဃဲဃဲတုၤလၢကးအီၣ်ဝဲဝံၤဘျီဒုန့ၣ် တၢ်တဲဝဲဒၣ် မၤပာ်ခံက့ၤ လၢဝဲတက့န့ၣ် ကပျဲကစၢ်စီၤပၤနၤ, ဘျီဝဲပျဲကစၢ်စီၤပၤတပၤနၤ ကစၢ်စီၤပၤန့ၣ် အီၣ်ဝဲ တၢ်ဝံၤနၤ, ဖိၣ်ဃဲန့ၣ် တၢ်ဒီးအမ့ၢ်ပိာ်အဝဲယဲၢ်လၢလိာ်ယဲၢ်ယဲၢ်ဖဲန့ၣ် န့ၢ်န့ၢ်တန့ၢ်န့ၢ်နၤ ဖဲဘျဲးဘျဲးတဘျဲးဘျဲး, ပှၢ် ကစီၤပၤကွၢ်ဒီးကစီၤပၤဘၣ်သးနံၤနၤ, ကစီၤပၤနံၤအီၤဒ်န့ၣ် ဖိၣ်ဃဲန့ၣ် တၢ်တဲအဝဲပြူဝဲကစီၤပၤကိာ်ပူၤန့ၣ် ပြူ ဒီးပဒဲညၣ်ဒီးဝဲအ့ၣ်ဘျုးန့ၣ် ဘုကစီၤပၤန့ၣ်ကဘီနၤ အ့ၣ်လီၤတိာ်သံနပြူလၢ ဖဲလဲၣ်နၤန့ၣ် နအ့ၣ်ဒၣ်ဝံၤနပြူလၢမဲာ်သၣ်ပြူလၢကိာ်ပူၤဖဲလီၤ, ပြူလဲၣ်တၢ်တဲအီၤဖါတံၢ်, ပှၢ်ပထံၣ်လၢနနံၤဘျီဒီး ပပ့ၤနံၤန့ၣ်တန့ၢ်ယံၤဒီး ပတၢ်နံၤထီၣ်သးလၢဖျိထီၣ်ဝဲန့ၣ်တၢ်တဲအီၤ ဝါ ကစီၤပၤပှ့ၤဒီးလၢလိၤ မၤတဘၣ် တမံၤမညီန့ၣ်မ့ၢ်ပက့ၤဟီ ပက့ၤဟီတၢ်တဲအီၤ, ပဃုအီၣ်ဃာ်တၢ်တမုာ်လၢၤဘၣ်, နမ့ၢ်က့ၤန့ၣ်က့ၤနၤကျဲလၢဘိနီၤ, သးကက့ၤကျဲလၢဒီးတဘိ, နမ့ၢ်ထံၣ်တၢ်မံၤလါန့ၣ်ခးနၤဟါ, ဖိၣ်ဃဲဒီးတကျၢၤတငါယဲၢ်ဘၣ် ပှၤခိၣ်အီၤလၢကျဲတဘိန့ၣ် အိၣ်လၢတၢ်ပူၤန့ၣ်, ဝါ ကစီၤပၤန့ၣ်ဝဲလဲၤဝဲကျဲလၢဃၣ်ဃၢၤတဘိ, တဘိတယံၤဒီးဖိၣ်ဃဲယွၤကွၢ်ကၠိသးဖျါယံၤလဲၣ်, ဝါ ဖိၣ်ဃဲန့ၣ်က့ၤ က့ၤက့ၤက့ၤဘူးကတုၤဖဲတၢ်ပူၤတီၤန့ၣ် အဝဲလဲၤယီၢ်ဝဲလၢဃ့ပူၤတတီၤန့ၣ် ပှ့ၤလီၤတဲာ်ဝဲတၢ်ပူၤနၤ, လီၤတဲာ်ဝဲတၢ်ပူၤန့ၣ် ပှၢ်ကစီၤပၤသူၣ်ခုသးခုနၤ, အဝဲဟဲစံၣ်မၤတူၢ်တူၢ်တူၢ် ပှၢ်ကဟဲခးသံဖိၣ်ဃဲယုၢ်လီၤ, တၢ်တဲလၢတၢ်တတိၢ်သူၣ်ပာ်တၢ်ဖဲတပီၤကျါကျဲနၢ်ပာ်ထံးန့ၣ် အိၣ်ဒီးဖျၢၣ်မ့ၢ်န့ၣ်တဒၢနၤဧၢနၤ, ဖိၣ်ဃဲကွၢ်ထီၣ်ဟ့ၣ် ထံၣ်လၢဖျၢၣ်မ့ၢ်န့ၣ်တဒၢမနၤ, ဖိၣ်ဃဲန့ၣ်အိၣ်ဘၢလၢသ့ၣ်လၣ်န့ၣ်ကျးသးဃဲ သ့ၣ်ညါလၢဖျၢၣ်န့ၣ် ကစီၤပၤမ့ၢ်စံၣ်န့ၢ်ဝဲတၢ်ပူၤဒီး အဝဲကလီၤတဲာ်ဝဲဒီးဖျၢၣ်ကအ့ၣ်အီၤမး, ပှၢ်ဖိၣ်ဃဲန့ၣ်ခိၣ်နူာ်ဖျဲၣ်အံၤနၤ ဖိၣ်ဃဲကးဘၢသးသ့ၣ်လၣ်လဲၤဃ့ဝဲန့ၣ်ဃဲ, တဘျီန့ၣ် ကစီၤပၤစံၣ်တုၤတုၤလၢကဲစံၣ်ကတုၤဝဲတၢ်လီၢ်တၢ်ဝဲလဲၤထွဲဘၣ်လၢဖျၢၣ်တဒၢန့ၣ် ဖျၢၣ်န့ၣ်လီၤတဲာ်ပိၢ်ဖးထီၣ်လီၤ ပှ့ၤ ဖျဲလူၤအ့ၣ်ဝဲကစၢ်စီၤပၤန့ၣ် ကစၢ်စီၤပၤန့ၣ် ကိးပသူကိးပတီၤဝဲကွဲးက့ၤချံကွဲးက့ၤပျၢ်န့ၣ်ကွၢ်ထီၣ်ဝဲနၤ, စံၣ်န့ၢ်တၢ်ဃၣ်ဃၢၤစံၣ်တဘၣ်နၤ, တညီလီၤဖဲတၢ်ပူၤဝဲဖိၣ်ဃဲအိၣ်န့ၣ် တၢ်ထံတအိၣ်နၤ, ဝ့ၢ်ဒီးဖျၢၣ်န့ၣ်အ့ၣ်လံ အ့ၣ်ဒီးပှၢ်အ့ၣ်တပျၢ်ဝဲလီၤန့ၣ်, ဖျၢၣ်န့ၣ်ယူၤလီၤကၠီနၤ အတၢ်န့ၣ် ကစီၤပၤန့ၣ်တၢ်ဘူၣ်ဂ့ၤ, မ့ၢ်ဒီးပှၤမုၢ်ဆ့ၣ်မုၢ်ဂီၤဒီးတဲအဖိစၢ်န့ၣ် ပှၤနၤ, တနီၤနီၤဒီးဖျၢၣ်အ့ၣ်ဒီဒီဒၢညါန့ၣ် သံဝဲသ့ၣ်သ့ဧါဒီး, တူၢ်တၢ်တူၢ်တၢ်ဆါတကဲဘၣ်, ပှၤကစီၤပၤန့ၣ်တသံန့ၣ်တဝၢ်ယဲဘၣ်နၤ, ဘၣ်ဒီးအမုၢ်နံၤန့ၣ်ထီၣ်ဘၣ်ဒံးတဝၢ်ဒံးယဲဘၣ်, ဝ့ၢ်မဲာ်သၣ်တ့တၢမတၤတ့တၢနၤ, ဖိၣ်ဃဲကွၢ်လီၤ ဟီလီၤဖါတံၢ်, ဝ့ၢ်နဖိခွါစံတံၢ်မတၤ, လီၤဂာ်လၢလၢမ့ၢ်ဟူမတၤ, တၢ်စံတံၢ်ဘံဘၢဖးနၤ တဲ မဲာ်သၣ်ဂ့ၤအိၣ်ကဲယီၤ တ့တၢကၠီၣ်လဲၤကွၢ်က့ၤတၢ်ဖျါလီၤ, ဆဲးဒၣ်က့ၤမဲာ်တန့ၢ်လီၤ က့ၤက့ၤထီၣ်က့ၤထီၣ်က့ၤထီၣ်တၢ်ဖိတၢ်န့ၣ်ဖျီၣ်လၢတၢ်ပူၤ, သ့ၣ်ညါဘၣ် ဖိၣ်ဃဲတဲအီၤ, မ့ၢ်ထွံၣ်တရံးဆၣ်ဖဲလဲၣ်ဒုလဲၣ် ဟဲခူၣ်လီၤပှၤတၢ်ပူၤလၢပှၢ်ပူၤပှၢ်တ့ၢ်, ကဒီးယဲမတၤဒုလီၤ ဂ့ၢ်ကလၤမၢတအိၣ်ဘၣ် မၢမ့ၢ်အီၤဒီးထွံၣ်သံ ကစီၤပၤကနၣ်အုနၤနီၤ မ့ၢ်သ့ၣ်ညါမ့ၢ်ဆဲးပှၤလၢမၢဝံၤအတၢ်သံလီၤ, ပ့ၢ်ဝဲလဲၣ်, မ့ၢ်မၤလၢမၢတသးစံၣ်အသးသံဒီးယလီၤမး ဖိဒိၣ်ဖိၣ်ဃဲ က့ၤထီၣ်က့ၤထီၣ်ဃီတဝဲ ဖိၣ်ဃဲန့ၣ်က့ၤထီၣ်န့ၣ်, က့ၤထီၣ်တပာ်ဒီး, တၢ်စီၤပၤ ဝဲထီတလၢဟဲတဝဲ ထီတပာ်ဘၣ်, တီတပှဲၤဒၣ်ယဲဒံး, ဝဲဝဲကစီၤပၤတီတပှဲၤ လၢတၢ်ဝဲဖးဖျဲယီၤလီၤ ကစီၤပၤမဲာ်သၣ်, ယီၤလီၤဖံဘၣ်ခိၣ် ဖိဒိၣ်ဖိၣ်ဃဲ မၤမ့ၢ်မုၢ်နီၢ်ဒီး, ယီၤသးမဲာ်သၣ်ယဲန့ၣ်တဂ့ၤဒီး, ဒီးဘၣ်ထီၣ်ဝးမွဲဖါတံၢ်တဝဲ, တထီၣ်မၤမၤဝဲပ့ၢ်ဝဲလဲၣ် ပှၢ်နၤ, တၢ်တုၤလၢထီၣ်ပာ်လၢအဝဲယိၤထီၣ်ကစီၤပၤအံၤန့ၣ် ယိၤကစီၤပၤ ကစီၤပၤမဲာ်သၣ်တ့တၢ်တကဲဒီး, တၢ်တၢ်စီၤပၤ ငဲကက့ၤလၢ်, ဝဲက့ၤဘူၣ်တဝဲလဲၣ်နၤ တၢ်တီဖိဒိၣ်, မၤလၢမဲာ်သၣ်မ့ၢ်လီၤသံးနီတစဲးမးဒီး, မ့ၢ်တီၢ်ညီဖဲပှၢ်ပူၤနီတသီခံသီ, ကွၢ်ဖဲမဲာ်သၣ်မ့ၢ်လီၤသံးနီဖးဒိၣ်မး, ဖိၣ်ဃဲလၢကစီၤပၤန့ၣ် မံဝဲဒၣ်ဖဲပှၢ်ပူၤန့ၣ်, မံဒီးဖဲပှၢ်ပူၤန့ၣ် ပကတဲမး ဖိၣ်ဃဲနာ်က့သ့ၣ်ဂ့ၤန့ၣ် အံးထွဲကွၢ်ထွဲကစၢ်စီၤပၤမူမူနီၢ်ညါလီၤ ဃုအီၣ်ဃးအီၣ်ယူၤဝဲတၢ်န့ၣ်, ကစီၤပၤဆိကမိၣ် ဖိၣ်ဃဲတဂၤအံၤန့ၣ် သးကူၣ်လဲၤလိာ်ကူၣ်တန့ၢ်ဘၣ် ဘၣ်ဆၣ်သနာ်က့ဒီး သးလီၤဘၣ်တၢ်ကီတၢ်ခဲယဲန့ၣ်, အတၢ်မၤစၢၤဒုးသးယမုၢ်နၤနီၤ, တၢ်လီၤကမၢကမၣ်ယဲနၤ နအိၣ်ဝဲဖဲန့ၣ်တသီဧါခံသီဧါ အမဲာ်သၣ်သ့ၣ်န့ၣ် လီၤသံးကဒု တၢ်မ့ၢ်လီၤသံးဒ်တဘျီဘၣ် အတၢ်တ့တၢ်ဒုးနၤဧၢ, တ့တၢ်ဒုးနၤက့ တ့တၢ်ညီဖျါက့ၤအညီအိၣ်စၢၤဒံးဧါ, ကဲဖိဒိၣ်ဖိၣ်ဃဲပက့ၤတခီဒံးတဲ, ဘျီန့ၣ်ဟဲက့ၤဝဲန့ၣ်, ဟဲက့ၤ ဟဲက့ၤ ဟဲက့ၤတုၤဖဲပှၢ်ကတီၢ်ထံးန့ၣ် ဝဲကစီၤပၤပျဲကွၢ်ဒ်ဝဲ, ကစီၤပၤမဲာ်ညီနါညီတ့တၢ်မနုၤတ့တၢ်ဘျဲၣ်, ပလီၤတၢ်စီၤပၤ ပလီၤမဲာ်တ့တၢ်နါတ့တၢ်မဲာ်ညီခီညီ, ဖိၣ်ဃဲထိနၤဝဲ, ဖိၣ်ဃဲထိဝဲလဲၣ်တဲဝဲဒၣ်, အတၢ်တဲတၢ်လိၤလိၤဘျၢဘျၢညါနၤကစီၤပၤန့ၣ်, ဖိၣ်ဃဲထိဝဲလဲၣ်, ဖျၢၣ်လီၤတိာ်သံတဒၢလူၤအ့ၣ်သးတဲဝဲ, ဝါ တ့တၢ်အလီၢ်မးတဘျီဒံးဘၣ်, ဒီးမ့ၢ်ဖိၣ်ဃဲတၢ်တဲအီၤဖျီၣ်ဖါတံၢ်, ဒီးကက့ၤညါယဲယဲလၢ်, ပၢ်ပြီတၢ်ဂုၤတၢ်ဂၤအိၣ်မံၤမံၤဒံးဧါ, ပြၢဒုးအဂုၤအဂၤတအိၣ်ဘၣ်တဝဲ ခဲမုၢ်ဆ့ၣ်ဒုး ပကိးဃုအီၣ်ဃးဒီးတၢ်ဖိတၢ်လံၤလီၢ်ခံကတၢၢ်ကဒီးနီတနံၤနီၤနီၤ တၢ်တဲအီၤဖိဒိၣ်, တၢ်မၤန့ၣ် ကိးကွၢ်နီၢ်တသီခံသီ, ကွၢ်လၢဖါတံၢ်မဲာ်သၣ်ဘျါနီၢ်တစဲးဝဲတၢ်တဲအီၤ ဝါ, တဘျီန့ၣ် ကစီၤပၤန့ၣ် က့ၤ က့ၤတုၤဒီးဖဲခူဝဲၢ်န့ၣ် အိၣ်ဒီးဖဲန့ၣ် ခံသီသၢသီ မဲာ်သၣ်လီၤဒးဘျါလံနီၤ, တုၤလၢဘျါမုၢ်မုၢ်နီၢ်နီၢ်လီၤဒီး ကိးဒီးဖိၣ်ဃဲဒီးအခ့အပှၤန့ၣ် လဲၤတၢ်လံနၤ, လဲၤထီၣ်တပှၢ်ဝံၤနီၤ, လဲၤလၢပှၢ်ဝံၤတဘျီညါန့ၣ် လဲၤကိးဒီးအခ့အပှၤလီၤ, အဝဲလဲၤ လဲၤလဲၤဟးလၢဃုအီၣ်ဃးဒၣ်န့ၣ် ဝါ, ကစီၤပၤတဂၤန့ၣ် ကစီၤပၤလီၤ, လၢတၢ်ဘူၣ်ဂ့ၤဆၢတၢ်ဘူၣ်ဂ့ၤနၤ, တၢ်ဘူၣ်ဂ့ၤလၢကဲဘၣ်စီၤပၤ အတၢ်ဟဲဝံအၢလၢအၢတကျိၤယဲနၤဒၣ်န့ၣ်, အဝဲဟးဒၣ်န့ၣ် ဟးဒီးပိၢ်စဲလဲၣ်, အဝဲဟးကွၢ်တၢ်အီပီအီရီအီပီအီရီ အပျဲၢ်လဲၤတကၠိၢ် ဖိၣ်ဃဲလဲၤတကၠိၢ် အဝဲလဲၤတကၠိၢ်, အဝဲလီၤဖးဝဲတဂၤန့ၣ်နၤ ကစီၤပၤန့ၣ်, ကွၢ်ကၠိဝဲတၢ်ခိၣ်တၢ်ဃၢၤ တထံၣ်ဖိၣ်ဃဲတထံၣ်ဝဲပျၢ်လၢၤဘၣ်ယၤ, တကိးဝဲယံာ်ဘၣ်နၤ, ဆဲးလၢာ်ဝဲဆူညါန့ၣ်, လဲၤတလဲၤ, လဲၤလဲၤမုၢ်ထူၣ်မုၢ်ထူၣ်လံ, ဘိဖဲမုၢ်ဃ့ၢ်လီၤတနၣ်ရံၣ်န့ၣ် ပှၤကစီၤပၤလီၤဘဲလံ, တၢ်အိၣ်လၢနုာ်ထီၣ်ပြးသးန့ၣ် တဘျီခီန့ၣ် မ့ၢ်လီၤဘဲန့ၣ် အီၣ်မ့ၢ်တနံၤခံဘျီသၢဘျီလွံၢ်ဘျီဃိးဘျီ ကိးလၢအီၣ်ကဲန့ၣ်, အံၤတတၢ်တဂီၤညါအီၣ်ဖဲဂီၤခီတစဲးဖိလီၤဒီး မုၢ်ထူၣ်ဒီးလံဒီး ဒီဒီနံၤတအီၣ်ဘၣ်တၢ်နီတမံၤန့ၣ် ပှၤဟၢဖၢဆါနၤ အဝဲလဲၤ လဲၤလဲၤလဲၤတကၠိၢ်ပူၤန့ၣ် ကွၢ်ကၠိဒၣ်လၢ အအံၤန့ၣ် ထံၣ်လၢပှၤတီၤပှၤဒဲအိၣ်တဖျၢၣ်နၤဧၢ, အိၣ်ဒၣ်ဖံဖံတိၢ်နိဒီးဖုဖုတိၢ်နိဖဲန့ၣ်ခံဂၤန့ၣ်, မ့မ့ၢ်လၢဖုဖုတိၢ်နိဒီး တၢ်တဲဝဲဒၣ်, ဆ့ၣ်နီၤဘျၣ်ဝဲဆှါန့ၣ် မ့မ့ၢ်လၢအဖံဒီးဟၢဝဲဒၣ်ဘုသးဖဲန့ၣ်နၤ အဝဲဃးဝဲဒၣ်ဘုန့ၣ်နၤဧၢ, ဝါ, ကစီၤပၤန့ၣ်လဲၤ လဲၤတုၤဖဲဟံၣ်ဃီတဲကိး အၢဖံ, အၢဖု, မၢလီၤတၢ်လံ နမ့ၢ်ဘၣ်ဖံဧၢ, တလဲၤ ပှၤလီၤဒိသၣ်ဝံၤဒီးလံ, ဘၣ်သးအီၣ်မ့ၤလၢဘၣ်သးအီထံလီၤလဲၣ်နၤ, နမ့ၢ်နဆီဖိဝါအိၣ်နီၢ်လိၣ်ယၤနၤဖံ, ပှၤဆီဖိဝါတအိၣ်ဘၣ်ဒီးတၢ်လံ, ကဲမံၤမ့ၢ်နဟဲထီၣ်ဟဲထီၣ်အိၣ်ဘှံးအီၣ်သးအီထံအီနိ, ဒီးဖံဒုးကဖီနၤမဲာ်ဘှီထံဖိထံနီၤ, ပှၤတူၢ်လိာ်ခီၣ်ဆၢမုၢ်မုၢ်နီၢ်နီၢ် ကစီၤပၤန့ၣ်လဲၤထီၣ်ဝဲန့ၣ်, လဲၤထီၣ်တုၤဝဲဟံၣ်ပူၤလီၤန့ၣ် ဖံဖံတိၢ်နိတိၢ်လီၤဘုဘ့ၣ်ခၣ်သးဝံၤလီၤဒီး က့ၤဖီထီၣ်ဝဲမ့ၤန့ၣ်နၤ, ဝဲမ့မ့ၢ်လၢကစီၤပၤခိးတၢ်တကဲဒၣ်ဖုဝဲကလီၤညါ, ကရီဘၣ်သးအီၣ်တၢ်တကဲလီၤ, အဝဲထံၣ်ဝဲမ့ၤညါန့ၣ် တၢ်တဲဝဲအိၣ်ဒီး ဘုသးတနီၤ, ဒီးဘုဘ့ၣ်တနီၤ အိၣ်ဒီးဖ့တနီၤနီၤဝဲနၤ, တၢ်န့ၣ်ပှၤဃးဝဲဒၣ်တဝံၤန့ၣ်ဒီး ပှၤ တမံၤမံၤတမံၤမံၤန့ၣ် ပှၤလီၤဘဲစ့ထီၣ်ဒီးဘၣ်ထၢၣ်လီၤဆိဖဲန့ၣ်နီၤ တကမၢၤခံကမၢၤသ့နၤ, ဖိၣ်ဃဲလဲၤကၠီၤဝဲန့ၣ် ပၣ်ဒီးဘုဘ့ၣ်ခၣ်သးမ့ၢ်ဒီးဖ့န့ၣ်ကျါ, ဖိၣ်ဃဲဝဲလဲၤကၠီၤပၤ, ပှၤကစီၤပၤကၠီၤဝဲန့ၣ်တကဝီၤ, ကစီၤပၤအီၣ်ဒီးအီၣ် အီၣ်ဒီးအီၣ်ဒီးအီၣ်နၤ ပှၤအီၣ်ဝဲဝံၤန့ၣ် ဖဲလီၤဘဲစ့ထီၣ်န့ၣ်, အီၣ်အီၣ်ဒီးယၤ ပှၤဒီးအီၣ်လၢက့ၤထံပှၤဖုကးပျ့ၤဒီး, အၢဖံ တမံၤမံၤတမံၤမံၤန့ၣ်ဖံဧၢ, အဃိန့ၣ်လိၣ်ဖီအီၣ်တ့ၢ်ထီၣ်လၢၤဘၣ် တဝဲသီအီၣ်တၢ်ဝံၤသးကက့ၤလီၤ, တဲကတၢၢ်ဝံၤန့ၣ်စံၣ်လီၤဒီးက့ၤဝဲန့ၣ်နၤ, က့ၤလီၤန့ၣ် ဖံဖံတိၢ်နိန့ၣ် ဝဲဝးခိၣ်ဝးနၢ်ကွၢ်ကၠိဃီမုၢ်န့ၣ်အ့ၣ်ဟ့ၣ်ဒီး, တၢ်လံၤခွါတဂၤဒီး ဖဲလဲၣ်ကစီၤပၤတဂၤအံၤ, သးဖီနၤမ့ၢ်တဝံၤအီၣ်ဖဲသ့ၣ် ဘုဘ့ၣ်ခၣ်သးဃုအီၤလၢဘုသးန့ၣ် မၤတၢ်ဝဲပိၢ်စါကလဲၣ်နၤ, ခုဖၢကထီၣ်ဃးဃ့အီၤဒီးနၤန့ၣ်, ဝဲကစီၤပၤန့ၣ်ဟဲက့ၤ ဟဲက့ၤမ့ၢ်တဲလၢဖုန့ၣ် ဟဲက့ၤတုၤမးနုာ်ထီၣ်ပြးသ့ၣ်ညါနၤ, ဟဲက့ၤတုၤလၢအကစၢ်ဒူကစၢ်တဝီလၢအလီၢ်အကျဲဘျီဒီး ဖိၣ်ဃဲန့ၣ်တိၢ်နီၣ်လီၤအီၤယလီၤ ဖိၣ်ဃဲန့ၣ် တၢ်တဲဝဲပျၢ်က့ၤဖိၣ်ဃဲလံ တမၤအၢမၤသီဝဲဖိၣ်ဃဲလၢၤဘၣ်နၤ, ဟဲကိးန့ၣ်သီခံသီဟၢဖၢထီၣ်န့ၣ် ဟၢဖၢလဲၤဟၢဖၢဆါညါ, ဝဲဘၣ်ဒိနၤတၢ်တနွံန့ၣ် ဘၣ်တူၢ်ဘၣ်တၢ်ဃးဃ့နၤ, တုၤလၢတနွံထီၣ်ဘးလီၤဒီး ပှၤ ပကတဲမးအတၢ်ကိးညါလၢက့ၤနၤ က့ၤဘၣ်လီၢ်ဘၣ်စးလီၤဒီး ဖိၣ်ဃဲဟဲပၢၢ်လီၤလံ, အၢ ဖါတံၢ်, လီၤဖိဒိၣ်ဖိၣ်ဃဲ, ဘၣ်မ့ၢ်မ့ၢ်ဖါတံၢ်တဲ လဲၤခိၣ်လၢက့ၤထူယၤတဝဲဒၣ် ထူထူထူ, အိၣ်လၢပတဲနၤသးကလဲၤဖျါခါန့ၣ်, ကစီၤပၤတၢ်မ့ၢ်လဲၤတၢ်တဘျီညါ ကလဲၤကိးလီၤယခ့ယပှၤနီၤ, ကွၢ်လၢနကိးဘၣ်န့ၣ်ကိးတခီ တၢ်တဲအီၤဖိဒိၣ်, ဝဲ တဘျီကစီၤပၤန့ၣ် ကိးထီၣ်လၢအခ့အပှၤန့ၣ် လဲၤပျးဝဲဖိၣ်ဃဲအခ့နၤ, လဲၤ လဲၤလဲၤတုၤလီၤဖဲဖိၣ်ဃဲစဲးဝံၤန့ၣ် ဖိၣ်ဃဲဟးလူၤဖျါလူၤဖျါန့ၣ် ပှၤ တၢ်တဲဖျါတၢ်က့ၤဝဲထူသ့ၣ်တရၢန့ၣ် လဲၤကၠီနၤ တနံၤဃီခိၣ်န့ၣ်လဲၤကၠီနၤဝ့ၢ် ကစီၤပၤပျဲၢ်ဘီၣ်န့ၣ် ဘၣ်ယီၤတဘျုးဂၤညါ တဂၤတယီၤပှၢ်ဟုးနၤ, တၢ်ထူကတံၤဖးဒိၣ်ညါဒီး, ယီၤတဂၤယီၤန့ၢ်ဝဲလဲၣ် ထူတၢ်ဃၢဒီးယဲဒီး, ဝဲကစီၤပၤသူၣ်ခုသးခုနၤ, ဝဲဖိၣ်ဃဲတၢ်တဲကဲ ဖါတံၢ်ဧၢ, ထူသ့ၣ်တရၢန့ၣ် သးကဟ့ၣ်နၤခဲလၢာ်လီၤ, တၢ်မၤသးမ့ၢ်သးဟ့ၣ်နၤခီလီၤလီၤဘၣ် နတဟ့ၣ်သးခီလီၤလီၤန့ၣ် မ့ၢ်ပာ်ခီပညီလီၤဖိဒိၣ်, ဖါတံၢ်ဘၣ်မၤနၤမတၤဒုလီၤ, တဘၣ်လိၣ်မၤတၢ်လၢအဂုၤအဂၤတအိၣ်ဘၣ် တၢ်တဲအီၤဖါတံၢ်, ထူလၢသးဟ့ၣ်နၤတခါအံၤန့ၣ်, သးပာ်ဒ်သိးလၢသးတလိၣ်ထီၣ်ဝဲဒၣ် နဖိမုၣ်လီၤ တၢ်တဲအီၤ, ကစီၤပၤကွၢ်ဝဲဒၣ်ယၢ်ဟီ ယၢ်ဟီ ယၢ်ဟီနၤ, ဆိကမိၣ်တၢ်လၢသး ဖိၣ်ဃဲဒ်တၢ်ထူးတၢ်တီၤဒီဒူၣ်ဒီး ပှၤနၤ, ကဲထီၣ်သထ့ဖးဒိၣ်လၢကစီၤပၤမးကဲန့ၣ်ဒီးမး ဘၣ်ဆၣ်သနာ်က့ဒီး တၢ်ကူၣ်ဘၣ်ကူၣ်သ့ကိးယၤသ့လၢသနၢၣ်သနၢၣ်ဒၣ်ဝဲန့ၣ်, ပှၤဝဲပှၤတၢ်ဘူၣ်ဂ့ၤနၤ, မ့ၢ်အဲၣ်ဒိးဖိမုၣ်အၢတဝဲ, မ့ၢ်အဲၣ်ဒိးအဲၣ်ဒိးဝဲ, တမံၤမံၤတမံၤမံၤက့ၤကိးန့ၢ်နဖံ ဟဲလၢသးနူၢ်ပူၤတဝဲ, ကစီၤပၤန့ၣ်က့ၤဝဲလၢကစၢ်လီၢ်ကစၢ်ကျဲန့ၣ် က့ၤပာ်ဝဲထံဖိလၢဖိသူၣ်ခုသးခုနၤ, မ့ၢ်ဖိၣ်ဃဲန့ၣ်က့ၤကိးန့ၢ်ဝဲအဖံန့ၣ် တဲပျးဖံတၢ်ဂ့ၢ်တၢ်ကျိၤန့ၣ် ပှၤဖံသူၣ်ခုသးခုနၤ, တဟဲဘၣ်ခူပူၤဝ့ၢ်ပူၤဖးယံာ်လၢ ပကတဲဘၣ်မုၢ်နီၢ်ခါန့ၣ် ဟဲဘၣ်ဝဲတဘျီယံာ်လီၤ. ဟဲကဒီးလၢခါခါဒ်န့ၣ် ပှၤတၢ်လဲၤထီၣ်လဲၤထီယဲနီၤ, တၢ်မၤလၢ phone ဒုတအိၣ်ဘၣ်နၤ တၢ်လဲၤထီၣ်လဲၤထီတဖးဒိၣ်ညါ နူၢ်ထီၣ်ဖျိသးန့ၣ် ဒိၣ်တဆံးဘၣ်. အိၣ်နၤမ့ၢ်ကစီၤပၤန့ၣ် က့ၤတဲကျၢၤဝဲအဖိမုၣ်တဂၤန့ၣ် ဖိမုၣ်ကနၣ်တံၢ်အါ ပှၤပၢ်ဧၢ, တၢ်အဲၣ်က့ၤဧါဒီး ပှၤလၢအအၢဒီးမဲာ်ပိာ်ခီဖျုဒီး ခ့ပူၤတၢ်ဖိအီၣ်တၢ်သးဃံအီၣ် အၢ ပိာ်ကျးကျါကဲတိတဲာ် အဲၣ်က့ၤနၤပၢ်. ဟ့, တဲတဲကရဲ ထါတဲအဖိမုၣ်နီၤ, ပၢ်မ့ၢ်တဲနၤတၢ်ထံၣ်န့ၣ်တထံၣ်အီၤ, ပှၤဝဲန့ၣ်ဘၣ်မ့ၢ်ပှၤကညီလၢအိၣ်လီၤတၢ်သ့တၢ်ဘၣ်, မ့တမ့ၢ်အတၢ်ထူးတၢ်တီၤန့ၣ် ကွၢ်ဒံးဒံးအထီဒိၣ်ထီထၢ ပှၤမါကွၢ်လီၤဝဲ ဖိမုၣ်ကွၢ်လီၤဝဲဃဲအုနၤနီၤ. ပှၤ ကဲဖိ မၤဘၣ်တၢ်မ့ၢ်ဘၣ်အဲၣ်ဒီးအဲၣ်တဝဲ, ပှၤရၤလီၤလံၤရၤလီၤလဲၣ်လံ, တုၤလၢပှၤရၤလီၤလံၤ ပှၤရၤလီၤလဲၣ်ဝံၤတဘျီဒီး ဝဲနၤတၢ်တဲဝဲဒၣ် အဝဲဒၣ်ပှၤဟဲညါဒီဒူၣ်ဒီထၢနီၤ, ဝဲတဲကစီၤပၤဖိမုၣ်ဖျီသး, ကစီၤပၤဖိမုၣ်ဖျီသး, ဝဲတုၤလၢဖျီသးလံ, ပှၤကွၢ်ဖိဃဲနံၤမ့ၢ်လံ, မ့ၢ်လီၤမၢ်မ့ၢ်န့ၣ်တကဘျါယံၤ, ပှဲၤဒီးတၢ်သူၣ်ဖှံသးဖှံ တၢ်သူၣ်ခုသးခုနီၤ, ပှၤကိးဝဲလၢကစီၤပၤဖိမုၣ်နီၤန့ၣ် မဲာ်သၣ်လီၤကဲ မနုၤလီၤကဲ အတၢ်န့ၢ်ဝဲဒၣ်လၢအၢဘျီလံဒီး တၢ်လၢအၢဘျီဒီး အဲၣ်တကဲနာ်က့မၤတဘၣ်နၤ, ပှၤဒုးတ့ဒုးဖျီဝဲဒၣ်န့ၣ် တုၤလၢဒုးတ့ဒုးဖျီဒီး တၢ်တဲဒၣ်ဖိဃဲန့ၣ် အိၣ်ဝဲဒၣ်ဝဲကစီၤပၤန့ၣ် ကဲဝဲန့ၣ်ကစီၤပၤမၤန့ၣ်နၤ, အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီ တလါဘၣ်တလါနၤဧၢ, ကစီၤပၤ ဖိဃဲနာ်က့သ့ၣ်တၢ်တဲဒၣ်အမါန့ၣ် နီၢ်နီၢ်သးလံနၤဧၢ, အိၣ်တၢ်ဒီးဆူသးန့ၣ် အမါတုၤလၢအိၣ်ဃုာ်ဒီးဖိဃဲယံာ်လီၤဒီး ဖိဃဲန့ၣ် တၢ်လူၤဘၣ်မါသးသ့ယဲ လၢအၢဖျဲၣ်လၢအၢ တၢ်လၢပှၤကညီလၢအၢတဂၤ လူၤဘၣ်တၢ်အဲၣ်တီမုၣ်အသး မါသးမ့ၢ်သ့န့ၣ် တၢ်တဲဝဲဒၣ် နအိၣ်ယံာ်လီၤဒ်န့ၣ် နသးအိၣ်လိာ်သးယဲလီၤ. ပှၤအမါန့ၣ် အဲၣ်ဘၣ်ဖိဃဲယဲနၤဧၢ တဘျီညါ လၢအၢနာ်က့သ့ၣ်ဂ့ၤဒီး ပှၤ အ့ၣ်တဘျီလၢနမူနၤဒၣ်တၢ်န့ၣ် ဝဲမ့ၢ်ကစီၤပၤန့ၣ် အိၣ်ဒီးဖဲန့ၣ်တယံာ်မး ကစီၤပၤန့ၣ်နီၢ်တၢ် ဆိကမိၣ်တၢ်ယၢ်ဟီ သူၣ်ဖှံသးဖှံန့ၣ်ဒီးတၢ်ထူးတၢ်တီၤ အဝဲနီၢ်ကဒံနီၢ်တၢ်နီၢ်ဘၣ်လၢဖိဃဲပျဲအီၤအ့ၣ်ဃာ် အဝဲကိၢ်လိာ်ဒီးလံနၤဧၢနၤ, ပှၤကကူၣ်သံ ကကူၣ်သံဖိဃဲဒီးလီၤနၤဧၢ တဘျီညါ ပှၤတဘျီလီၤဒီး ဝဲကိးဝဲဖိဃဲလံနၤဧၢ, မၢမိၢ်ကံမၢ်ယၤန့ၣ် လဲၤကိးန့ၢ်ဝဲမၤဖိဃဲနၤ, ပှၤမၤဖိဃဲဟဲတုၤလီၤန့ၣ် ဖဲလဲၣ် တၢ်တဲပၢ်ကၢ်ကစီၤပၤ မ့ၢ်နကိးထံၣ်သးဘၣ်တမံၤမံၤယၤ တၢ်တဲမၤဖိဃဲဧၢ, အဃိန့ၣ် သးအဲၣ်ဒိးမၢနခူၣ်န့ၢ်သးထံကမျီနၢ်တဖျၢၣ်, ကဘၣ်တချံအလဲၣ်န့ၣ် စံရိကိးန့ၣ် ဝီသိညါန့ၣ် ခူၣ်မ့ၢ်ယီၤ နီၢ်နွံပျၢ်ဃိးပျၢ်နၤ, ဒီးဖိဃဲတဲအီၤဒီး ဖဲလဲၣ် ပၢ်ကၢ်ကစီၤပၤ နခ့နပှၤနပျဲၢ်နဘီအိၣ်ဒီဒူၣ် နမၢခူၣ်န့ၢ်နၤသၢ တဲဝဲဒၣ်သးဘၣ်သးအီထံအီနိန့ၣ် လၢနကပၢၤထံကန့ၢ်ယၤလၢနစုလီၢ်ခီၣ်ခိၣ်နီတစဲးဖိ, တၢ်တဲအီၤ ပှၤသူၣ်က့သးပှၢ်မ့ၢ်အီၣ်ဘၣ်လၢစုလီၢ်ခီၣ်ခိၣ်ဒီး ကန့ၢ်ဝဲတၢ်ဘူၣ်တၢ်ဘါ, အဝဲဖျဲလၢတရၣ်တပၤဒီးယဲနၤ ဖိဃဲန့ၣ်နၢ်လီၤဘျး, ယကခူၣ်နၤနၤဒၣ်ဝဲ တၢ်တဲအီၤပၢ်, ဖိဃဲတဆိကမိၣ်ဆိကမးယဲဘၣ် လၢအမံၤပှၢ်ကူၣ်အီၤန့ၣ်, ဖိဃဲဟံးထီၣ်ထးတရံးအဘီကဆံအပှၤတိသ့ၣ်ညါဘၣ်, ဖိဃဲကူၣ်ဒီးကူၣ် ကူၣ်ဒီးကူၣ် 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 ဝးတဝး ကူၣ်ဒီးကူၣ် ဝးတဝးနၤ ပှၤမ့ၢ်တဲလၢဖုၣ်န့ၣ် ပှၤခူၣ်တၢ်ဖးယီၤလီၤန့ၣ် ကဘၣ်နွံပျၢ်ဃိးပျၢ်နၤ ပှၤဖိဃဲလီၤဘှံးလီၤတီၤန့ၣ် တၢ်တနံၤဖိဃဲဘၣ်သးသူအီထံနၤဧၢ, အဝဲဟဲက့ၤထီၣ်ဆိလီၤဒီးတၢ်တဲဝဲဒၣ်က့ၤ အီၣ်ဝဲဒၣ်ထံလၢအဟံၣ်န့ၣ်, ဖဲအမါအိၣ်တီၤန့ၣ်, ပှၤကစီၤပၤဒီးဖိဃဲဟဲက့ၤထီၣ်ခါတထံၣ်ဝဲဒၣ်ဒီး ဆိကမိၣ်လၢဖိဃဲန့ၣ်အိၣ်တၢ်ပူၤလီၤ တကွၢ်ထံကွၢ်ကရီယဲဘၣ် ကဲမိၢ်ကၠံမၢ်ယၤသ့ၣ်, အံၤဟံးန့ၢ်လ့ဘ့ပှၢ်ဖးဒိၣ်ဖျၢၣ်အံၤ, လဲၤကွံာ်လီၤတီတီတၢ်ပူၤန့ၣ်နၢ်ဟူဧါ ပှၤတၢ်တဲလ့ဘ့ပှၢ်ဖးဒိၣ်တဖျၢၣ်န့ၣ် ပှၤဘၣ်ကၠီညါအိၣ်နွံအဃိဂၤနၤဧၢ, ပှၤကၠီနွံအဃိ မ့ၢ်မဲာ်တဖ့ၣ်နါတဖ့ၣ်ဒီး, အတၢ်န့ၣ်တၢ်တဲဒၣ်ကရံၣ်ဒံၣ်ဒံၣ်လီၤ မၤဖဲကွံာ်လီၤတၢ်ပူၤန့ၣ် ကြီဘၣ်ပိာ်န့ၣ်လီၤတၢ်န့ၣ်, ပှၤတကၠိဖိန့ၣ် ပှၤလဲၤကွံာ်လီၤတၢ်ပူၤန့ၣ် တချုးကွံာ်လီၤတၢ်ပူၤန့ၣ် ဖိၣ်ဃဲဟဲက့ၤထံၣ်ချုးဝဲန့ၣ်, ဖိၣ်ဃဲဟဲက့ၤထံၣ်ချုးဒၣ်လၢ ကစီၤပၤန့ၣ် မၢဝဲဒၣ်အပျဲၢ်န့ၣ်ကွံာ်ဒၣ်လၢန့ၣ် တဘျီန့ၣ် ဖိၣ်ဃဲသ့ၣ်ညါတဘျီဃီ, အပှၤ မ့ၢ်သးမံၤပှၢ်ကစၢ်စီၤပၤတဂၤဒီး ကူၣ်သံသးမၢ, ပှၤတဘျီဒီးကွံာ်လီၤဝံၤ ကစီၤပၤဒီးပှၢ်နံၤဃိနံၤဃဲနၤဧၢ ဆိကမိၣ်ဝဲဖိၣ်ဃဲန့ၣ်သံလံ. တဘျီန့ၣ် ဖိၣ်ဃဲန့ၣ် မၤလီၤမၢ်ဝဲဒၣ်အမံၤန့ၣ်နီၢ်ခံသီသၢသီ တဘျီန့ၣ်ဟဲက့ၤလၢဟံၣ်ဘၣ်, အမါန့ၣ်ကးဝဲဒၣ်အပၢ်န့ၣ်ဖဲလဲၣ်ပၢ်, လၢနမၤဖိၣ်ဃဲရၤလၢာ်ဖဲလဲၣ် ဒ်တထံၣ်လၢဟဲက့ၤလၢဟံၣ်ဘၣ်ခံသီသၢသီလံဒီး တသ့ၣ်ညါဘၣ် ယမၤဖိၣ်ဃဲန့ၣ် တၢ်ကဲဒၣ်ပှၤခု မ့ၢ်ကလဲၤဃုအီၣ်ဃးတၢ်တကၠိကၠိကၢ်ဒီး တလိၣ်သူၣ်ကိၢ်သးဂီၤရ့ အတၢ်လဲၤထီၣ်ဝဲလၢကျီလၢကျဲန့ၣ်ဒီး မၤဘၣ်ဒၣ်ဝဲဒၣ် အဝၤန့ၣ် တၢ်လၢနကဲဒၣ်မါရၤန့ၣ် ဘၣ်ဟ့ၣ်နဝၤတၢ်ခွဲးတၢ်ယာ် ဒီးဖိမုၣ်န့ၣ်တတဲအါတဲကၢ်ယဘၣ်. ဖိၣ်ဃဲန့ၣ်တၢ်တဲဝဲဒၣ် လဲၤယီၤစးသးလၢ ကစီၤပၤဟံၣ်ခီၣ်ထံးန့ၣ် တၢ်တဲဝဲဒၣ် မၤဒီးသဒီစါနၤဧၢ ပှၤဃ့အီၣ်တၢ်ဖိနၤ, မၤသူမၤဃးတၢ်မဲာ်သၣ် ဒီးဆ့ကူဆ့ကၤညါပြံညါပြဲ မၤဖုရုဖါရၣ်န့ၣ် ပှၤနကွၢ်တလီၤဃာ်ဖိၣ်ဃဲဒိၣ်ဒိၣ်လီၤဒီး ပှၤ တၢ်တနံၤန့ၣ် ဖိၣ်ဃဲန့ၣ် တၢ်တနံၤန့ၣ် ကစၢ်စီၤပၤန့ၣ် ဃ့ထီၣ်ဟးလီၤဖဲဟံၣ်တပဲာ်ခံပဲာ် ကွၢ်လၢဟံၣ်ခီၣ်ထံးန့ၣ် အိၣ်ဒီးလၢပှၤဃ့အီၣ်တၢ်ဖိဒီး ကွၢ်ထံဝဲကယီ ကၢ်တၢ်လီၤဃာ်ဒ်သိးအမၤဖိၣ်ဃဲနၤဧၢ, အဝဲဟဲဃီၤပြီပြီတၢ်မၤတယၤတဘၣ်ဘၣ် မ့ၢ်လီၤတံၢ်လီၤတံၢ်ဧါ ဘၣ်ယၤဖိၣ်ဃဲဒီးတၢ်သံလံဒီး ကွၢ်ကွၢ်အိၣ်ဖိဒိၣ်, အ့ၣ် နမဲာ်သၣ်လီၤဃာ်လၢသးမၤလဲၣ် ဖိၣ်ဃဲတဲအီၤဒီး မဲာ်သၣ်လီၤဃာ်နမၤကလဲၣ် ကစၢ်စီၤပၤဝဲဒၣ် ပဃ့ထီၣ်တၢ်တန့ၢ်ဒၣ်တဘျုးနံၣ်တဘျုးလါလံဒီး န့ၣ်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 , ကလုၢ်ဒီးလီၤဃာ်က့ၤယၤယမး, ပှၤဖိၣ်ဃဲဟဲ ကစၢ်စီၤပၤ တမ့ၢ်ဘၣ် သးအိၣ်ဒၣ်တၢ်လီၢ်တတီၤန့ၣ် ဖးယံာ်လံတၢ်မၤသးဟဲပျီသးလီၢ်ဖဲန့ၣ်ဟံၣ်ခီၣ်ထံးလီၤ သးကဲသဒီစါလီၤ. ပှၤတဲလီၤတၢ်အဂ့ၢ်အကျိၤန့ၣ် လၢညါခီၣ်ထံးန့ၣ် ကဲန့ၣ်ကဲန့ၣ် ပှၤထွံထီၣ်ဝဲလဲၤလဲၤယိလီၤနၤဧၢ ထွံထီၣ်ယံၤန့ၣ် ကစီၤပၤကနၣ်န့ၣ် ပှၤကစီၤပၤသးဘၣ်ဖှီၣ်နၤဧၢ, တဲဒီးပှၤတၢၣ်ပၢၢ်ဒုးလၢကစီၤပၤမဲာ်ထံလီၤနၤ, တၢ်တဲအီၤဖိဒိၣ်မ့ၢ်န့ၣ် တမံၤမံၤတမံၤမံၤဒီး ပှၤသူၣ်ကညီၤသးကညီၤနၤရၤမး, အံၤ လဲၤအိၣ်လၢသးဟံၣ်သးဃီန့ၣ် သးကမုာ်သးပျဲၢ်သးဘီၣ်ကွၢ်ထွဲနၤဒ် မ့ၢ်နတၢ်အိၣ်မူဧါ မ့ၢ်လီၤသးကညီၤတၢ်လံ, တဲဝဲဝံၤဘၣ်ဒီး ပကတဲမး ပှၤ ဖိၣ်ဃဲန့ၣ်နၤ က့ၤဝဲလၢအဟံၣ်အဃီန့ၣ် လဲၤဝဲကစီၤပၤနူၢ်ပူၤန့ၣ်, တုၤဝဲလဲၤဝဲကစီၤပၤနူၢ်ပူၤလီၤန့ၣ် ပှၤ ဖိၣ်ဃဲန့ၣ် တၢ်တွၢ်ဟံးန့ၢ်ဝဲထိၣ်လွံၢ်ဖဲန့ၣ်ဘ့ၣ် လဲၤယွဲဖဲလဲၣ်သ့ၣ်ညါဘၣ် အတၢ်ဘှါယံၤနၤဧၢ, ဖဲထိၣ်လွံၢ်အခီၣ်လိၤန့ၣ် ဘံထီၣ်ဝဲဒၣ်ဒီးဖီဂီၤဖီဘီဖဲန့ၣ်, ကစီၤပၤကက့ၤဃီဒီး ဖိၣ်ဃဲန့ၣ်ကွံာ်ထီၣ်ထိၣ်လွံၢ်လၢတၢ်ပာ်ဖီနၤ, အတၢ်ယူၤကပျီန့ၣ် ဖိၣ်ဃဲန့ၣ် ကစီၤပၤန့ၣ် က့ၤဝဲလိၤလိၤဖဲတၢ်ပူၤဖဲ အကွံာ်လီၤဝဲဖိၣ်ဃဲလၢတခါန့ၣ် ကူၣ်သံဖိၣ်ဃဲတၢ်လီၢ်တီတီန့ၣ် တနီၣ်ကွၢ်တၢ်မဲာ်ညါဒီး ဧၢ, ကွၢ်ဒီးဖိလီၤဖိဒိၣ်, ထိၣ်ယူၤကပျီတဘ့ၣ်မးဟဲကျဲဖဲလဲၣ်, အဝဲယီၤကီးကီကီ အဝဲလဲၤကီကီနၤ, လၢလဲၤန့ၣ် ကယီၢ်လီၤတၢ်ပူၤန့ၣ် အဝဲလီၤတဲာ်လၢဆဲးကီးဒီး အဝဲသံဝဲနၤ, တုၤလၢသံလီၤဒုးမၤဘၣ် ဝ့ၢ်ဝဲတဲကစီၤပၤသံလံ, ကစီၤပၤသံလီၤမၤတဘၣ်လီၤနၤ ပှၢ်မုၢ်ဘၣ်လီၤလၢဖိၣ်ဃဲန့ၣ် လဲၤက့ၤအီၣ်လုၢ်ထံက့ၤအီၣ်လုၢ်နိန့ၣ် အမါန့ၣ်ဒုးသူၣ်ဘၣ်ဖှီၣ်သးဘၣ်ဖှီၣ် အပၢ်န့ၣ်သံ, လၢအဝၤတၢ်ဒီးတၢ်လီၤမၢ်နၤဧၢ, ပှၢ်မုၢ်နၤတၢ်ခံးလီၤ ဖိၣ်ဃဲဟဲက့ၤထီၣ်လၢကဒ့ပီၤနၤဧၢ, ဟဲက့ၤထီၣ်ထိၣ်လီၤကစဲးသးပှၢ်, ဖိၣ်ဃဲပာ်လၢဘ့ၣ်ဆ့နၤဧၢ ဆ့ကူဆ့ကၤပာ်လီၤ, ဖိၣ်ဃဲဟဲက့ၤညါ, အဝဲမၤလၢအဝဲဒၣ်တၢ်တီခိၣ်လိၤနၤဧၢ, ဟဲက့ၤဂၤလၢယီယီ, အမါကွၢ် ဟ့ မတၤလီၤ, ထိၣ်လီၤကစဲးသးန့ၣ်, မါထုးထီၣ်အိၣ်ဆီဒီး အၢ ပှၤမုၣ်ပှၢ်ယၤလဲၣ်, နကွၢ်လီၤဃာ်ဘျါနီၢ်ကဲးယၤတဲဝဲ လီၤဃာ်ဘျါနီၢ်ကဲး အမါထံၣ်ဒီးသူၣ်ခုသးခုနၤ ပှၢ်ဖိၣ်ဃဲန့ၣ် ပှၢ်ထံၣ်ဒီးမါန့ၣ် ဖိဟူဖူလဲၤက့ၤဝဲနၤဧၢ, ပှၢ် ပှၢ်တုၤလၢမုၢ်ဝါထီၣ်ဘျီဒီး ပှၢ်ပှၤဆးမသၣ်ဝဲမၤဂ့ၤမၤဝါဂ့ၤကစီၤပၤနွံနံၤဒီးနွံနၤနၤ, ဝဲတဲကစီၤပၤဒုးသံလံ တၢ်မၤအမါဒုးဟဲက့ၤလံနၤဧၢ, တဘျီဘျီဒုးန့ၣ် တၢ်တုၤလၢပှၤခူၣ်လီၤပှၤမၤဝံၤလီၤ ဖိၣ်ဃဲန့ၣ် ဘၣ်ထီၣ်ဝဲကစီၤပၤလီၢ်န့ၣ် မၤတဘၣ်ဒီး ကစီၤပၤလၢအဂၤဖိခွါတအိၣ် အိၣ်ဒီးအမါဒီးဘၣ်အမါဘၣ်ထီၣ်ဝဲလီၢ်နၤ, ပှၢ်တုၤလၢဖိၣ်ဃဲထီၣ်ဒီးကစီၤပၤလၢအလီၢ်န့ၣ် ပှၢ်အါတက့ၢ်လၢပှၤစဲးဖိၣ်ဃဲနၤဧၢ, ဘၣ်န့ၣ်အဝဲအိၣ်ဝဲဒၣ်တနံၣ်ဘၣ်တနံၣ်န့ၣ် ထီၣ်ဒံၣ်ထီၣ်ဖိဒီး အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤနၤနီၤ. ကဲ ဒီပုၢ်ဒီဝဲၢ်သ့ၣ်ဧၢ, မ့ၢ်ဘၣ်ဃးလၢ ဖိၣ်ဃဲပၢ်ဘှံးမ့ၢ်လၢ ဖိၣ်ဃဲဖးပီၤမ့ၢ် ဒီးကစီၤပၤဒ်ပှၤနၤကတၢၢ်ဝဲဒၣ်လီၤနၤနီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒီးဝံသးစူၤလီၤ. ဘၣ်ဃးလၢတၢ်အ့ၣ်တၢ်ဆံးမ့ၢ်ဘၣ်လၢပှၤအီၣ်မ့ၤအီထံဃါမ့ၢ်ဘၣ်အၢဘၣ်သ့ဒီးဝံသးစူၤလီၤ ဒီပုၢ်ဒီဝဲၢ်သ့ၣ်ဧၢ, တၢ်တဲမုာ်နၢ်ဒီး အိၣ်ဒီးတၢ်က့တနီၤနီၤသ့ၣ်နၤနီၤ. အဃိန့ၣ် တမံၤမံၤတမံၤမံၤဒီး ပဘၣ်စံးဘျုးအဝဲဒၣ်ပုၢ်ဒ့ အဝဲဒၣ် တဂၤနီၤ လၢဆၢန့ၢ်ပှၤန့ၣ်, အဃိန့ၣ်ဒီး ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဝဲယဲၢ်ပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.